ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံ, ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢညါကၢ ဘၣ်ဃးလၢဖုဖးဒိၣ်တဂၤအဂ့ၢ်နီၤ. လၢဖုဖးဒိၣ်တဂၤအံၤဒုန့ၣ် အဝဲအကစၢ်ဒုတအိၣ်မူလၢၤဘၣ်, ဘၣ်ဆၣ်သနာ်က့နီၤ, မ့ၢ်ဘၣ်ဃးလၢအဖိအလံၤဒုအိၣ်ဒံး, အဃိန့ၣ်န့ၣ်နီၤ လၢအဖိအကျါတဂၤန့ၣ် အဝဲန့ၣ်နီၤ ကဲဝဲဒၣ်ဖုတဂၤနီၤ, ဖုတဂၤန့ၣ် အဝဲတဲယၤဘၣ်ဃးလၢအပၢ်အဂ့ၢ်အကျိၤနီၤ. အဃိန့ၣ်န့ၣ် ဘၣ်ဃးလၢ ဖုဖးဒိၣ်တဂၤအဂ့ၢ်အကျိၤဒီး လၢယိၤ ဘၣ်တဲယိၤ ယိၤအိၣ်တဂၤအံၤနီၤ, ယိၤအိၣ်တဂၤအဂ့ၢ်အကျိၤနီၤ. အဃိန့ၣ်ဒုးဘၣ်ဃးလၢကသံၣ်ပံကသံၣ်ကျၢၤနၤဧၢ, အဃိန့ၣ်ဒုးဘၣ်ဃးလၢဖုဖးဒိၣ်တဂၤအံၤဒီး ကသံၣ်ပံကသံၣ်ကျၢၤဒီး ယိၤတဂၤအံၤ ကသံၣ်ပံကသံၣ်ကျၢၤန့ၣ် အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ. ဝံသးစူၤကနၣ်ဘၣ်နီၤ, အဃိန့ၣ်ဒုးပတတဲထီလၢၤဘၣ်, ဒီးပကလဲၤဝဲဒၣ်လၢတၢ်တဲလၢညါကၢတၢ်ဂ့ၢ်တၢ်ကျိၤတၢ်နီၢ်ကီၢ်န့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢသဝီတဖျၢၣ်အပူၤ တဲဝဲဒၣ်, သဝီတဖျၢၣ်န့ၣ်အပူၤန့ၣ်နီၤ, ဟံၣ်ဖိဃီဖိတဒူၣ် တဲဝဲဒၣ်, ဟံၣ်ဖိဃီဖိတဒူၣ်န့ၣ်နီၤ, မ့ၢ်ဘၣ်တဲန့ၣ် အဝဲသ့ၣ်န့ၣ် မ့ၢ်ပှၤမၤမုၢ်ဆ့ၣ်အီၣ်မုၢ်ဂီၤ, ဒီးမၤလၢဂီၤအီၣ်လၢဟါ မၤလၢဟါအီၣ်လၢဂီၤန့ၣ်လီၤ. ဒီးဖဲဟံၣ်ဖိဃီဖိတဒူၣ်န့ၣ်န့ၣ် တဲဝဲဒၣ်လၢပှၤသဒါအိၣ်တဂၤနီၤ, လၢအဒီပုၢ်ဝဲၢ်န့ၣ်အိၣ်ခွံဂၤနီၤ, တၢ်တဂၤန့ၣ်မ့ၢ်ဝဲဒၣ်ပှၤသဒါနီၤ, ဘၣ်တၢ်ကိးဝဲဒၣ်မံၤလၢကၠီထူၣ်ဂီၤ ကၠီထူၣ်ဂီၤ, ဒီးတၢ်လၢကၠီထူၣ်ဂီၤန့ၣ် ဒ်အမ့ၢ်ဝဲဒၣ်ပှၤသဒါအသိးန့ၣ်နီၤ, အကၠီသ့ၣ်တဖၣ်န့ၣ် အကၠီအနီသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ်နီၤ ကွၢ်ထွဲအီၤဂ့ၤဒိၣ်မး, ဒီးအဝဲမ့ၢ်ပှၤသဒါအသိးန့ၣ်နီၤ ဒ်သိးအကၠီမ့ၢ်အီၣ်ဘၣ်အီဘၣ်န့ၣ် အဝဲန့ၣ် အပုၢ်အဝဲၢ်အနီအကၠီသ့ၣ်တဖၣ်န့ၣ်နီၤ ဒုးအီၣ်ဒုးအီအီၤနီၤ, ဒီးဒ်အမ့ၢ်ဝဲဒၣ်ပှၤသဒါအသိးန့ၣ် အဝဲန့ၣ် ဒိၣ်ထီၣ်န့ၣ်နီၤ, ဒိၣ်ထီၣ်မးတဲလၢဒ်သိးကအိၣ်လၢ 13 နံၣ် 14 နံၣ်အရၢၢ်ယါန့ၣ်နီၤ ထံၣ်ဝဲဒၣ်လၢပှၤမၤသ့ၣ်မၤဝၣ်န့ၣ် ပှၤမၤသ့ၣ်သ့ၣ်တဖၣ်အါဒိၣ်မး, ဒီးပှၤမၤလဲၤမၤကၤအီၤကဆီ ပှၤဆါကဆီ ပှၤမၤပှၤဆါကျီၢ်ပှၤဆါပနၢ်, ဖဲန့ၣ်သ့ၣ်ပှၤမၤသ့ၣ်တဖၣ်န့ၣ်အါမးနီၤ တဲဝဲဒၣ်. ဒီးဖဲန့ၣ်န့ၣ် မ့ၢ်တဲလၢ ကၠီထူၣ်ဂီၤတဂၤအံၤနီၤ အဝဲန့ၣ် ဝါသနာဝဲဒၣ်လၢကွၢ်ကဆီနီၤ တဲဝဲဒၣ်. အဝဲန့ၣ် အဝါသနာဝဲလၢ အဝဲဒၣ်န့ၣ်ကွၢ်ကဆီနၤဧၢ, အဝဲမ့ၢ်ထံၣ်ပှၤဟးဒိးကဆီန့ၣ် ပှၢ်လဲၤဃ့ဒီးပီၢ်ပှၤခံနီၤ, တကးဒံးဘၣ်န့ၣ် တၢ်တဲဝဲဒၣ်လၢကၠီထူၣ်ဂီၤတဂၤအံၤန့ၣ်နီၤ ပှၤသဝီဖးယံၤ တဲဝဲဒၣ်, ပှၤသဝီဖးယံၤန့ၣ် မ့ၢ်ထံၣ်လၢကဆီမ့ၢ်ဟဲတုၤဖဲအသဝီန့ၣ်နီၤ, အဝဲန့ၣ် ဃ့ဒိးဝဲဒၣ်လီၤ တဲဝဲဒၣ်, ယကလဲၤပီၢ်နခံလၢနသဝီ တဲဝဲဒၣ်, ယအဲၣ်ဒိးဒိးဘၣ်သးလၢနကဆီ, ဒီးဃ့ဒိးဝဲဒၣ်ပှၤကဆီသ့ၣ်တဖၣ်န့ၣ်, ဒီးတနီၤန့ၣ် ပှၤအဲၣ်အီၤ ဒီးပှၤတဲအီၤ ဒီးနလဲၤဒီးလဲၤမး နအဲၣ်ဒိးဟဲဒိးကဆီဒီးပှၤန့ၣ် နဟဲသ့လီၤ, နလဲၤလၢပသဝီန့ၣ်, မုၢ်မဟါဒီးဟဲက့ၤမုၢ်တတုၤလၢၤဘၣ်န့ၣ် ဟဲက့ၤက့ၤလၢမုၢ်ဆ့ၣ်ထီၣ် တဲဝဲဒၣ်, ဟဲက့ၤလၢမုၢ်ဆ့ၣ်မုၢ်ဆါန့ၣ်, ဒီးမ့ၢ်တဲကၠီထူၣ်ဂီၤတဂၤန့ၣ် ကိးမုၢ်နံၤန့ၣ် မ့ၢ်ထံၣ်ဝဲဒၣ်လၢ ပှၤမ့ၢ်ဒိးကဆီ ပှၤမ့ၢ်လဲၤဆူတၢ်လီၢ်အဂၤန့ၣ်နီၤ, အဝဲန့ၣ်မ့ၢ်အိၣ်ဖဲအသဝီပူၤန့ၣ် ဃ့ဒိးပှၤကဆီလီၤနီၤ. ဒီးတုၤမ့ၢ်လၢယံာ်ထီၣ်ယံာ်ထီၣ်ဘျီန့ၣ် ပှၤ အဝဲဝါသနာအီၤလၢဟးဒိးကဆီနီၤ. ထီဘိန့ၣ် အမိၢ်အပၢ်န့ၣ်တီၢ်အီၤလီၤနီၤ. အမိၢ်အပၢ်န့ၣ်တဲအီၤ ဖိခွါဧၢ, ဖိတဒါဧၢ, ဖိတဒါထူၣ်ဂီၤဧၢ, နဲဒၣ်အံၤန့ၣ်ဒီး မၤစၢၤဝဲနနီနကၠီတၢ်သ့ၣ်တဖၣ်အံၤနၤ, ပှၤဖဲးအီၣ်ဃုာ်ဖဲးအီၣ်သံ ပှၤကိးဘုကိးဟု ပှၤဝံဘုဝံ ပှၤတီၢ်ဘုပှၤဝံဘု, ဒီးပှၤပီၢ်ဘုသ့ၣ်တဖၣ်န့ၣ်န့ၣ် မၤစၢၤကွၢ်ကွၢ်, နၤတဂၤဒီးနဟိးထီၣ်ဒီးကိးမုၢ်နံၤန့ၣ် နအီၣ်မ့ၤဂီၤခီဝံၤန့ၣ် နလီၤမၢ်, နအီၣ်မ့ၤမ့ၢ်ဝံၤဒီးနလီၤမၢ် နဟးဒိးလီၤဒီးကဆီတကျါန့ၣ် တၢ်ဘျုးတၢ်ဖှိၣ်တအိၣ်ဘၣ် ဖိတဒါဧၢ, ပှၤတဲအီၤနီၤ. ဖဲန့ၣ်ဘျီန့ၣ်ယါနီၤ, ကၠီထူၣ်ဂီၤန့ၣ် ဒုးကွၢ်ထီၣ်အမိၢ်အပၢ်မဲာ်သ့ၣ်တဖၣ်န့ၣ် တဲဝဲဒၣ်မိၢ်ပၢ်ဧၢ, တဲဝဲဒၣ်, မုၢ်တနံၤန့ၣ် ယအဲၣ်ဒိးကဲဘၣ်သးလၢကဆီကွၢ်, မုၢ်တနံၤန့ၣ် ယအဲၣ်ဒိးကဲဘၣ်သးလၢကဆီကွၢ်နီၤ. ပှၢ်မ့ၢ်အပၢ်တဂၤဒီးအပၢ်သးလၢနီၤ, အပၢ်တဲအီၤဒီး ဖိတဒါဧၢ, နကွၢ်ကဆီန့ၣ်န့ၣ် မ့ၢ်တၢ်လီၤပျံၤလီၤဖုးလီၤ. တခီတဘျီန့ၣ် နကတိၢ်ဘူဘၣ်ဒီးကဆီလၢအဒူ, တကးတဘၣ်န့ၣ် ကဆီလၢအသိလီၤန့ၣ်နီၤ ကမၤသံဘၣ်နၤ, ဒီးမ့ၢ်နတပျံၤတၢ်သံဘၣ်ဧါ. အဝဲဒၣ်န့ၣ်နီၤ အမိၢ်အပၢ်အ့န့ၢ်အီၤ အမိၢ်ပၢ်တီၢ်နၤဂ့ၤ အဝဲတဲဘၣ်အမိၢ်အပၢ်န့ၣ် တဲဝဲဒၣ် တမ့ၢ်သုမ့ၢ်တဲယၤဒ်လဲၣ်ဒ်လဲၣ်နာ်က့န့ၣ် မုၢ်တနံၤန့ၣ် ယအဲၣ်ဒိးကဲထီၣ်ဘၣ်ကဆီကွၢ် တဲဝဲဒၣ်. ဖဲန့ၣ်ဘျီဒီးအမိၢ်အပၢ်န့ၣ် မၤတဘၣ်လၢၤဘၣ်နီၤ. တၢ်ဝဲန့ၣ် ဖိသၣ်ခွါလိၣ်ဘိဖိထီၣ်လံ တဘျီညါဒ်သိး 14 နံၣ် 15 နံၣ်အရွဲၣ်လံနီၤ. ဖဲန့ၣ်ဘျီန့ၣ် ဘၣ်တနံၤ တဲဝဲဒၣ်, ဘၣ်တနံၤနီၤ အဝဲဒၣ်န့ၣ် ထံၣ်ဝဲဒၣ်လၢ ပှၤဟဲဒိးကဆီတဖှဲးနီၤ. ပှၤဟဲဒိးကဆီန့ၣ် ကဆီပီၢ်လိာ်သးအခံန့ၣ် ကအိၣ်လၢအဒုလၢအဆံညါနီၤ တဲဝဲဒၣ်ဖဲန့ၣ်. ဘျီန့ၣ်န့ၣ် တဲဝဲဒၣ်ကၠီထူၣ်ဂီၤန့ၣ် အဝဲန့ၣ်လဲၤဝဲဒၣ်လၢ ပှၤကဆီကစၢ်တဂၤအိၣ်နီၤ. အဝဲလဲၤတဲဝဲဒၣ်ကၢအံၤနၤ တဲဝဲဒၣ်နၤ, ဖါတံၢ်ဧၢ တဲဝဲဒၣ်, မ့ၢ်သုတလိၣ်ဘၣ်ဝဲဒၣ်ပှၤကူပှၤကညီလၢ ပှၤကွၢ်ကဆီယၤ တဲဝဲဒၣ်, ယအဲၣ်ဒိးကွၢ်လိ ယအဲၣ်ဒိးကွၢ်ကဆီနၤ, ဒ်သိးသုမ့ၢ်လိၣ်ဘၣ်ကွၢ်တၢ်မၤစၢၤတမံၤမံၤဒီး ယကလဲၤကွၢ်န့ၢ်စၢၤသုကဆီယၤ တဲဝဲဒၣ်. အါ, ဖါတံၢ်တၢ်န့ၣ် တၢ်တဲအီၤနီၤ လၢကဆီကွၢ်တၢ်န့ၣ်နီၤ တဲအီၤ ဒီးတၢ်ဖိဒိၣ်ခွါဧၢ, နမ့ၢ်အဲၣ်ဒိးကွၢ်ကဆီဒီး ဖါတံၢ်တလိၣ်ဘၣ်ညီပှၤကညီတဂၤနၤ. အဃိန့ၣ်န့ၣ်ဒီး နဟံၣ်အိၣ်ဖဲလဲၣ်နၤ, ယကလဲၤလၢနဟံၣ်. အ့ တဲဝဲဒၣ် ဟဲ, ဟဲ, ဟဲ ဖါတံၢ်တဲဝဲ ဟဲလၢယဟံၣ်တဲဝဲဒၣ်, ဟဲ, ဟဲဘျီန့ၣ် ယကက့ၤတဲကနၤလၢယမိၢ်ယပၢ်နၤ, နမ့ၢ်လိၣ်ဘၣ်ပှၤကညီတဂၤဒီး ယအဲၣ်ဒိးလဲၤကွၢ်ကဆီနၤ. တဘျီန့ၣ်ယၤနီၤ ကၠီထူၣ်ဂီၤန့ၣ် ကွဲထီၣ်ဝဲဒၣ်ကဆီကစၢ်တၢ်န့ၣ်နီၤ. ဘျီကဆီကစၢ်တၢ်န့ၣ် အဟဲဝဲဒၣ်ဆူ အဝဲကၠီထူၣ်ဂီၤအဟံၣ်န့ၣ် ဟဲဝဲဒၣ်လၢကၠီထူၣ်ဂီၤဟံၣ်ဘျီန့ၣ် ကၠီထူၣ်ဂီၤန့ၣ် က့ၤတဲဘၣ်မိၢ်ပၢ်ဒီး မိၢ်မိၢ်ပၢ်ပၢ်ဧၢ တဲဝဲဒၣ်အံၤ, အံၤ, ဖါတံၢ်တံၢ်တဂၤ တဲဝဲဒၣ် လိၣ်ဘၣ်ပှၤကညီတဂၤလၢ လိၣ်ဘၣ်ပှၤကွၢ်ကဆီတဂၤ, အဃိန့ၣ် ယကလဲၤပိာ်အခံနီၤ. တဘျီဒီး ပှၤကၠီထူၣ်ဂီၤ ကၠီမ့ၢ်ဂ့ၤ အနီမ့ၢ်ဂ့ၤသ့ၣ်တဖၣ်န့ၣ် တၢ်တနံၤညါန့ၣ် ဘၣ်အီၤလၢအိၣ်လၢဟံၣ်ကိးဂၤဒဲးနၤ. ဘၣ်လၢအိၣ်ဟံၣ်ကိးဂၤဒဲးဘျီန့ၣ် အဝဲသ့ၣ်တဲဒီး ဒီးပုၢ်ဒါဒီး ဒ်နဝၢ်သနၢ်လၢပှၤတၢ်ကွၢ်ကဆီ ပှၤကွၢ်ကဆီအသိးန့ၣ်ဒီး အဃိန့ၣ်န့ၣ် နမ့ၢ်အဲၣ်ဒိးလဲၤကွၢ်ကဆီဒီးနလဲၤသ့လီၤ. အကၠီအနီသ့ၣ်တဖၣ်န့ၣ်ဒီး တတြီနီတဂၤဘၣ်. တုၤမ့ၢ်လၢအကၠီအနီသ့ၣ်တဖၣ်န့ၣ် တတြီနီတဂၤလၢၤဘၣ်ဘျီန့ၣ်နီၤ, အမိၢ်ဒီးအပၢ်န့ၣ် ပှၢ်တဲလိာ်သးလံနၤ မုၢ်ပှၢ်, နဖိတဒါတၢ်ယဲၢ်, ဒီးအိၣ်အတဒါဒီးနီၢ်ဆံးအိၣ်ဂ့ၤတဂၤလီၤဒီး မ့ၢ်နကပျဲဧါ. ပှၢ်မ့ၢ်ဘၣ်ဃးလၢအမိၢ်တၢ်န့ၣ်ဒုး တဲဝဲဒၣ်, အလၤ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  ဖိတဒါတၢ်ဒုး တအဲၣ်ဒိးလဲၤပျဲလီၤဘၣ်. အိၣ်ဒၣ်ဝဲဒီးပှၤဒီး, အိၣ်ဒၣ်ဝဲလၢဟံၣ်လၢဃီ မ့ၢ်တဖံးတၢ်မၤတၢ်ဘၣ်နာ်က့ အိၣ်ဒၣ်ဝဲ ဟ့ၣ်, မ့ၢ်လၢအပၢ်န့ၣ် တဲဝဲဒၣ်မုၢ်ပှၢ် မၤန့ၣ်တဂ့ၤ တဲဝဲဒၣ်, နဖိတဒါအိၣ်လၢဟံၣ်မၤမတၤလီၤ, တမၤစၢၤအဝဲၢ် တမၤစၢၤကီးအပုၢ်အဝဲၢ်ကျါန့ၣ် တၢ်နီတမံၤဘၣ်နၤ. အိၣ်လၢဟံၣ်န့ၣ် အိၣ်ကလီလီၤ မ့ၢ်အဲၣ်ဒိးလဲၤကွၢ်ကဆီန့ၣ် လဲၤဒၣ်ဝဲ. မ့ၢ်နာ်က့ဒီး ပှၤမ့ၢ်သူၣ်အိၣ်သးအိၣ်ဒီး ပှၤကမၤစၢၤကီး, မ့ၢ်ကစၢ်ဖျီၣ်ခံဂၤ ကစၢ်ဆ့ကၤ, တၢ်လၢအလိၣ်လိၣ်ဘၣ်ဝဲဒီး တၢ်မိၣ်န့ၢ်ဘၣ်သးလီဘၣ်ဝဲဖဲ အမၤဝဲသ့မၤဝဲန့ၢ်န့ၣ် မ့ၢ်နာ်က့ပှ့ၤဝဲကန့ၢ်ကီးနာ်က့, အဝဲကဘီကၢ်လီၤပှၤဝဲန့ၣ် အါ, တဲဝဲဒၣ်, ကၠီထူၣ်ဂီၤအမိၢ်နာ်က့ကနၣ်ဃဲဃဲ တုၤမ့ၢ်လၢ အဝဲအဝၤတဲဝဲန့ၣ်ဝံၤဘျီန့ၣ်, အတဲအၢ မ့ၢ်ကန့ၣ်ဒီး ဖုပှၢ်ဧၢ, နမ့ၢ်အဲၣ်ဝဲဒၣ်လၢနဖိတဒါလဲၤဒီး ပျဲဟီတဘၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် တဲဘၣ်ဝဲဒၣ်ဒီး ကဆီကစၢ်တၢ်မူနီၢ်လီၤတံၢ်လီၤဆဲး, မ့ၢ်ပှဲၤနံၣ်အပှဲၤလါ, ဒ်သိးကလဲၤအိၣ် ကလဲၤကွၢ်ကဆီန့ၣ် ပှဲၤဆံးယံာ်ဆံးမီၢ်နီၤ. ဒီးမ့ၢ်ဘၣ်တဲလၢအဖုၣ်ဘျီန့ၣ် ကဆီကစၢ်န့ၣ်တဲအီၤ တဲဝဲဒၣ် နဖိတဒါဒုး တမ့ၢ်လၢအလဲၤအိၣ်ဒ်သိး အမ့ၢ်အဲၣ်ဒိးဟဲက့ၤလီၤဟဲက့ၤဝဲန့ၣ်လီၤမး, ဒီးတမ့ၢ်လၢပအဲၣ်ဒိးမၢန့ၢ်ဆူၣ်ညါလၢက ကွၢ်တပ့ၢ်လၢၤဘၣ်ဒီး ကွၢ်, ကွၢ်မၤဝဲတပ့ၢ်လၢၤဘၣ်ဒီး မၤယဲန့ၣ်ဒုးတမ့ၢ်ဘၣ်. ဒ်သိးလၢအမ့ၢ်အဲၣ်ဒိးဟဲက့ၤန့ၣ် ပပျဲဟဲက့ၤအီၤကိးဆၢကိးကတီၢ်ဒဲးလီၤမး. ဒီးဖဲန့ၣ်ဘျီန့ၣ်နီၤ, အဝဲဒၣ်ကၠီထူၣ်ဂီၤမိၢ်အပၢ်န့ၣ်ပျဲအီၤလီၤ. အါ, အဝဲသးခုရၣ်နီၤ တဘျီန့ၣ်ဒုးန့ၣ် ဝံထီၣ်ဃီဒီး အထၢၣ်ပဲငဲဖိတဖျၢၣ်, ဒီးမ့ၢ်ဘၣ်တဲကူကၤအီၤတစိၢ်ခံစိၢ်နီၤ, ဘျီန့ၣ်လဲၤပိာ်ဝဲဒၣ်ပှၤခံလီၤ တဘျီန့ၣ်, လဲၤပိာ်ဝဲဒၣ်ကဆီကစၢ်ခံနီၤ. အဝဲလဲၤပိာ်ကဆီကစၢ်ခံဘျီန့ၣ် လဲၤတုၤဝဲဒၣ်လၢ တဲဝဲဒၣ်တၢ်လီၢ်တၢ်ကျဲလၢပှၤကွၢ်ကဆီအလီၢ်, လၢတၢ်လီၢ်တၢ်ကျဲလံန့ၣ်ဘျီန့ၣ်နီၤ, အဝဲန့ၣ်ထံၣ်ဘၣ်ဝဲဒၣ်ဒ်သိးတၢ်လီၢ်တၢ်ကျဲန့ၣ်နီၤ အသီထီၣ်နီၤ လၢအဂီၢ်န့ၣ်ဒ်သိး ထံၣ်ဘၣ်ဒီးပှၤကူပှၤကညီအါ, ဒီးကသံၣ်ကဆီသ့ၣ်တဖၣ်န့ၣ်အါမး, ဒီးပှၤမၤသ့ၣ်မၤဝၣ်သ့ၣ်တဖၣ်န့ၣ်အါမးနီၤ. တဘျီန့ၣ် အဝဲန့ၣ်လဲၤအိၣ်ဝဲဒၣ်တနံၣ် မ့ၢ်ဘၣ်တဲတနံၣ်တီၢ်ပူၤနီၤ. တုၤမ့ၢ်လၢအဝဲလဲၤအိၣ်ဝဲဒၣ်တနံၣ်ပှဲၤထီၣ်ဘျီန့ၣ်နီၤ, အါ, အသ့ၣ်ခိၣ်န့ၣ်နီၤ အဲၣ်ဘၣ်အီၤနၤဧၢ, ပှၤဖိသၣ်တဂၤပှၤကိးလၢထူၣ်ဂီၤ ထူၣ်ဂီၤ, ပှၤတဲ ထူၣ်ဂီၤ, နၤတဂၤအံၤ ပှၤနမၤတၢ်န့ၣ် မ့ၢ်ဘၣ်တဲနီၤ နကွၢ်ကဆီန့ၣ်ဖးဂ့ၤညါ, တကးဒံးဘၣ်န့ၣ်နီၤ နဖံးတၢ်မၤတၢ်န့ၣ်န့ၣ် မ့ၢ်ဘၣ်တဲန့ၣ် ပှၤကဲဘျုးကဲဖှိၣ်ဘၣ်ပှၤဖးဒိၣ်နီၤ. မ့ၢ်ဘၣ်တဲလၢအဝဲကၠီထူၣ်ဂီၤတဂၤအံၤနီၤ, အကစၢ်သ့ၣ်ခိၣ်န့ၣ်မ့ၢ်ဝဲဒၣ်ပှၤကညီလီၤနီၤ. အကဲဝဲဒၣ်ပှၤကညီလၢသ့ၣ်ခိၣ်ဖဲန့ၣ်တဂၤန့ၣ်, ဖဲစိၤဖဲန့ၣ်, သ့ၣ်ခိၣ်တဂၤန့ၣ် ပှၤကိးဝဲလၢတံဝၣ်ဘျီနီၤ. တၢ်လၢတံဝၣ်ဘျီတဂၤန့ၣ် အဝဲန့ၣ်မ့ၢ်ဘၣ်တဲန့ၣ် အကဲလၢသ့ၣ်ခိၣ်နီၤ, ပှၤကိးလၢသ့ၣ်ခိၣ်ဝၣ်ဘျီန့ၣ်, ဘၣ်ဆၣ်နာ်က့ယကိးက့ၤလၢတံဝၣ်ဘျီနီၤ. တၢ်တဲလၢတံဝၣ်ဘျီတဂၤန့ၣ် ပှၤမၤတဂ့ၤအီၤဘၣ်န့ၣ်, ဟးမၤသ့ၣ်ဒီး တၢ်လီၢ်န့ၣ် တၢ်လီၢ်တလံလီၤနီၤ. မ့ၢ်ဘၣ်တဲတီအူသ့ၣ်, ဒ်သိးတၢ်လီၢ်ဒီဒူၣ်နီၤ, အဲၣ်ဒိးကိးထီၣ်ဘၣ်မံၤလၢၤဘၣ်နီၤ, ယတအဲၣ်ဒိးကိးဖျါမံၤခဲလၢာ်ဘၣ်နီၤ. ဒီးတၢ်လီၢ်တၢ်ကျဲန့ၣ်ဒီဒူၣ်နီၤ, အဝဲန့ၣ် ဟးမၤသ့ၣ် ဟးမၤဝၣ်သ့ၣ်တလံလီၤနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ် မ့မ့ၢ်လၢကၠီထူၣ်ဂီၤန့ၣ်နီၤ, တုၤမ့ၢ်လၢအသ့ၣ်ခိၣ်န့ၣ်စဲးအီၤ အသ့ၣ်ခိၣ်န့ၣ်အဲၣ်အီၤဘျီန့ၣ် အသ့ၣ်ခိၣ်န့ၣ်တဲအီၤနီၤ, ထူၣ်ဂီၤဧၢ, မ့ၢ်နကအိၣ်ဒီးပှၤဆံးယံာ်ဆံးမီၢ်ဒ်လဲၣ်နီၤ. တဲဝဲ သုမ့ၢ်အဲၣ်ယဒ်လၢယကွၢ်န့ၢ်သုကဆီဒံးဒီး ယကကွၢ်ဒံးလီၤနီၤ. ဒီးဘၣ်တနံၤနာ်က့န့ၣ် ထူၣ်ဂီၤန့ၣ်နီၤ အဝဲန့ၣ် အသ့ၣ်ခိၣ်မၢဝဲဒၣ် အလဲၤဝဲဒၣ်လၢသဝီဂၤတဖျၢၣ်နီၤ. ဖဲသဝီဂၤတဖျၢၣ်နာ်က့န့ၣ် မ့ၢ်ဘၣ်တဲဖါတံၢ်ဖုသးပှၢ်အိၣ်တဂၤနီၤ ဖဲန့ၣ်. ဖုသးပှၢ်တဂၤန့ၣ် ဘၣ်ဝဲဒၣ်လၢအဝဲန့ၣ် ဒ်သိးအဲၣ်ဒိးတ့ထီၣ်ဝဲဒၣ်ဟံၣ်ဒ်သိးလၢသ့ၣ်ဖူ ဒ်သိးသ့ၣ်ဖူအဟံၣ်ထူၣ်န့ၣ် အဲၣ်ဒိးမၤလၢသ့ၣ်ဖူဖးဒိၣ်နီၤ. ဒီးသ့ၣ်ဖူဖးဒိၣ်န့ၣ် ကအဲၣ်ဒိးမၤဒၣ်ထူၣ် 10 20 ယါယၤသ့ၣ်ယါန့ၣ်. ဖဲန့ၣ်ဘျီဒီး ဖဲန့ၣ်အဝဲမၢဝဲဒၣ်လၢ ဒီးဖုသးပှၢ်န့ၣ်မၢဝဲဒၣ်လၢ ကၠီထူၣ်ဂီၤအသထ့ အကဆီကဟဲမၤန့ၢ်အီၤ ကဟဲတွံနီၤသ့ၣ်ယါန့ၣ်နီၤ. ဖဲန့ၣ်ဘျီန့ၣ်ဒီး အဝဲန့ၣ် သထ့န့ၣ်မၢလီၤဝဲဒၣ်ကၠီထူၣ်ဂီၤလၢကလဲၤဝဲဒၣ်န့ၣ်လီၤနီၤ. ဒီးဖဲန့ၣ်ဘျီန့ၣ် ကၠီထူၣ်ဂီၤန့ၣ် တဘျီန့ၣ် အဝဲန့ၣ် ဒ်သိးတဝံခိၣ်ဒိၣ်ခံဃၢဘၣ်နီၤ, အသ့ၣ်ခိၣ်အသထ့မၢလီၤန့ၣ် အဝဲလဲၤလီၤ. ဒီးတုၤမ့ၢ်လၢတဲဝဲဒၣ်ကၠီထူၣ်ဂီၤလဲၤဘျီန့ၣ်ယါနီၤ, အဝဲလဲၤလၢကျဲခါန့ၣ် အကဆီဖါဒ်န့ၣ် မၤဒ်သိးလၢ မ့ၢ်ဘၣ်တဲန့ၣ် အသိၣ်လီၤထီၣ်ကယီကယီနီၤ. တဘျီန့ၣ် ကၠီထူၣ်ဂီၤဒွးတၢ်တခါဒုး ဘၣ်ကဲလဲၣ်နၤ တၢ်တခါဒုး. ဘျီန့ၣ် အဝဲလဲၤလီၤ လဲၤတုၤလၢပှၤသဝီဘျီန့ၣ် အဝဲလဲၤထီၣ်ဝဲဒၣ်လၢတဲဝဲဒၣ်ပှၤမၢတၢ်တဂၤန့ၣ်အဟံၣ်နီၤ, လၢတဲဝဲဒၣ်ဖါတံၢ်တဂၤန့ၣ်အဟံၣ်န့ၣ်. ဖဲဘျီန့ၣ်နီၤ အဝဲန့ၣ်ကဲဃာ်ကဆီလၢတၢ်ကပၤန့ၣ် ကဲတံၢ်ဝဲဒၣ်ဒီး တဲဝဲဒၣ်တခီဖးဒိၣ်ဖဲန့ၣ်တထူၣ်နီၤ, ကဲတံၢ်ဝဲဒၣ်ဖဲန့ၣ်ဃဲကနၤ ကဲတံၢ်ဝဲဒၣ်ကဆီဖါန့ၣ်. ဖဲန့ၣ်ဘျီန့ၣ်နီၤ အဝဲလဲၤထီၣ်လၢဖါတံၢ်တဂၤန့ၣ်ဟံၣ်ဘျီန့ၣ်နီၤ, မုၢ်ဆ့ၣ်ထီၣ်န့ၣ် ဖါတံၢ်တဂၤန့ၣ် ဒ်သိးအဝဲကိးဃာ်သ့ၣ်သ့ၣ်ဝံၤလံနီၤ, လၢအကတ့ဟံၣ်တ့ဃီအဂီၢ်န့ၣ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် အဝဲဒၣ်ကၠီထူၣ်ဂီၤန့ၣ် တုၤမ့ၢ်လၢလဲၤထီၣ်လၢဖါတံၢ်န့ၣ်ဟံၣ်လီၤန့ၣ် ပိၢ်သကိးတဲသကိးတၢ်ဃဲဃဲနၤ တုၤလၢပိၢ်သကိးတဲသကိးတၢ်ဖဲန့ၣ်ဃဲဃဲဘျီဒီး ဘၣ်တဲဖါတံၢ်တဂၤန့ၣ် အမံၤလၢတံကစဲနီၤ, ဖုကစဲ, မ့ၢ်ကိးလၢတံန့ၣ် ဖုန့ၣ်နီၤ, ကဲဝဲဒၣ် အဝဲတံကစဲတဂၤန့ၣ်နီၤ အဝဲန့ၣ် ကွၢ်ဝဲဒၣ်ကၠီထူၣ်ဂီၤန့ၣ် ဃဲဃဲ တဲဝဲဒၣ်ဖိဒိၣ်ခွါ နဲဒၣ်အံၤ နကစုကစုဒီးနဒိၣ်ပိာ်ခွါဒီး ကစုကစုယါ ဖါတံၢ်ဒုးကွၢ်နၤနီၤ, ဖါတံၢ်သးခုတဲဝဲဒၣ်, ဖါတံၢ်န့ၣ်သးခုမး, သးခုဒ်သိးလၢတူၢ်ဘၣ်မုာ်မး အခီပညီန့ၣ် တူၢ်ဘၣ်မုာ် ဒီးမ့ၢ်တဲန့ၣ် ကၠီထူၣ်ဂီၤနာ်က့ အဝဲကွၢ်တံကစဲ မ့ၢ်တဲတံနဲနာ်က့ ယကွၢ်နၤနီၤ, နမၤသးခုခုနီၤ, နမဲာ်နံၤမိၢ်လံ ကမှံကမှံန့ၣ် ဘၣ်ယသးမုာ် တဲဝဲဒၣ် ဘၣ်ယသးခုယဲလီၤနီၤ. ဖဲန့ၣ်န့ၣ် ခံဂၤန့ၣ် တဲသကိးတၢ်ဖဲန့ၣ် ဟါလီၤခီတပျၢ်လီၤဝံၤလီၤန့ၣ် မုၢ်ဆ့ၣ်ထီၣ်န့ၣ် ကလဲၤတွံၢ်သ့ၣ်ဒီး အဝဲကလဲၤကၢသ့ၣ်ဒီး ကလဲၤတွံၢ်သ့ၣ်န့ၣ်လီၤနီၤ. တဘျီန့ၣ် ကၠီထူၣ်ဂီၤအဝဲလဲၤနီၤ, တုၤမ့ၢ်လၢလဲၤကွၢ်ကဆီဖါတဒုဒီး ကဆီဖါတဒုဒီး သိလီၤညါမူနီၢ်န့ၣ် တဲဝဲဒၣ် တဘျီန့ၣ် ကၠီထူၣ်ဂီၤလဲၤလၢအခံနီၤ, ကဆီဖါတဒုန့ၣ် ဃၣ်လၢအခိၣ်, လဲၤလၢအခိၣ် ဃၣ်လၢအခံ လဲၤလၢပှၢ်ကဆီဖါတဒုန့ၣ်တဘျီနီၤ, သိလီၤနၤဧၢ, ပှၤမၤဘူးဒီးဘူးလၢၤဘၣ်နၤတဘျီန့ၣ်. ဖဲန့ၣ်ဘျီန့ၣ်ယါနီၤ တံကစဲန့ၣ် ကွၢ်ဒီးကၠီထူၣ်ဂီၤမ့ၢ်တဲဝဲဒၣ် ဖိဒိၣ်ခွါတဲဝဲဒၣ်, တဘၣ်နီတမံၤဘၣ်, ဖါတံၢ်ဂ့ၤနအဲၣ်ဧါ, ဖါတံၢ်ကလဲၤဖီၣ်န့ၢ်နၤ, ဖါတံၢ်ကလဲၤလၢကဆီတဒုအခိၣ်နအဲၣ်ဧါ. ဖဲန့ၣ်ဆၢကတီၢ်န့ၣ်နီၤ ကၠီထူၣ်ဂီၤတဲဝဲဒၣ်တံၢ်, နလဲၤတဂ့ၤတဲဝဲဒၣ်, ဘၣ်လၢကဆီသိလီၤယါဒုး ဒ်သိးကမၤသံဘၣ်နၤတဲဝဲဒၣ်အဃိန့ၣ် တဘၣ်လဲၤတဂ့ၤ. ဒီးတံကစဲန့ၣ် တဲအီၤဖိဒိၣ်ခွါတမ့ၢ်ဘၣ်, နနာ်အီၤဖါတံၢ်ဧါတဲဝဲဒၣ်, နမ့ၢ်နာ်ဖါတံၢ်န့ၣ် ကဆီသိလီၤဖဲလဲၣ်သိလီၤဒၣ်ဝဲ ဖါတံၢ်ကလဲၤနၤတဲဝဲဒၣ်. အၢဒီး အဝဲကၠီထူၣ်ဂီၤကွၢ်ဒီးဖါတံၢ်တဂၤဒီး, အၢဒီး မ့ၢ်လဲၤမ့ၢ်နာ်လီၤသးဒီးလဲၤဒီးလဲၤယၤအံၤ. ကၠီထူၣ်ဂီၤန့ၣ် ဟ့ၣ်ဃီၤဒီး ဒီတဘ့ၣ်ဒီးဖှီၣ်ဘိတဘိလၢကဆီအဖှီၣ်ဘိန့ၣ်တဘိ. မ့ၢ်တံကစဲတလိၣ်ဘၣ်တဲဝဲဒၣ်, မၤလၢနဒီဖိတဘ့ၣ်ဘၣ်လီၤ. တံကစဲန့ၣ် လဲၤဃီၤဒၣ်ရဲၣ်နီၤ, လဲၤဃီၤဒၣ်ရဲၣ်န့ၣ် ကဆီတဒုန့ၣ်နီၤ, ဒ်သိးကဆီတဒုန့ၣ် အမဲာ်လီၤမှဲၤတဘျီဃီလီၤတဲဝဲဒၣ်. ကဆီတဒုန့ၣ် အမဲာ်လီၤမှဲၤဘျီန့ၣ် ကဆီတဒုန့ၣ် ဒ်သိး တံကစဲန့ၣ် ကိးလီၤဝဲဒၣ်ကဆီဒု မၢကဆီဒုန့ၣ် ဆ့ၣ်နီၤလၢ ဒ်သိး အဝဲ ကလဲၤထီၣ်ဝဲဒၣ်လၢကဆီဒုန့ၣ် အခိၣ်ကန့ၢ်အဂီၢ်န့ၣ်နီၤ. တကၠိဖိန့ၣ် ကဆီဒုန့ၣ်နီၤ တုၤမ့ၢ်လၢတံကစဲန့ၣ် ကိးဃါလီၤတထံၣ်န့ၣ် ကဆီဒုန့ၣ် တဲဝဲဒၣ် ဟဲဆှၢလီၤန့ၢ်အကိာ်ဘိဒၣ်ရဲၣ်နီၤ, တံကစဲလဲၤထီၣ်လၢကဆီဒုန့ၣ် ခိၣ်ဒၣ်ရဲၣ်လီၤ. ဝ့ၢ် ဖဲန့ၣ်ဘျီန့ၣ်ယါ, တၢ်တဲဝဲဒၣ်လၢ တဲဝဲဒၣ်ကၠီထူၣ်ဂီၤန့ၣ်န့ၣ် အဝဲဖုးဘၣ်သးန့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ပှၢ်ကၠီထူၣ်ဂီၤန့ၣ် ဖုးဘၣ်သးန့ၣ်တကးဒံးဘၣ်နီၤ, ဝဲကွၢ်ဝဲဒၣ်ပှၢ် တံကစဲတဂၤအံၤ အလၤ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 , တမ့ၢ်ပှၤကလီကလီဘၣ်, ဖါတံၢ်တဂၤအံၤဒုး, ပှၢ်ပှၤတဂၤဒုး ကဆီသိလီၤရူၤရူၤန့ၣ်, ကိးဃါကဆီဒၣ် ကဆီဘၣ်ကၠီၣ်ထံအီၤ ကဆီပျံၤအီၤဒံးထံၣ်ဒုး ပှၢ်, ပှၤတဂၤအံၤဒုးတၢ်ကဘၣ်အိၣ်တမံၤ. ဖဲန့ၣ်န့ၣ် လၢအဝဲအသးပူၤန့ၣ် အိၣ်ပာ်ဃာ်ဃဲလီၤနီၤ တတဲတၢ်နီတမံၤဘၣ်. ဖဲန့ၣ်န့ၣ် တဲဝဲဒၣ်တံၢ်ကစဲၢ်န့ၣ် ကိးထီၣ်ဝဲဒၣ်ကၠီထူၣ်ဂီၤန့ၣ် တဲဝဲဒၣ် ဖိဒိၣ်ခွါဟဲထီၣ် တဲဝဲဒၣ်, ပကလဲၤတွံၢ် ပကလဲၤတွံၢ်သ့ၣ်ခံဂၤ တဲဝဲဒၣ်ဖဲန့ၣ် ဒီးအဝဲခံဂၤန့ၣ် လဲၤတွံၢ်သ့ၣ်န့ၣ်, လဲၤတွံၢ်သ့ၣ်နီၤ ဟဲက့ၤတွံၢ်သ့ၣ် တဲဝဲဒၣ်လဲၤအိၣ်ဖဲန့ၣ်တနွံနီၤ, တဲကၠီထူၣ်ဂီၤန့ၣ် လဲၤမၤ လဲၤတွံၢ်န့ၢ်ကၠီပှၤသ့ၣ်ဒ်သိးလဲၤမၤသ့ၣ်ဖဲန့ၣ်န့ၣ် တနွံတီၢ်ပူၤန့ၣ်, ဘၣ်တဟါန့ၣ်နီၤ ကၠီထူၣ်ဂီၤန့ၣ် အဝဲန့ၣ်ဒ်သိး ပှၤနၢ်လိဘၣ်ဆၣ်နာ်က့ဒ်သိး အီပျီၢ်ဒီးသ့ၣ်သ့ၣ်ဝံၣ်က့ၤနီၤ, ဒီးဖဲသဝီဖဲနာ်က့ဒၣ် မ့ၢ်ဘၣ်တဲတၢ် တဲဝဲဒၣ်သဝီတဖျၢၣ်န့ၣ်အပူၤနာ်က့ မုၣ်ကနီၤသ့ၣ်အိၣ်က့ၤနီၤ, မုၣ်ကနီၤလၢအဒိၣ်တၢ်ဂ့ၤအိၣ်, ဒီးဖိသၣ်ခွါနာ်က့သ့ၣ်ဒီဒူၣ် မုၣ်ကနီၤသ့ၣ်ဒီဒူၣ်နီၤ, အလါနၤ ဘၣ်တဟါန့ၣ် ကၠီထူၣ်ဂီၤန့ၣ် လဲၤအီသံးနီၤ, အီသံးဘျီန့ၣ်နီၤ အဝဲနီၣ်ထီၣ်ဝဲအါ, ပှၤဘၣ်အီသံးဒုးဘၣ်က့ၤအီ ဘၣ်က့ၤကိးဒီးတံၤကစဲၢ် တဲဝဲဒၣ်, ဒီးဖဲန့ၣ်ဆၢကတီၢ်န့ၣ်နီၤ ဘၣ်ဝဲဒၣ်လၢပှၤမၤဘုမၤဟုဝံၤဘျီန့ၣ်န့ၣ်, ပှၤအီဝဲဒၣ်ဒ်သိးသံးသ့ၣ် ပှၤဖီလၢဘုသီနီၤ, ပှၤဖီဒ်သိးပှၤအီဘုသီယါန့ၣ်ဘျီန့ၣ် ဒီးပှၤဖီဒီး ပှၤဖီဝဲဒၣ်သံးဒ်သိးဘုသီနီၤ ဖဲန့ၣ်ဘျီန့ၣ်ယါ တဲဝဲဒၣ် မ့ၢ်ဘၣ်တဲလၢ အဝဲကၠီထူၣ်ဂီၤန့ၣ်နီၤ, အဝဲန့ၣ် တၢ်တဟါန့ၣ် အဝဲန့ၣ် ဃ့အီဝဲဒၣ်ပှၤသံးတကိး, ဃ့ဝဲဒၣ်ပှၤသံးတကိးလီၤဒီး ပှၤတဲအီၤ ဒီးဖိဒိၣ်ခွါဒီး နမ့ၢ်အဲၣ်ဒိးအီဒီးဟံးမး တဲဝဲဒၣ်, တဘျီန့ၣ် ကၠီထူၣ်ဂီၤန့ၣ် အဝဲဟံးထီၣ်ပှၤသံးတကိးနီၤ, ဟံးပှၤသံးတကိးဘျီန့ၣ် အဝဲဟဲက့ၤလၢ တဲဝဲတံၤကစဲၢ်ဟံၣ်န့ၣ်, ဟဲက့ၤဘျီန့ၣ် တဲဝဲဒၣ်တံၤ တဲဝဲဒၣ် နအီသံးဧါ, နမ့ၢ်အီသံးန့ၣ် ယလဲၤလၢဖါတံၢ်န့ၣ်ဟံၣ်န့ၣ် အဝဲဒၣ် အဝဲမုၣ်ကနီၤဒၣ်န့ၣ် အပၢ်န့ၣ်မး ဟ့ၣ်လီၤယၤသံးတကိး, အဃိန့ၣ် ပအီခံဂၤယါ တဲဝဲဒၣ်, ဒီးတံၤကစဲၢ်တဲအီၤဒီး ဖိဒိၣ်ဒီးအီဒီးအီယၤ တဲဝဲဒၣ်, မ့ၢ်ဘၣ်အီဒီးပအီ သံးမ့ၢ်အိၣ်ဒီးပအီလိၣ်ဝဲလဲၣ်, ခံဂၤန့ၣ်အီၤ အီသံးတကိးန့ၣ်နီၤ တမ့ၢ်ဒီးသံးကလီကလးဘၣ်နီၤ, ဘၣ်လၢသံးဒီးသံးဆူၣ်ဒီးယဲနီၤ တမ့ၢ်သံးခိၣ်ထံတီတီဘၣ်နာ်က့ဒ်သိး တတၢတကိးဧါ ခံကိးတကိး သၢကိးတကိးယဲန့ၣ်နီၤ ဆူၣ်ဒံးလီၤဖဲန့ၣ်, ဖဲလီၤန့ၣ်ခံဂၤန့ၣ် အီဃဲဃဲနီၤ, အီသံးတဲသကိးတၢ်ဃဲ နံၣ်နူ နံၣ်နူတဲသကိးတၢ်ဃဲ ဃဲဘျီန့ၣ် တၢ်တဲလၢတံၤကစဲၢ်န့ၣ် အဝဲမူၤထီၣ်လံနၤဧၢ တံၤကစဲၢ်န့ၣ်မူၤထီၣ်လံ တဘျီန့ၣ် အဝဲတဲဖိဒိၣ်ခွါတဲဝဲဒၣ်, အကိးဝဲဒၣ်ကၠီထူၣ်ဂီၤန့ၣ် ကိးဝဲဒၣ်လၢဖိဒိၣ်ခွါ, တဲဝဲဒၣ် တၢ်နံၤညါနမုၢ်ဂၤတအိၣ်လၢဟံၣ်, နမုၢ်ဂၤလဲၤလၢအသံၣ်လၢအဃုာ်ပူၤန့ၣ်, အလဲၤဝံက့ၤဘုဝံက့ၤဟုဒီး အဝဲသ့ၣ်န့ၣ် မံတ့ၢ်ဝဲဒၣ်လၢအဃုာ်ဒဲလီၤဖဲန့ၣ်, ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် လဲၤဝံဃါက့ၤဝဲဒၣ်ဒ်သိး ဒ်သ့ၣ် လူၢ်ခ့သၣ် ဘၣ်ဃးလၢတၢ်ဒ်သိး အဝဲသ့ၣ်လဲၤမၤဃါက့ၤတၢ်ချံသ့ၣ်တဖၣ်န့ၣ်လၢ ကလၢလီၢ်ခံတနံၣ်အဂီၢ်လၢကသူၣ်ဝဲမ့ၢ်ဂ့ၤလၢ ကမၤဒၣ်ကသူၣ်ဝဲဒၣ်လၢလီၢ်ခံတနံၣ်အဂီၢ်နီၤ အဝဲသ့ၣ်လဲၤထၢဖှိၣ်ပာ်ဖှိၣ်က့ၤတၢ် တဲဝဲဒၣ် နမုၢ်ဂၤသ့ၣ်ဒုးတအိၣ်လၢဟံၣ်ဘၣ်, တနံၤညါဒီးပအိၣ်ခံဂၤလီၤ. အဃိန့ၣ်န့ၣ် ဖါတံၢ်ကတဲနၤ, ဖါတံၢ်ကတဲနၤ, ကနၣ်မ့ၢ်ထံတဲဝဲဒၣ်, ပှၢ်ကၠီထူၣ်ဂီၤဒုးကနၣ်လံနၤဧၢ, ဖါတံၢ်အမဲာ်သၣ်ထီၣ်ဂီၤထီၣ်, အနၢ်ထီၣ်ဂီၤထီၣ်လံနၤဧၢ, ဖါတံၢ်ဒီးအနးဒ့ခံနၤထီၣ်ဂီၤလံ, တဘျီန့ၣ် တဲဝဲဒၣ်, တံၤကစဲနီၤ, လဲၤဃီၤလၢဟံၣ်လီၢ်ခံန့ၣ် တုၤမ့ၢ်လၢအလဲၤဃီၤလၢအဟံၣ်လီၢ်ခံတၢ်ဒ်သိးဝဲဒၣ်ဖဲ ဒ်သိးပှၤဒၢးအီထံလီၢ်ဒ်သိး ပှၤဖီတၢ်ဒ်သိးတၢ်ဖီမ့ၤလီၢ်ဒ်သိးကန့ၣ်အလီၢ်န့ၣ်နီၤ, အပၢ်ဒီးတီပျိတကျီၢ်နီၤ, ဖဲလီၤန့ၣ် တဲဝဲတံၤကစဲန့ၣ် ထုးထီၣ်တီပျိတကျီၢ်န့ၣ်ဃဲကနၤ, ဟဲက့ၤဃီၤဃဲဃဲတဲဝဲဒၣ်, ဟဲက့ၤနံၤ ဟဲက့ၤနံၤ ဟဲက့ၤတဲနံၤဒၣ်ဒီး အဝဲကၠီထူၣ်ဂီၤယီယီတဲဝဲဒၣ် တဲနံၤဒီးတၢ်ဃဲဃဲတဲဝဲဒၣ် ဖိဒိၣ်ခွါတဲဝဲဒၣ်, အံၤ ဖါတံၢ်ကတဲနၤ ခးဖါတံၢ်, ဖါတံၢ်ကဟ့ၣ်နၤကျိတကျီၢ်အံၤ တီပျိတကျီၢ်အံၤန့ၣ် နဆဲးထီၣ်လၢနကစၢ်စံးစဲးလၢနအဲၣ်ဒိးခးန့ၣ် ခးဖါတံၢ်တဲဝဲဒၣ်. တဘျီန့ၣ် ကၠီထူၣ်ဂီၤဖုးဘၣ်သးလၢကၠီဒီး တကၠိဖိနၤဧၢ ဖဲန့ၣ်ဘျီန့ၣ်နီၤ တံၤကစဲန့ၣ် ဘ့ၣ်လီၤဆ့ကၤလီၤနီၤ, ဘ့ၣ်လီၤဆ့ကၤထံနီၤကွၢ်န့ၣ်နီၤ, ပှၢ် တံၤကစဲန့ၣ် အမဲာ်သၣ်ဂီၤထီၣ်အနၢ်ဂီၤထီၣ်ဝံၤဘျီန့ၣ်နီၤ ကွၢ်ဝဲဒၣ်အလိၤယီၢ်သ့ၣ်တဖၣ်န့ၣ်နီၤ, အ့ကွဲးသ့ၣ်တဖၣ်န့ၣ် ဟဲဖျါထီၣ်နၤဧၢ, အ့ကွဲးသ့ၣ်တဖၣ်န့ၣ် ဟဲဖျါထီၣ်ဘျီန့ၣ်ဒီး လၢအချၢဃံန့ၣ်ယါ တဲဝဲဒၣ် အ့ကွဲးဖးလဲၢ်တဘ့ၣ်လၢအချၢဃံန့ၣ် တဲဝဲဖးလဲၢ်နီၤ ပှၤဆဲးန့ၢ်အီၤန့ၣ်ဒ်သိး ဟဲမနုၤထီၣ်ညါတဘိတဘိတဘိနီၤ ကွၢ်ဖျါရှဲရှဲလီၤနီၤ. ဒီးဖဲန့ၣ်ဆၢကတီၢ်ဘျီန့ၣ်ယါနီၤ ကၠီထူၣ်ဂီၤဒုးတဲဝဲတံၤ ယခးနၤတဘူၣ်ဘၣ် တဲဝဲ ယခးနၤနမ့ၢ်သံဒီး ခဲကနံၣ်ကကဲထီၣ်တၢ်ကီတၢ်ခဲလၢယါလီၤ. ဖဲန့ၣ်ဘျီန့ၣ်ယါနီၤ တဲဝဲဒၣ်တံၤကစဲ တဲဝဲဒၣ်ဖိဒိၣ်ခွါ ဖါတံၢ်ကဟံးမူဒါခဲလၢာ်လီၤ နခးဖါတံၢ်န့ၣ် ခးအီၤ ဖါတံၢ်ကဟံးမူဒါ ဖါတံၢ်တသံဘၣ်ယဲ တဲဝဲဒၣ်. ကၠီထူၣ်ဂီၤဒုးတဘျီန့ၣ်ဒုး အဝဲမူထီၣ်ယဲ တဘၣ်န့ၣ်ယါ ဖါတံၢ် မ့ၢ်ဒီး ပာ်လီၤနညီနသးဖးမၤယါ ယကစးဝဲတထံၣ်တဲဝဲဒၣ်. တဘျီနီၤ ကၠီထူၣ်ဂီၤဒုး လဲၤဖီၣ်လီၤကျိကျီၢ်န့ၣ်ဒၣ် စုတနီၤတဲာ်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 ယဲ တၢ်အံၤဒုး မ့ၢ်ခးမ့ၢ်နကသံဧါတၢ်အံၤ. ဖဲမ့ၢ်နီၤ ကၠီထူၣ်ဂီၤဒုးဂီၤကျိလိၤလိၤဝဲဒၣ်လၢတံၤဝဲတံၤကစဲသးနါပှၢ်န့ၣ် ခွဲးန့ၣ်သီၣ်ကျါ ကၠီထူဂီၤတဲဝဲဒၣ်, အါ ဖါတံၢ်, နတၢ်အံၤ ဖးမၤညါဟဲနၤ, အါ တံၤကစဲးတဲအီၤ, မ့ၢ်နၤကါလၢကးဖိတဂ့ၤဘၣ်ဟါသ့ၣ်နၤအံၤ, ဆီလဲလၢသီတဘ့ၣ်ဒီး, ကၠီထူဂီၤထုးဒီးကးဖိလၢသီတဘ့ၣ် သီဖိတဘ့ၣ် ဂီၢ်လီၤဖဲကျိမဲခွဲးခိၣ်န့ၣ် အိၣ်လီၤဃဲ, ခွဲးလီၤသီကျါ, ပိၢ်ဘၣ်နၤ, ခံထံၣ်သၢထံၣ်ယဲၢ်ထံၣ်တပိၢ်ဘၣ်ထံၣ်ဃီန့ၣ်နီၤ, ပှၤကၠီထူဂီၤတဲဝဲတံၤ, ယခးနၤတဘူၣ်လၢၤဘၣ်, ယဲၢ်ထံၣ်ဒုးခးနၤဝံၤလံ, တပိၢ်ဘၣ်နၤဧၢ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်တံၤကစဲးန့ၣ်, ဟဲဃီၤဝဲဒၣ်ဆူကၠီထူဂီၤန့ၣ် တဲဝဲဖိဒိၣ်ခွါတဲဝဲဒၣ် နကွၢ်အံၤ, နကွၢ်လၢဖါတံၢ်ခိၣ်တိသၣ်အံၤနီၤ. ဖဲန့ၣ်န့ၣ် တံၤကစဲးန့ၣ်, ဒ်သိးတံၤကစဲးန့ၣ် အဝဲခိၣ်ဆူၣ်ထီကဲးကဲးမး, ဃဲထီၣ်ခိၣ်ဆူၣ်, အခိၣ်သၣ်ဃံလိၤန့ၣ်နာ်က့န့ၣ် ဝ့ၢ်, အ့ၣ်ကွဲးဟဲဖျါထီၣ်တမနုၤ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 ဖျါထီၣ်ခဲလၢာ်လီၤနီၤ. ဖဲန့ၣ်ဝံၤဘျီန့ၣ်ယါနီၤ, ပှၤကၠီထူဂီၤဒီး ဝဲကွၢ်ဖါတံၢ်တဂၤဒီး တမ့ၢ်ပှၤကလီကလးဘၣ် ဖါတံၢ်တဂၤဒီး, ဖါတံၢ်တဂၤဒီးမ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်, ဒ်သိးတၢ်ပံတၢ်ကျၢၤနီၢ်ကီၢ်န့ၣ်လီၤနီၤ. တဘျီန့ၣ်ယါ တဲဝဲဒၣ်, တယံာ်တမီၢ်လၢၤဘၣ်န့ၣ် ကၠီထူဂီၤန့ၣ် တၢ်အဝဲမၤန့ၢ်စၢၤဝဲဒၣ်တံၤကစဲးန့ၣ် အသ့ၣ်ဝံၤလံနီၤ. ဒီးတံၤကစဲးန့ၣ် ကဘၣ်ဟ့ၣ်လီၤက့ၤကျိၣ် ကဘၣ်ဟ့ၣ်လီၤက့ၤစ့ဒ်သိးလၢ ကဘၣ်ဟ့ၣ်လီၤဝဲဒၣ်ဆူကၠီထူဂီၤလၢကဘၣ်က့ၤဟ့ၣ်က့ၤအသထ့န့ၣ်နီၤ. ဖျီန့ၣ်တံၤကစဲးန့ၣ် ဟ့ၣ်လီၤစ့နီၤ, ဟ့ၣ်လီၤစ့ဖဲန့ၣ်ဘျီန့ၣ် ကၠီထူဂီၤတဲဝဲဒၣ်, ပှၤတံၤတဲဝဲဒၣ်, ပှၤနၤ တချုးလၢယလီၤဖးဒီး ယက့ၤဒံးဘၣ်ဒီး, မ့ၢ်နၤကါယဟဲလၢနအိၣ်လီၢ်ခံဒီး တတုၤလၢၤဘၣ်. အဃိန့ၣ်ဒီး ယလီၢ်ကီန့ၢ်နတၢ်ခါတကဲနၤ တဲဝဲဒၣ်. ဖဲလီၤန့ၣ် တံၤကစဲးတဲဝဲဒၣ် ဖိဒိၣ်ခွါဧၢနီၤ, နမ့ၢ်အဲၣ်ဒိးလီၢ်ကီဘၣ်သးဒီး နကဘၣ်ဟံးန့ၢ်တၢ်ဆၢကတီၢ် နကဘၣ်ဃ့နခွဲးတလါနီၤ. နကဘၣ်ဃ့ခွဲးတလါန့ၣ် ဖါတံၢ်ကလဲၤနၤလၢဖါတံၢ်သရၣ်အိၣ်တဲဝဲဒၣ်. ဒီးတဲဝဲဒၣ်လၢတံၤကစဲးန့ၣ် အိၣ်စ့ၢ်ကီးဝဲဒၣ်ဒီး အဝဲသရၣ်ဖးဒိၣ်ဖုသးပှၢ်အိၣ်ဒံးတဂၤနီၤ, လၢတံၤကစဲးလဲၤဟံးန့ၢ်တၢ်ကသံၣ်ပံကသံၣ်ကျၢၤလၢအအိၣ်န့ၣ်နီၤ. ဖဲလီၤန့ၣ် တဲဝဲကၠီထူဂီၤတဲ အၢတံၤ, ယကက့ၤဃ့ယခွဲးတလါနီၤ, ယကတဲလၢယက့ၤဟးကိးယမိၢ်ယပၢ်မး, ဘၣ်ဆၣ်သနာ်က့ ယတက့ၤလၢယမိၢ်ယပၢ်အိၣ်ဘၣ်, ယကဟဲလၢနအိၣ်တဲဝဲဒၣ်. အၢ ဒီးတံၤကစဲးတဲအီၤ အၢ ဒီးဖိဒိၣ်ခွါန့ၣ်မ့ၢ်ဟဲန့ၣ်နီၤ တဲဝဲဒၣ်, ဟဲဆူဖါတံၢ်အိၣ် ဖါတံၢ်ကလဲၤနၤ, မ့မ့ၢ်နၤဒီး ဒ်သိးနတၢ်ပာ်သူၣ်ပာ်သး နတၢ်နလုၢ်လၢ်သကဲးပဝး နတၢ်အိၣ်ထီၣ်အိၣ်လီၤဒီး ဖါတံၢ်လဲၤနၤလၢဖုဖးဒိၣ်တဂၤန့ၣ်အိၣ်ဘူး. မ့မ့ၢ်လၢပှၤမၤသး နၤစံၣ်နၤစိၤ ပှၤမၤသးဒ်သိးမၤသး နၤစံၣ်နၤစိၤဒီး ဖါတံၢ်လဲၤလၢ ဖါတံၢ်လဲၤတဘူၣ်ဘၣ်, တကးဒံးဘၣ် ဖါတံၢ်မ့ၢ်လဲၤယနၤနာ်က့န့ၣ်နီၤ ဖုသးပှၢ်န့ၣ်တဟ့ၣ်အီၤဘၣ်. အဃိန့ၣ် တံၤတဲ, နမ့ၢ်အဲၣ်ဒိးလီၢ်ကီဘၣ်သးနီၢ်ကီၢ်န့ၣ် မုၢ်တနံၤန့ၣ် ဟဲကဒါက့ၤတဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲကၠီထူၣ်ဂီၤန့ၣ် အဝဲန့ၣ်က့ၤလီၤနီၤ, ဒီးအကဆီဖါဒုမးန့ၣ် က့ၤဟ့ၣ်လီၤဝဲဒၣ်သထ့စ့နီၤ, က့ၤဟ့ၣ်လီၤဝဲဒၣ်အဝဲတံဝၣ်ဘျီစ့နီၤ, က့ၤဟ့ၣ်လီၤဝဲဒၣ်တံဝၣ်ဘျီစ့ဘျီဒီး ကဲသထ့တံဝၣ်ဘျီန့ၣ်, အဝဲက့ၤဟ့ၣ်လီၤဝဲဒၣ်သထ့တဂၤန့ၣ်စ့ဝံၤဘျီန့ၣ်နီၤ, သထ့တဂၤန့ၣ်တဲအီၤဒီး တမ့ၢ်ဘၣ်ဒီးနလဲၤဒီး တနွံတီၢ်ပူၤန့ၣ် မ့ၢ်နလဲၤမၤကီသးဒ်လဲၣ်, လၢနလဲၤတၢ်လဲၤကွၢ်ကဆီဖီခိၣ်ဒီး နလဲၤယူသ့ၣ် နလဲၤမၤသ့ၣ် နလဲၤမၤန့ၢ်ပှၤသ့ၣ်ဖီခိၣ်န့ၣ်, အၢ ဒီးကၠီထူၣ်ဂီၤတဲဝဲဒၣ်ဂ့ၤလီၤမး, အဝဲတၢ်အိၣ်သးဒုးဘၣ်ဂီၢ်လီၤ, ဘၣ်ဆၣ်သနာ်က့နီၤ, အဝဲဒၣ်သထ့ဧၢနီၤ, အဲၣ်ဒိးဃ့ဝံသးစူၤနၤတမံၤ တဲဝဲဒၣ်. အၢ ဒီးယဟဲအိၣ်ဒီးနၤဒုး တနံၣ်ဘျဲၣ်ခံနံၣ်ဘိကပှဲၤလံနီၤ, အဃိန့ၣ်ဒုး န့ၢ်ကွၢ်ယၤတၢ်ခွဲးတၢ်ယာ်တလါလၢ ယကက့ၤဟးအိၣ်ကိးဝဲဒၣ်ယမိၢ်ယပၢ်နီၤ, ယမိၢ်ယပၢ်နာ်က့သးသူၣ်ပှၢ်သးပှၢ်ထီၣ်လံအဃိန့ၣ်, နဟ့ၣ်ကွၢ်ယၤတၢ်ခွဲးတၢ်ယာ်တလါန့ၣ်မ့ၢ်ကသ့ဧါနီၤ. ဒီးဖဲန့ၣ်ဘျီန့ၣ် အသထ့န့ၣ်တဲအီၤဒီး အၢ ဒီး အဝဲကၠီထူၣ်ဂီၤဧၢ, နမ့ၢ်အဲၣ်ဒိးက့ၤဟးအိၣ်ကိးနမိၢ်နပၢ်တလါတီၢ်ပူၤဒုး တၢ်ဂ့ၢ်ကီတအိၣ်ဘၣ်နီၤ, နာ်က့န့ၣ် တဲကျၢၤယၤလီၤတံၢ်လီၤဆဲးလၢနကအဲၣ်ဒိးဟဲကဒါက့ၤဒံးဧါ. အၢ ကၠီထူၣ်ဂီၤတဲဝဲဒၣ်, သထ့ဧၢ ယကဟဲနီၢ်ကီၢ်လီၤတဲဝဲဒၣ်, ယအဲၣ်ဒိးက့ၤဟးထံၣ်ဘၣ်သးယမိၢ်ယပၢ်မး, တမ့ၢ်ဒံးအဂၤဘၣ် ယမိၢ်ယပၢ်န့ၣ်အသးပှၢ်လံနီၤ, အဝဲသ့ၣ်နကဲလၢဖံလၢဖုလံတၢ် ယကဲပှၤသဒါမးဒၣ် ယအိၣ် 17 နံၣ် 18 နံၣ်လံအဃိန့ၣ်ဒီး ယအဲၣ်ဒိးက့ၤဟးအိၣ်ကိးဝဲယမိၢ်ယပၢ်နီၤ. ဖဲဘျီန့ၣ်နီၤ မ့ၢ်ဘၣ်တဲန့ၣ် အသထ့တံဝၣ်ဘျီန့ၣ်ပျဲအီၤလီၤ. တဘျီန့ၣ်နီၤ အသထ့ဟ့ၣ်လီၤဒီးစ့တစဲးနမှဲယ့ၣ် လၢက့ၤဒ်သိးကသူဝဲစွဲဝဲဒ်သိးလၢ အမၤတၢ်န့ၣ်တနံၣ်ဘျဲၣ်တီၢ်ပူၤန့ၣ်နီၤ အသထ့ဟ့ၣ်လီၤစ့ယ့ၣ် တဲဝဲဒၣ်. ဖဲန့ၣ်ဘျီန့ၣ် အဝဲဟဲက့ၤကၠီစ့နီၤ. အဝဲဟဲက့ၤကၠီစ့န့ၣ် အဝဲတက့ၤလၢအမိၢ်ပၢ်အိၣ်ဒီး တဲဝဲကၠီထူၣ်ဂီၤန့ၣ်နီၤ, အဝဲတက့ၤလၢအမိၢ်ပၢ်အိၣ်ဘၣ်နၤဧၢ, အဝဲန့ၣ်လဲၤဒၣ်ရဲၣ်လၢတဲဝဲဒၣ်တံကစဲးအိၣ်န့ၣ်, အဝဲလဲၤလၢတံကစဲးအိၣ်ဘျီန့ၣ်နီၤ, တုၤမ့ၢ်လၢလဲၤတုၤလၢတံကစဲးဘျီန့ၣ် ခံဂၤန့ၣ်ဒီးလီၤနီၤ, ပှၤအီထီၣ်သံးတကိးဒီးတဲဝဲဒၣ် ခံဂၤန့ၣ် ထံၣ်လိာ်သးတဟးဃီန့ၣ် အီထီၣ်သံးတကိး ပိၢ်သကိးတဲသကိးတၢ်ဃဲဃဲနီၤ. ဘျီန့ၣ် တဲဝဲဒၣ်တံကစဲးန့ၣ်တဲအီၤ တၢ်ဖိဒိၣ်ခွါဧၢ, ခဲမုၢ်ဆ့ၣ်န့ၣ်ဒုး ပကလဲၤဂီၤနီၤ, ပကဂဲၤဆၢထၢၣ်ဂီၤလီၤ, ဆီဖါအိၣ်အိၣ်က့ၣ်ရ့ၣ်ကိးန့ၣ် တတၢတဘျီန့ၣ်ဒုး ပကတဲာ်ကတီၤထီၣ်သး ပကအီၣ်မ့ၤအီထံ ပကဘိၣ်ထီၣ်မ့ၤဘိၣ်ထီၣ်ထံဘျီန့ၣ် ပကလဲၤလၢဖုအအိၣ်လီၤ တဲဝဲဒၣ်. တဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ, အဝဲန့ၣ် မုၢ်ဆ့ၣ်ထီၣ်လံနီၤ, မုၢ်ဆ့ၣ်ထီၣ်ဘျီန့ၣ် ခံဂၤန့ၣ် ပိာ်ထီၣ်လိာ်သးခံ တုၤမ့ၢ်လၢပိာ်ထီၣ်လိာ်သးခံဘျီန့ၣ် လဲၤဝဲဒၣ်န့ၣ်လီၤ တဲဝဲဒၣ်. တုၤမ့ၢ်လၢလဲၤဘျီန့ၣ်နီၤ လဲၤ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  တဲဝဲဒၣ်လၢဖုသးပှၢ်န့ၣ်န့ၣ် အဝဲန့ၣ်တၢ် မ့ၢ်ဘၣ်တဲသဝီတဖျၢၣ်ဒီးတဖျၢၣ်န့ၣ်နီၤ မ့ၢ်လဲၤဖးယံၤညါ တဲဝဲဒၣ်တၢ်လီၢ်ဖဲန့ၣ်န့ၣ် တကးဒံးဘၣ်န့ၣ်နီၤ ပှၤလၢတနီၤနီၤန့ၣ် အဝဲန့ၣ် အိၣ်လၢဒူသဝီန့ၣ်န့ၣ် တအဲၣ်ဒိးအိၣ်လၢပှၤဒီဒူၣ်ဒီထၢအကျါဘၣ်နီၤ. တၢ်တဲဝဲဒၣ်လၢဖုဖးဒိၣ်တဂၤန့ၣ် အဝဲန့ၣ် တအိၣ်လၢသဝီပူၤဒ်သိးလၢပှၤဒီဒူၣ်ဒီထၢအကျါဒီးဘၣ်. အအိၣ်လၢကျဲတဲကပိာ်တီၤလီၤနီၤ. အဝဲဒၣ်န့ၣ် အိၣ်လၢကျဲ ဒ်သိးလၢနမ့ၢ်လဲၤလၢသဝီသီတဖျၢၣ်လီၤ အဝဲအိၣ်လၢတၢ်ဘၢၣ်စၢၤ အိၣ်ဒီးဟံၣ်ဖိဃီဖိတဒူၣ် အိၣ်ဒၣ်တၢ်အံၤနီၤ ဖုဖးဒိၣ်တဂၤန့ၣ် ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တံၤကစဲဒီး ကၠီထူၣ်ဂီၤန့ၣ်နီၤ အဝဲခံဂၤန့ၣ် ပိာ်ထီၣ်လိာ်သးခံလီၤ လဲၤတုၤဝဲဒၣ်လၢဖုဖးဒိၣ်တဂၤန့ၣ်အိၣ်န့ၣ်လီၤ. ဒီးတချုးလၢအဝဲကလဲၤထီၣ်လၢဟံၣ်ပူၤဒံးဘၣ်န့ၣ်နီၤ တဲဝဲတံၤကစဲန့ၣ် တဲဘၣ်ဝဲဒၣ် ကၠီထူၣ်ဂီၤန့ၣ် တဲဝဲဒၣ်တၢ်ဖိဒိၣ်ဧၢ, တံၤကတဲနၤ မ့မ့ၢ်လၢဖုတဂၤဟံၣ်ပူၤဒုး နမ့ၢ်လဲၤထီၣ်န့ၣ်နီၤ နဘၣ်ဟးတူၢ်ဟးခွဲးကြီတၢ်တဂ့ၤဒီး ဆိၣ်နၤကိၤတၢ်တဂ့ၤအီၤ. ဒီးအဝဲဒၣ် ကၠီထူၣ်ဂီၤတဲဝဲ မ့ၢ်တံၤတၢ်ဆိၣ်တၢ်ထုဒ် တအဲၣ်တဆိၣ်ကြီတၢ်ဘၣ်. တံၤကစဲတဲအီၤဒီး အဝဲဒၣ် ဖါတံၢ်တဲပလီၢ်နၤလီၤမး, နာ်က့နမ့ၢ်လဲၤဘၣ်ဒုး နကထံၣ်ဘၣ်တၢ်လီၤဆီဖုဂၤဟံၣ်ပူၤဒုး ဒီးလဲၤန့ၣ်နီၤ တဲဝဲဒၣ်ဖုဂၤန့ၣ် အဝဲဟံၣ်အိၣ်လၢတၢ်ဘၢၣ်စၢၤတဖျၢၣ်လီၤနီၤ. နမ့ၢ်လဲၤဒီးသဝီလၢအသီတဖျၢၣ်န့ၣ် နကဘၣ်လဲၤဒီး 4 နၣ်ရံၣ် 5 နၣ်ရံၣ်ကျဲဖးယံၤနီၤ အဝဲန့ၣ် ဖုဂၤန့ၣ် အိၣ်လၢသဝီ အဝဲလၢကျဲခၢၣ်သး အဝဲအိၣ်ဒၢးတဖျၢၣ်လီၤဒီးဟံၣ်ဖိဃီဖိန့ၣ် ဒီးဖဲန့ၣ်ဘျီန့ၣ် မ့ၢ်တဲနီၤ တုၤမ့ၢ်လၢကၠီထူၣ်ဂီၤန့ၣ် အဝဲလဲၤထီၣ်လၢဖုဂၤန့ၣ်ဟံၣ်နီၤ လဲၤထီၣ်လၢဃီလိၤကွၢ် စးလၢဃီလိၤတၢ်ဖီခိၣ်တၢ်ကပီၤတၢ်ကပၤန့ၣ်နီၤ ဝ့ၢ်ထံၣ်ဝဲဒၣ်ဒ်သိး ပှၤကွဲးလီၤအ့ကွဲးသ့ၣ်နၤဧၢ, ဒ်သိးပှၤကွဲးဝဲဒၣ်လၢသွဲလါသ့ၣ်မ့ၢ်ဂ့ၤ ပှၤကွဲးလၢထူၣ်မ့ၢ်ဂ့ၤနီၤ, ဝ့ၢ်နကွၢ်လီၤဆီနီၤ တဲဝဲဒၣ် နလဲၤထီၣ်လၢဟံၣ်ပူၤန့ၣ် ကဟုကညီၢ်နီၤ. တကးဒံးဘၣ်န့ၣ်နီၤ ဖုဖးဒိၣ်န့ၣ်ဒီး အဝဲဟဲထီၣ်ဒၣ်ရဲၣ်န့ၣ် တုၤမ့ၢ်လၢအဝဲထံၣ်ဝဲဒၣ်တံၤကစဲဘျီန့ၣ် အဝဲတဲဒၣ် တၢ်ဖိဒိၣ် နဟဲအိၣ်ကိးယၤတုၤဒီးလံမ့ၢ် တဲဝဲဒၣ်. ဒီးတံၤကစဲထံၣ်လိာ်သးဒီးအသရၣ်ဖးဒိၣ်န့ၣ်နီၤ သူၣ်ခုသးခုတဲနံၤတဲအ့နံၤဝဲၢ်ပျီၢ်ကဒီးနီၤ. ပှၤကၠီထူၣ်ဂီၤဒီးအဝဲန့ၣ် မ့ၢ်ဘၣ်တဲနာ်က့ဒီး လဲၤကၠီၣ်ဒီး ဒ်သိးတၢ်နုၢ်ထံသ့ၣ်မနုၤသ့ၣ်ယၤသ့ၣ်နီၤ မ့ၢ်ဘၣ်တဲတမံၤမံၤနီၤ လဲၤကၠီၣ်ဒီးအီၣ်ဝဲဒၣ်ဖုဖးဒိၣ်န့ၣ်လီၤနီၤ. ဖဲန့ၣ်ဘျီဒီးတၢ်တဟါန့ၣ်န့ၣ် တဲသကိးပိၢ်သကိးတဲထီၣ်တၢ်ဖဲန့ၣ်တဟါ ဝံၤဘျီန့ၣ်နီၤ မ့ၢ်ဘၣ်တဲတံၤကစဲန့ၣ် တဲန့ၢ်ဝဲဒၣ်ဖုဖးဒိၣ်န့ၣ် တဲဖု တဲဝဲဒၣ် တၢ်ဖိဒိၣ်တဂၤအံၤဒုး အဝဲအံၤနီၤ နကွၢ်ဘၣ်အလုၢ်လၢ်သကဲးပဝးဒံး အဝဲလီၢ်ကီဘၣ်သး တၢ်တမံၤယဲအဃိန့ၣ်န့ၣ် နကွၢ်ဝဲလုၢ်လၢ်သကဲးပဝးမ့ၢ်ကြၢးန့ၢ်ဘၣ်ဝဲက့ဧါနၤ. ဖဲလီၤန့ၣ် ဖုဖးဒိၣ်န့ၣ် ကိးဝဲဒၣ် ကၠီထူၣ်ဂီၤလၢအခီၣ်ထံးနီၤ တဲဝဲဒၣ် လံၤဖိဟဲဟဲဟဲ တဲဝဲဒၣ်. ဖဲန့ၣ်ဖုဖးဒိၣ်န့ၣ် ဖီၣ်လီၤဒၣ်ရဲၣ်ဒၣ်ရဲၣ်ဝဲဒၣ်လၢ ကၠီထူၣ်ဂီၤခိၣ်သၣ်ဃံဒီး ဖီၣ်ဝဲအစုအခီၣ်ကွၢ်ဝဲဒၣ်နီၤ ကွၢ်ဝဲဒၣ်စုအခီၣ်သ့ၣ်ကွၢ်ဝဲဘျီန့ၣ် တဲဝဲဒၣ်ဒ်အံၤနၤ, OK တဲဝဲဒၣ်, တၢ်လံၤဖိ, လၢနဂီၢ်ဒုးတကီဘၣ် တဲဝဲဒၣ်လံၤခွါဧၢ, နဲဒၣ်ဒုး နကြၢးလၢနကြၢးကဘၣ်န့ၢ်ဘၣ်လီၤ တဲဝဲဒၣ်. ဒီးဖဲန့ၣ်နီၤ ကၠီထူၣ်ဂီၤန့ၣ် အဝဲသးခုဒိၣ်မးနီၤ ဒ်သိးအဝဲ အလီၢ်ကီဝဲအသိးန့ၣ်နီၤ အဲၣ်ဒိးန့ၢ်ဘၣ်ဝဲဒီးအသးခုဝဲန့ၣ် တဲဝဲဒၣ်. တဘျီန့ၣ်နီၤ ဖဲန့ၣ်န့ၣ်နီၤ ဖုဖးဒိၣ်ဝဲန့ၣ်အမံၤအိၣ် ဘၣ်ဆၣ်သနာ်က့ဒီး အဝဲယတအဲၣ်ဒိးကိးအမံၤဘၣ်နီၤ. ဒီးဖုဖးဒိၣ်ဝဲနာ်က့အလံၤအလိၤန့ၣ် အလံၤဒုးသ့ၣ်ညါဘၣ် မ့မ့ၢ်လၢအလိၤသ့ၣ်ဒုးအိၣ်ဒံးနီၤ တဲဝဲဒၣ်ခဲပှၤအလိၤသ့ၣ်ဒုးအိၣ်ဒံးလီၤ. ဒီးဖုဖးဒိၣ်တဂၤန့ၣ်ဒုး အဂ့ၢ်အကျိၤန့ၣ်ဒုး အိၣ်ယဲနီၤ ဘၣ်ဆၣ်သနာ်က့ဒုး ယကဃုသ့ၣ်ညါလၢလီၢ်ခံတဘျီနီၤ. ဒီးမ့ၢ်တဲဖဲအဝဲဒၣ်ကၠီထူၣ်ဂီၤန့ၣ် အဝဲန့ၣ် လဲၤတုၤလၢဖုဖးဒိၣ်တဂၤအိၣ်ဘျီန့ၣ် ဖုဖးဒိၣ်န့ၣ်နီၤ တဲအီၤဒ်လဲၣ်န့ၣ်, လံၤဖိ ခဲမုၢ်ဆ့ၣ်မးနီၤ တၢ်တဟါဒုး မုၢ်နၤယီၤလံ အဃိန့ၣ် ခဲမုၢ်ဆ့ၣ်မး တမံၤတမံၤဟီဒုးဒီး ခဲမုၢ်ဆ့ၣ်န့ၣ် ဖုကမၤန့ၢ်နၤ တဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ မုၢ်ဆ့ၣ်ထီၣ်ဘျီဒီး ဖုဖးဒိၣ်န့ၣ် ဆဲးန့ၢ်အီၤတၢ်လီၤနီၤ. ဖုဖးဒိၣ်န့ၣ် ဆဲးန့ၢ်အီၤကသံၣ်ကသီ ဆဲးန့ၢ်အီၤတၢ်လၢဒ်သိး ဆဲးန့ၢ်အီၤကသံၣ်ကသီရၢၢ်န့ၣ်နီၤ မ့ၢ်ဘၣ်တဲကသံၣ်ပံကသံၣ်ကျၢၤရၢၢ်န့ၣ်နီၤ. ဆဲးန့ၢ်ဝဲဝံၤဘျီန့ၣ် တဲဝဲဒၣ် ဖုဖးဒိၣ်န့ၣ် ဟ့ၣ်လီၤဝဲဒၣ်ဒီး အဝဲကၠီထူၣ်ဂီၤန့ၣ် ဟ့ၣ်လီၤဝဲဒၣ်ဒီးဖဲသၣ်တဖျၢၣ်တဲဝဲဒၣ်. ဖဲသၣ်တဖျၢၣ်န့ၣ် တမ့ၢ်တၢ်ဂုၤဂၤဘၣ် ကဲဝဲဒၣ်ဒ်သိးထးဖိတကုာ်လီၤနီၤ. ထးဖိတကုာ်န့ၣ်အလိၤန့ၣ် နကွၢ်န့ၣ်နီၤ ထးဖိတကုာ်န့ၣ်န့ၣ် အလိၤန့ၣ် နကွၢ်န့ၣ် အိၣ်ဒ်သိးအ့ကွဲးသ့ၣ်မ့ၢ်ဂ့ၤ, ဒ်သိးလံာ်မဲာ်ဖျၢၣ်သ့ၣ်န့ၣ်နီၤ နဖးတဘၣ်ဘၣ်တဲဝဲဒၣ် လံာ်မဲာ်ဖျၢၣ်ရၢၢ်န့ၣ်, လၢထးဖိတကုာ်န့ၣ်အလိၤန့ၣ်နီၤ နကွၢ်န့ၣ် အိၣ်ဝဲဒၣ်လၢတဲဝဲဒၣ် တကထိ ဒ်သိးလၢတကထိသ့ၣ်လံနီၤ ဒ်သိးဖးယံာ်ဖးစၢၤလံနီၤ တဲဝဲဒၣ် အဝဲဒ်သိးထးတကုာ်န့ၣ် တၢ်ဂီၤဒ်သိး လံာ်မဲာ်ဖျၢၣ်န့ၣ်န့ၣ် တမီၢ်လံဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ တုၤမ့ၢ်ဝဲဒၣ်လၢတဲဝဲကၠီထူၣ်ဂီၤန့ၣ်နီၤ ဖုဖးဒိၣ်န့ၣ် ဟ့ၣ်လီၤဝဲဒၣ်ထးတကုာ်ဝံၤဘျီန့ၣ် ဖုဖးဒိၣ်န့ၣ်တဲအီၤဒ်လဲၣ်န့ၣ် လံၤခွါဖိတဲဝဲဒၣ် နလဲၤလီၤကွၢ်လၢဒၢးချၢဃံတဘျီတဲဝဲဒၣ်. ဖဲန့ၣ်ကၠီထူၣ်ဂီၤန့ၣ်နီၤ ဒ်သိးဖုဖးဒိၣ်တဲအီၤဘျီန့ၣ် အဝဲလဲၤလီၤနီၤ. လၢလဲၤလီၤတၢ်ချၢဃံဒၣ်ရဲၣ်န့ၣ်နီၤ ဖုဖးဒိၣ်န့ၣ် ဟဲလီၤယ့ၢ်လီၤနီၤ. ဖးဒိၣ်ဟဲလီၤဒၣ်န့ၣ် ဒီးဖုဖးဒိၣ်အနးဖးထီတဘ့ၣ်တဲဝဲဒၣ်, နးဖးထီတဘ့ၣ်န့ၣ်ဒုးတမ့ၢ်နးကလီကလါဘၣ်နီၤ, ဒ်သိးနးဝဲဒၣ်လၢနးဘုလၣ်လၢကနၣ်အ့ၣ်အ့ၣ်ဒ်သိး ပှၤသးပှၢ်လၢပျၢၤကျီလိာ်သးသ့ၣ်အနးသ့ၣ်နီၤ, တဲဝဲဒၣ်ဒီးကျီဝဲဒၣ် ကၠီထူၣ်ဂီၤန့ၣ်အီၤ ကျီဝဲတနုာ်ဘၣ်, ဆဲးဝဲတနုာ်ဘၣ်နီၤ, အသရၣ်ဖးဒိၣ်ဖုဖးဒိၣ်န့ၣ် စါကွၢ်မး, တဘျီန့ၣ်တကးဒံးဘၣ်န့ၣ်နီၤ ခးကွၢ်ဝဲဒၣ်သ့ၣ်, စ့ပ့ၤလံနီၤ, တဘျီန့ၣ်န့ၣ် ကၠီထူၣ်ဂီၤန့ၣ်န့ၣ် အဝဲဖုဖးဒိၣ်ကိးထီၣ်ကဒါလၢဟံၣ်ဖိလီၤ တဲဝဲဒၣ် ဟဲက့ၤထီၣ်ကဒါက့ၤဒီးနီၤ ဖဲန့ၣ်ဖုဖးဒိၣ်န့ၣ် ဆဲးန့ၢ်အီၤဒၣ်န့ၣ် မ့ၢ်ဘၣ်တဲန့ၣ် ဆဲးန့ၢ်အီၤတဘျုးမံၤယါနီၤ တဲဝဲဒၣ်, ဆဲးန့ၢ်အီၤတဘျုးမံၤတကးဒံးဘၣ်န့ၣ်နီၤ ကၠီထူၣ်ဂီၤန့ၣ် ဒ်အမ့ၢ်ဝဲဒၣ် အဝဲ အဝဲသနာ်ဒ်သိး အတၢ်သးစဲလၢ အကွၢ်ဝဲဒၣ်ကဆီအသိးန့ၣ်နီၤ, ဖဲန့ၣ်နာ်က့န့ၣ် ဖုဖးဒိၣ်န့ၣ် ဒ်သိးဟ့ၣ်အီၤကသံၣ်တခါနီၤ, ဟ့ၣ်အီၤကသံၣ်ဒ်သိးဆဲးန့ၢ်အီၤကသံၣ်လီၤဆီဒီးတခါနီၤ, တဘျီန့ၣ်ဒုး တံၤကစဲန့ၣ် အဝဲန့ၣ်နံၤထီၣ်မိၢ်လ့ၤမိၢ်လ့ၤ, နံၤထီၣ်ကမူၣ်ကမူၣ်နီၤ ပှၢ်ကျၢၤကျါလီၤဒီးခိၣ်မဲာ်မဲာ်နီၤ, ဖုဖးဒိၣ်တဲဝဲဒၣ် တၢ်လံၤဖိဧၢ တဲဝဲဒၣ် တၢ်လံၤခွါဧၢ, ဘၣ်သ့ၣ်သ့ၣ်ဒုး ဖုဟ့ၣ်ကသံၣ်ကသီဒုး, ဘၣ်သ့ၣ်သ့ၣ်ဒုး ပှၤသးဟ့ၣ်ကသံၣ်ကသီဒုး အါကတၢၢ်ဒုးကမ့ၢ်နၤလီၤ. မ့မ့ၢ်လၢနတံၤအံၤန့ၣ် စှၤတစဲးဖိဒံး မ့မ့ၢ်လၢနၤဒုး ဖုဟ့ၣ်အါတစဲးနီၤ. ဘၣ်ဆၣ်သနာ်က့ဒုး ဘၣ်သ့ၣ်သ့ၣ်န့ၣ်နီၤ ဖုဆဲးန့ၢ်ပှၤလိၤဒုး ဒ်သိးကသံၣ်ကသီဒုး ဘၣ်သ့ၣ်ကကတၢၢ်ဖဲနၤတဂၤလီၤ. မ့ၢ်တဘၣ်န့ၣ် အလီၢ်ခံန့ၣ် ကအိၣ်ဂ့ၤဆူၣ်ကတၢၢ်တဂၤဒီးခံဂၤလီၤ. ဖုကဆဲးတအါန့ၢ်ဒံးသၢဂၤလၢၤဘၣ် တဲဝဲဒၣ်. ဖဲန့ၣ်ဝံၤဘျီန့ၣ်ယါနီၤ ကၠီထူၣ်ဂီၤန့ၣ်ဒုး အဝဲန့ၣ်နီၤ ပှၢ်တၢ်နၤနာ်က့ဒုး တၢ်ပလၤလီၤဝဲဒၣ်ထးဖးဒိၣ်တကျီၢ်ဒီး နချၢဃံဒီးတၢ်ပဆဲးနၤ မ့ၢ်တဲနတၢ်တဝါထီၣ်ဝဲသ့ၣ်နီၤ. တၢ်တဟါန့ၣ် တဲဝဲဒၣ် ကၠီထူၣ်ဂီၤန့ၣ် တုၤလၢအီၣ်မ့ၤဘၣ်တကဲလၢၤဘၣ်နီၤ. ပှၢ်မံလၢန့ၣ်တပၤလိၤဆါ မံလၢန့ၣ်တပၤလိၤဆါ လိၤဆါဒီဂၤနီၤ. ဘၣ်ဆၣ်သနာ်က့ တဲဝဲ တုၤလၢမုၢ်ဆ့ၣ်ထီၣ်လံနီၤ ပှၢ်ဖုဖးဒိၣ်တဲအီၤ လံၤခွါဧၢ, လုၢ်ဝ့ထံလုၢ်ဝ့နိ တဲဝဲဒၣ်. ဘျီအဝဲလဲၤလုၢ်ဝ့ထံလုၢ်ဝ့နိဝဲလီၤန့ၣ် ဟဲက့ၤနီၤ အီၣ်မ့ၤအီထံတဲသကိးပိၢ်သကိးတၢ်ဝံၤဘျီန့ၣ် ဖုဖးဒိၣ်တဲအီၤ လံၤခွါဧၢ, သးပ့ၤနီၣ်ကီးနဖုတဂ့ၤနီၤ တဲဝဲဒၣ်. နမ့ၢ်တနၢ်ဟူလၢဖုသံတဘၣ်န့ၣ်နီၤ နဟဲက့ၤဟးအိၣ်ကိးဖုမ့ၢ်သ့မ့ၢ်ဘၣ်န့ၣ်န့ၣ် ဟဲဟးကိးဖုတဘျီတဘျီ တဲဝဲဒၣ်. ဖုဖးဒိၣ်န့ၣ် မၢလီၤဝဲဒၣ်အဝဲကၠီထူၣ်ဂီၤန့ၣ်. ဖဲလီၤနီၤ ကၠီထူၣ်ဂီၤန့ၣ် အဝဲန့ၣ် တိၢ်နီၣ်ဃါဃဲနီၤ တသးပ့ၤနီၣ်ဝဲဒၣ်ဖုတဂၤဘျုးဘၣ်နီၤ. တုၤဘျီန့ၣ်ယါနီၤ တံၤကစဲဒီးကၠီထူၣ်ဂီၤန့ၣ် စံးဘျုးစံးဖှိၣ်ဝဲဒၣ်ဖုဖးဒိၣ်ဘျီနီၤ. ဒ်သိးမၤခုၣ်မၤကဘၣ်ဝဲနီၤ မၤခုၣ်မၤခုၣ်ကဘၣ်မၤကဘၣ်ဝဲဒၣ်ဖုဖးဒိၣ်ဘျီန့ၣ် ကၢထီၣ်ခံလီၤဟဲက့ၤလီၤနီၤ ခံဂၤန့ၣ် ဟဲက့ၤလၢကျဲန့ၣ်ယါနီၤ ကၠီထူၣ်ဂီၤဒုးပှၢ် အဝဲန့ၣ်သးခုဒၣ်ညါနီၤ သးခုဒၣ်န့ၣ်ဒုး တဘၣ်တဲလၢအဂ့ၢ်အကျိၤလၢၤတဂ့ၤနီၤ. ဘျီဟဲက့ၤလၢကျဲန့ၣ် တံၤကစဲအဝဲန့ၣ် တဲပလီၢ်ဝဲဒၣ်ကၠီထူၣ်ဂီၤ တဲဝဲဒၣ်လံၤခွါ ဖိဒိၣ်ခွါဧၢနီၤ တၢ်လၢနတၢ်ပံတၢ်ကျၢၤအိၣ်ဒီးနၤန့ၣ်နီၤ နတဘၣ်ပျးကြီကြီဒံးမး ဘၣ်ဆၣ်သနာ်က့ဒုး ဒ်သိးနမ့ၢ်အဲၣ်ဒိးတခီတဘျီလၢနမ့ၢ်အဲၣ်ဒိးပျးသ့ၣ်နပျးသ့လီၤ. ဘၣ်ဆၣ်သနာ်က့နီၤ တဘၣ်ဟးမၤကြီနသးတဂ့ၤ. ဒီးမ့ၢ်ဘၣ်တဲန့ၣ်နီၤ အီ သးပ့ၤနီၣ်တခါနီၤ ကဲဝဲဒၣ်ဖုဖးဒိၣ်တဂၤန့ၣ်နီၤ အတဲထွဲဝဲဒၣ်ကၠီထူၣ်ဂီၤခံဂၤအံၤ တဲဝဲဒၣ် လံၤခွါဧၢ တဲဝဲဒၣ် နဆဲးဖုဆဲးနၤကသံၣ်ကသီတရၢၢ်န့ၣ် တဲဝဲဒၣ် မ့ၢ်ဘၣ်ဃးလၢ နဟးဝဲပှၤဟံၣ်ခါလါမ့ၢ်ဂ့ၤ, နထီၣ်ပှၤဟံၣ်ပှၤဃီလၢပှၤမိၢ်ဖိဆံးအိၣ်သ့ၣ်မ့ၢ်ဂ့ၤန့ၣ် နထီၣ်န့ၢ်လၢကၠီ တဲဝဲဒၣ်. တဘၣ်ကိၢ်ဘၣ်ဂီၤတဂ့ၤနီၤ တဲဝဲဒၣ်. တၢ်တရၢၢ်န့ၣ်န့ၣ် နတၢ်ဟးဂီၤတန့ၢ်ဘၣ် တဲဝဲဒၣ်. အီ တဘျီနီၤ အဝဲန့ၣ် ဒ်သိးကၠီထူၣ်ဂီၤန့ၣ် အဝဲန့ၣ် တုၤမ့ၢ်လၢဖုဖးဒိၣ်တဲထွဲဘျီန့ၣ် အဝဲန့ၣ် အဝဲသးခုဒိၣ်ထီၣ်ဒီးတကဲးနီၤ အဝဲတူၢ်ဘၣ်မုာ်နီၤ. မ့မ့ၢ်လၢတံၤကစဲန့ၣ်နီၤ အဝဲန့ၣ် မ့မ့ၢ်လၢတံၤကစဲကစၢ်န့ၣ် အဝဲန့ၣ် လဲၤထီၣ်လၢပှၤဟံၣ်ဒီး ပှၤဖိသၣ်အိၣ်ဖျဲၣ်လီၤ ပှၤဖိသၣ်ဖိဆံးမ့ၢ်အိၣ်န့ၣ်နီၤ အဝဲလဲၤထီၣ်န့ၣ် ဒ်သိးတန့ၢ်ဘၣ်နီၤ. မ့မ့ၢ်တံၤကစဲန့ၣ် မ့မ့ၢ်လၢကၠီထူၣ်ဂီၤန့ၣ် အဝဲထီၣ်န့ၢ်လၢကၠီလီၤနီၤ. အဃိန့ၣ် ဒ်သိးအါဒိၣ်န့ၢ်ဝဲဒၣ် အတၢ်ဂ့ၤန့ၣ် အါဒိၣ်န့ၢ်တံၤကစဲတကဲးနီၤ. တဘျီန့ၣ်ခံဂၤန့ၣ် ဟဲက့ၤနၤဧၢ, ဟဲက့ၤလၢကျဲ ဟဲက့ၤလၢသဝီတဖျၢၣ်နီၤ. ဟဲက့ၤတုၤဖဲသဝီတဖျၢၣ်လီၤဒီး ဘၣ်တဲမုၢ်ဟါယံၤနီၤ တၢ် ဘၣ်လဲၤဝဲဒၣ်လၢကျဲန့ၣ် ဖးယံၤညါအံၤအဃိန့ၣ် ဟဲက့ၤဘျီန့ၣ် ပှၢ်တံၤကစဲန့ၣ် ကွၢ်လီၤဝဲဒၣ် ကၠီထူၣ်ဂီၤတဲဝဲဒၣ် ဖိဒိၣ်ခွါတၢ်တဟါဒုး ပကဘၣ်မၤသကိးနၤ. အဃိန့ၣ် ပဖဲသဝီတဖျၢၣ်အပူၤဒုး ပှၤဒိသ့ၣ်သ့ၣ်အါနီၤ. အဃိန့ၣ် ပကမၤသကိး ဒီးကၠီထူၣ်ဂီၤတဲအီၤတံၤ တၢ်ဂ့ၢ်ကီအိၣ်ဘၣ်နၤ, တကိးတခွဲးခံကိးသ့ၣ်န့ၣ်လဲၣ် တဲဝဲဒၣ်. ခံဂၤန့ၣ်နၤဧၢ, ပှၤကွၢ်လိာ်သးမ့ၢ်မိၢ်လံၤမိၢ်လံၤ, ဘၣ်နၢ်ဘၣ်နၢ်လီၤဒီး ပှၤလဲၤလၤလံနၤ လဲၤယါလီၤသ့လံနၤဧၢ. အီခံဂၤန့ၣ်အီ တဘျီန့ၣ်ဒုး ပှၢ်ကၠီထူၣ်ဂီၤနၢ်ထီၣ်ဂီၤမဲာ်ထီၣ်ဂီၤထီၣ်ဒ်သိး တံၤကစဲအကွဲးလီၤနၤ. ခံဂၤန့ၣ် မဲာ်ထီၣ်ဂီၤနၢ်ထီၣ်ဂီၤ တဲဒၣ်ခီအီခီနံၤခီနၤဧၢ, သူၣ် ဒ်သိးသူၣ်ဂ့ၤဖးခူဒုးတမ့ၢ်ဘၣ် သီဒိၣ်ထီၣ်လံနၤဧၢ. အဒ်သိးတၢ်ပှၤသးပှၢ်တဲန့ၣ် ပှၤအီသံးပှၤနၢ်ဝ့ၢ်န့ၣ်မ့ၢ်နီၤ, တၢ်အီလီၤလီၤမူၤထီၣ်လံလီၤဒီး တဲဒၣ်သ့ၣ်သီဒိၣ်နံၤသ့ၣ်သီဒိၣ်နီၤ. ပှၢ်ဖဲန့ၣ်န့ၣ် တဲဝဲဒၣ်ဖဲသဝီဖျၢၣ်နၤန့ၣ်အပူၤန့ၣ်နီၤ, ဖါတံၢ်အိၣ်ဒံးတဂၤအံၤနၤဧၢ. ဖါတံၢ်တဂၤန့ၣ် နာ်က့ ဒ်သိးအဝဲဒၣ်န့ၣ် မူၤယ့ၢ်နီၤ, မူၤထီၣ်က့ရ့က့ရ့ယ့ၢ်နၤဧၢ, ကနၣ်ဝဲပှၤခံဂၤအံၤ, ပှၤတမှံၤခံဂၤဒီး အလၢတပာ်ကဲတၢ်လဲၣ်နၤ, မ့ၢ်ပှၤခံဂၤမ့ၢ်ဆံးဘူၣ်တၢ်ညီဧါ, ပှၤဘၣ်မံဘၣ်ဂဲၤ ပှၤကဘၣ်ဂဲၤဆၢထၢၣ်ဂီၤဒီး ဒူသဝီပူၤဒီး ပှၤဘှ့ၣ်လၢာ်ဒံးဒီး သီညီခံဂၤနံၣ်နူနံၣ်နူ, နံၤသီၣ်ညီခါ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  တဂၤသီၣ်ဒိၣ် တဂၤသီၣ်ဒိၣ်ဒီးကလဲၤ အလၢဖါတံၢ်တဂၤနာ်က့ဒီး, ဝါ, အဝဲဒၣ်န့ၣ်ဒုးဘၣ်နီၤ ကူထီၣ်ထဲကူဘၣ်ဂီၢ်န့ၣ်နီၤ, ကွံာ်ခံထီၣ်ထဲကူဘၣ်ဂီၢ်န့ၣ် ဖုလီၤကၠီနီၤ, ဘျီန့ၣ် ဟဲဝဲဒၣ်ဆူၣ်တဲဝဲဒၣ် ပှၤခံဂၤအိၣ်န့ၣ်လၢ အဝဲကၠီထူၣ်ဂီၤဒီးတံၤကစဲအိၣ်န့ၣ်, အဖါတံၢ်တဂၤန့ၣ် ဟဲထီၣ်လၢဒၢးခီၣ်ထံးလီၤ, ဃါထီၣ်ဝဲနၤဧၢ တဲဝဲဒၣ်, ဒီးသုတၢ်ပာ်ကဲထီၣ်ယၤ တဲဝဲဒၣ်, သုဟဲလၢပှၤဒူပှၤသဝီဒီး သုတၢ်ပာ်ကဲထီၣ် ပှၤမံပှၤဂဲၤ ပှၤကဘၣ်ဂဲၤဆၢထၢၣ်ဂီၤဒီး သုတၢ်န့ၣ်မ့ၢ် အဝဲတလၢထူၣ်ကွဲးနီၣ်လံဧါ သုတၢ်အံၤဒုး, ပှၤတံၤကစဲဒီး အဝဲခွဲးတံၢ်ဝဲဒၣ်ကၠီထူၣ်ဂီၤ တဲဝဲဒၣ် ဖိဒိၣ်, ဘံၣ်ဆံးဒီးမဲာ်ကြံဒီး ဖိဒိၣ်, ဘံၣ်ဆံးဘၣ်မဲာ်တခီခါနၤလဲၣ်, ဖိဒိၣ်, နကိးထီၣ်တၢ် ပှၤဟဲတဲတၢ်သီၣ်န့ၣ် ကိးထီၣ်လံပူၤ တဲဝဲဒၣ် ဘျီဒုးဟံၣ်ကစၢ်ထီၣ်န့ၣ်အီၤဒုး ဒ်သိးအဝဲအနၢ်ပှၤတမှံၤမး တသီၣ်တသ့ယဘၣ်ဘျီဒီး တပိၢ်အတဲအါတၢ်မးနီၤ တၢ်ပှၤကစၢၢ်ခိၣ်န့ၣ် အနၢ်တၢ်သ့နီၤ, တုၤမ့ၢ်လၢတံၤကစဲန့ၣ် မၢဝဲဒၣ်ကၠီထူၣ်ဂီၤကိးထီၣ်ဝဲဒၣ် ပှၤဟဲဖါတံၢ်တဂၤန့ၣ်န့ၣ် ကၠီထူၣ်ဂီၤကတဲဝဲဒၣ် ဝ့ၢ်ဖါတံၢ်, ဒီးနတဲတၢ်သီဒီး ဟဲထီၣ်လၢဟံၣ်ပူၤသု တဲဝဲဒၣ် ဟဲထီၣ်လၢတစဲးဖိသု, ဒီးဖဲန့ၣ်ဘျီန့ၣ် ဖါတံၢ်တဂၤန့ၣ် တဲဝဲဒၣ်နၤ ဟ့ၣ် မုၢ်ခံမုၢ်နၤလံနီၤ, ပှၤဟံၣ်ပှၤဃီဒုး ပတအဲၣ်ဒိးလဲၤထီၣ်မၤတံာ်တာ်သးဒီး ပှၤကူပှၤကညီလၢၤဘၣ် ပှၤဘၣ်မံဘၣ်ဂဲၤ, ဒီးမ့ၢ်ဘၣ်တဲန့ၣ်နီၤ ဖါတံၢ်တဂၤန့ၣ် ဟဲတဲဒၣ်သ့ၣ် ဟဲတဲဒၣ်လၢအဘၣ်အံၤလီၤနီၤ, အလါ, တဲဝဲဒၣ်မ့မ့ၢ်လၢတဲဝဲတံၤကစဲန့ၣ်ဧါ, ကွၢ်ဝဲဒၣ်ကၠီထူၣ်ဂီၤမ့ၢ်တဲဝဲဒၣ် ဖိဒိၣ်, နကိးဒံး နကိးထီၣ်မ့ၢ်န့ၢ်ဘၣ် ကိးထီၣ်ဒံး တဲဝဲဒၣ်, ပှၤတံၤကစဲအဝဲနၢ်ဝ့ထီၣ်လံနၤဧၢ တဘျီန့ၣ် ပှၤနၢ်ဝ့ထီၣ်လံနၤ, ဒ်သိး နၢ်ဒုးတခီနၢ်ထီၣ်လံနီၤ တဘျီညါဒုး, တခဲတၢ်လၢၤဘၣ် တံၤကစဲနၤတဘျီညါ, အဝဲတဲထီၣ်လီၤ ကၠီထူၣ်ဂီၤနာ်က့ အဝဲ ဒ်သိးဘၣ်ဂီၢ်ခံဂၤဒဲးဘၣ်ခံဂၤ, မူၤထီၣ်ခံဂၤဒဲးလံနီၤ, အဝဲကိးထီၣ်ဖါတံၢ်တဂၤန့ၣ် ဖါတံၢ်တဂၤန့ၣ် ဟဲတဟဲထီၣ်န့ၣ် ဖါတံၢ်တဂၤန့ၣ်ဘှ့နီၤ, ဖါတံၢ်တဂၤန့ၣ်က့ၤ ခီၣ်ဖံးသီၣ်ဖးဖးဖးက့ၤလၢဟံၣ်အဃီ ဒီးဖဲန့ၣ်ဘျီန့ၣ်နီၤ တံၤကစဲန့ၣ်န့ၣ် လီၤဂာ်လၢအအဲၣ်ဒိးဆဲးအဲးတၢ်နီၤ, အဝဲအဲၣ်ဒိးဆဲးအဲးတၢ်ဟံၣ်နၤဧၢ, တဘျီန့ၣ် အဝဲန့ၣ်တဲတၢ်န့ၣ် သီၣ်ဒိၣ်ထီၣ်နၤဧၢ, သီၣ်ဒိၣ်ထီၣ်န့ၣ် အဝဲခွဲးတံၢ်ဒီး ကၠီထူၣ်ဂီၤတဲဝဲဒၣ် ဖိဒိၣ်, လါဟီသီၣ်မၤဒိၣ်ဃီတဲဝဲဒၣ်, တနၤတခွဲးလီၤဒီး ပကဲပှၤတမှံၤနၤသ့ၣ် တနၤတခွဲးဒီး ပှၤခွဲးလိာ်ပှၤတသ့ဒီးမ့ၢ်ဝဲလဲၣ်နၤ, ဝဲပှၤဟဲလၢပဒူပသဝီ ပှၤသူၣ်ဂဲၤဖးခူမး ပတလဲၤတဲပှၤကညီတၢ်နီတမံၤဒီး ဝဲပတူၢ်သူၣ်ဂဲၤဖးခူဒီးတဲဝဲဒၣ်, အလါ, ခံဂၤန့ၣ်အီၤ ဒ်သိးပှၤနၢ်ဝ့ထီၣ်လံနီၤ ခံဂၤန့ၣ် ဒ်သိးတခီနၢ်လံတဘျီညါ, ခံဂၤန့ၣ်တဲတၢ်သီၣ်ဖးဒိၣ်နီၤ တဘျီန့ၣ် အါလၢသးဝံၣ်ဘၣ်ဒၣ်န့ၣ် ဝၣ်ဖီဝါဒီးထါသီၣ်ကလၢ်နၤတဘျီန့ၣ်ဒုး ပှၢ်ပှၤကနၣ်တကဲလၢၤဘၣ်နၤဧၢ, သဝီဖိနာ်က့တဘျီန့ၣ်ဒုး ပှၢ်တဘျီန့ၣ် ပှၤဂဲၤဆၢထၢၣ်သီၣ်ဃီၤဃာ်ဃီၤဃာ် ပှၤဂဲၤဆၢထၢၣ်ဒွဲၣ်ထီၣ်မ့ၣ်အူဖးဆါ ပှၤမၤကဲၤထီၣ်မ့ၣ်အူဖးဆါနၤဧၢ တဘျီညါန့ၣ်, ပှၢ်မ့ၢ်တဘျီန့ၣ် ဖါတံၢ်လၢအဟဲတဲတၢ်နီၤ, ဟဲလီၤထံၣ်ခီန့ၣ် ကျိပိၢ်ထီၣ်လံနီၤဖဲန့ၣ်, အဝဲဟဲခးထီၣ်ကျိတထံၣ်နၤ, တဲဝဲဒၣ်သုဘူးဧါ တဲဝဲဒၣ်, သုတကဲပှၤတမှံၤဒီးသုတၢ်ပာ်ကဲထီၣ်သုဘူးဧါ, ဖဲန့ၣ်ဘျီဒုး တံၤကစဲခွဲးတဃီၤဝဲဒၣ် ကၠီထူၣ်ဂီၤဒီးလံနၤ တဲဝဲဒၣ် ဖိဒိၣ်, နဘူးဧါ, ကၠီထူၣ်ဂီၤတဲဘူးဝဲသု ကၠီထူၣ်ဂီၤတဲဘူးဝဲ, တဲဝဲဘျီန့ၣ်နီၤ, လၢတဲဝဲဒၣ်ဟံၣ်ခီၣ်ထံးန့ၣ် ဖါတံၢ်တဂၤန့ၣ် အဝဲကနၣ်န့ၣ် ပှၤခံဂၤတဲဘူးဝဲ ဘူးဝဲ, ဘူးဝဲဘျီန့ၣ် ဖါတံၢ်လၢတၢ်ခီၣ်ထံးလၢဒၢးခီၣ်ထံးတဂၤန့ၣ် ကိးလီၤလံ, မ့ၢ်ဘူးန့ၣ်ဟဲလီၤတဲဝဲဒၣ်, အခးသံသုဒီးကျိထံၣ် ဘျီန့ၣ်နီၤ တံၤကစဲနံၤထီၣ်ဝဲဒၣ်န့ၣ်, တံၤကစဲနံၤထီၣ်ခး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 ဖဲန့ၣ်ဘျီဒီး, တဲဝဲဒၣ်နကျိတခိၣ်န့ၣ်န့ၣ် တဲဝဲဒၣ် နခးယၤကပူၤဧါ တဲဝဲဒၣ် တံၤကစဲတဲအီၤန့ၣ်, အ့ နအဲၣ်ဒိးသံဧါ နမ့ၢ်အဲၣ်ဒိးသံဒုးဟဲလီၤဒုးပိၢ်ဝဲသုတဲဝဲ, အံၤ, ယကပဲလီၤဆိနၤလၢယဖိဒိၣ်ခွါန့ၣ် နခးဝဲတထံၣ် ယကမၢ ယကဒုးခးနၤ, နခးတထံၣ်န့ၣ်က့ၤမံဝံၤအီၤ, သီၣ်သဲလၢရံအီၤ ပှၢ်တဘျီန့ၣ်နီၤ တံၤကစဲန့ၣ်လဲၤကိးလီၤဝဲဒၣ်ကၠီထူၣ်ဂီၤနၤဧၢ, အဝဲလဲၤကိးလီၤကၠီထူၣ်ဂီၤလီၤဒီး အီၣ်လီၤန့ၢ်ကၠီထူၣ်ဂီၤသးနါပှၢ်န့ၣ် တဲဝဲဒၣ်အံၤ, တဲဝဲဒၣ်ဖါတံၢ်တဂၤန့ၣ်, ဒိၣ်ဖုပှၢ်အံၤ, ခးဝဲဒၣ်ယဖိဒိၣ်ခွါန့ၣ် သးနါပှၢ်လိၤလိၤန့ၣ် ခးမ့ၢ်သံဒီးဝံၤလီၤ, ဝ့ၢ်ဖါတံၢ်တဂၤန့ၣ် ဒၣ်တံၤလီၤဒၣ် တံၤလီၤကျီၢ်န့ၣ် တံၤလီၤ လါလီၤလၢလိၣ်ချံဒီးတရံးဖိဘၣ်ဂီၢ်ကးကးန့ၣ် ခးတထံၣ်တပိၢ်ဘၣ်နၤ, ခးခံထံၣ်တပိၢ်ဘၣ်, ခးသၢထံၣ်တပိၢ်ဘၣ်, ခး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  တဲဝဲဒၣ်, တၢ်တဲဝဲဒၣ်လၢအကးဖိန့ၣ်နီၤ, ကးဖိမ့ၢ်အကးဖိတဂၤန့ၣ်န့ၣ်, ခးဝဲဒၣ်လၢကၠီနီၤ, တပိၢ်နီတထံၣ်ဘၣ်ဘျီန့ၣ် ဖါတံၢ်တဂၤန့ၣ် ကၢထီၣ်ခံန့ၣ်နီၤ, တဲဝဲဒၣ်ပှၤခံဂၤဒီး ပှၤဖိဒိၣ်ခွါနၤဒီး နဖးဆူၣ်ညါနီၤ, အခးဝဲတပိၢ်ဘၣ်နာ်က့န့ၣ်နီၤ, အမ့ၢ်ဂီၢ်ဂီၤဆူလၢတၢ်ကပၤန့ၣ်နီၤ အကးဖိန့ၣ်ပိၢ်လီၤ, တဲဝဲဒၣ်ကျိပိာ်လီၤ. ဒ်သိးအခးဃီၤကျိလၢတၢ်ချၢလၢအဂၤန့ၣ် ခးကျိန့ၣ်အပိာ်လီၤနီၤ. မ့ၢ်တထံၣ်လီၤလၢမ့ၢ်ခးဝဲဒၣ်အဝဲကၠီထူၣ်ဂီၤန့ၣ် တၢ်တပိာ်ဘၣ်တခါန့ၣ်လီၤနီၤ. ဖဲန့ၣ်ဘျီဒီးဖါတံၢ်ဂၤန့ၣ် အဝဲန့ၣ်တဲဝဲဒၣ်အါ ဖိဒိၣ်ခွါ, တၢ်ဒီးဖါတံၢ်ယီၣ်ညီနၤ ဖးဒိၣ်ညါတဲဝဲဒၣ် ဖါတံၢ်ကၠီၣ်ထံညီဖါတံၢ်သးနၤဧၢ, နတၢ်တခါဒီးဖးဂ့ၤညါနၤ ဖါတံၢ်တဲ. အဃိန့ၣ်ဒုဒီး အၢဒီးတနၤတခွဲးလၢဘၣ်နီတမံၤဘၣ် တံၢ်တဲ, အီဟီယဲၢ်လၢဖါတံၢ်ဟံၣ်န့ၣ် သ့အိၣ်ဒံးတဂၤလၢ်နီၤ, သုမ့ၢ်အဲၣ်ဒိးအီဒီး သုမ့ၢ်အဲၣ်ဒိးက့ၤကၠီအီဒီးက့ၤကၠီအီန့ၣ် တဲဝဲဒၣ်. ဖါတံၢ်မၤဘုမၤဟုဝံၤတယံာ်တမီၢ်ဒံးဘၣ်အဃိန့ၣ် ဖါတံၢ်န့ၣ်နီၤ, ဖါတံၢ်ဒ်သိးဖါတံၢ်ဒိသ့န့ၣ်အိၣ်ဒံးနီၤ, အဃိန့ၣ် နမ့ၢ်အဲၣ်ဒိးက့ၤကၠီက့ၤကၠီအီနီၤ. အါတံၢ်ကစဲးတဲဝဲဒၣ် ကၠီဝဲသ့ ဒိၣ်ဖု, နမ့ၢ်ဟ့ၣ်ပှၤဒုးက့ၤကၠီဝဲ ပက့ၤကၠီအီလၢပကျဲမး တဲဝဲဒၣ်. ဒီးခံဂၤတဲသကိးတၢ်ခံဂၤသၢဂၤဖဲန့ၣ်ဝံၤဘျီန့ၣ်နီၤ မုၢ်ဘိၣ်ဝါညါက့နၤဧၢ. တဘျီန့ၣ် ကၠီထူၣ်ဂီၤဒီးတံၢ်ကစဲးတဲ အၢ ဒီးတံၢ်ဒီးတဟါညါ တၢ်တဂီၤညါဒုး ပကဘၣ်မံတစဲးအသ့နၤ. ဒီးတံၢ်ကစဲးမံဒီးမံယၤ. ဘျီခံဂၤန့ၣ်နီၤ မုၢ်ဝါထီၣ်ဘျီန့ၣ် တဲဝဲဒၣ် ဖါတံၢ်လၢသဝီကစၢ်လၢအဟဲခးအီၤဒီးကျိတၢ်န့ၣ်နီၤ, အဝဲဟဲကၠီလီၤသ့တဂၤလၢ်နီၤ, ဟဲဟ့ၣ်လီၤဝဲဒၣ်ဆူတဲဝဲတံၢ်ကစဲးအဃိန့ၣ်, ဟ့ၣ်လီၤတံၢ်ကစဲးဘျီဒီးခံဂၤန့ၣ် မံနီၣ်သးလၢမုၢ်ထူၣ်ထီၣ်တစဲးဘျီန့ၣ် က့ၤလီၤနီၤ. ဟဲက့ၤ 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 ဟဲက့ၤန့ၣ် မ့ၢ်ဘၣ်တဲဟဲက့ၤတုၤဝဲဒၣ်လၢအဝဲသ့ၣ်အိၣ်ဆိးတၢ်လီၢ်န့ၣ်နီၤ. တုၤဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီထူၣ်ဂီၤန့ၣ်ဒီး အဝဲဟဲက့ၤတုၤဖဲတံၢ်ကစဲးအသဝီဖဲန့ၣ်ဝံၤဘျီဒီး စံးဘျုးစံးဖှိၣ်က့ၤတံၢ်ကစဲး, ဒီးမၤခုၣ်မၤကဘၣ်ဝဲက့နီၤ. ဘျီခီဖျိလၢတၢ်မၤစၢၤအီၤဒ်သိးကန့ၣ်နီၤ. ဘျီန့ၣ်တဲဝဲဒၣ် စးထီၣ်ဖဲန့ၣ်လီၤနီၤ ကၠီထူၣ်ဂီၤဒီးဟဲက့ၤလံနၤဧၢ တဘျီညါဒီး လၢအသးဘိဒုးသးခုဒိၣ်မးနီၤ. အလါနၤ တၢ်အံၤဒုး ယလီၢ်ကီန့ၢ်ဘၣ်သးတၢ်ရဲၣ်ဖးယံာ်လံနီၤ, အဲၣ်ဒိးန့ၢ်ဘၣ်သးဒီး ဖးယံာ်လံဘၣ်ဆၣ်သနာ်က့နီၤ, တန့ၢ်ဘၣ်ဘၣ် အဃိန့ၣ် တဘျီညါဒီးန့ၢ်ဘၣ်လံ အဃိန့ၣ် တၢ်သးခုဘၣ်ယၤဒိၣ်မးနီၤ. ဖဲန့ၣ်ကၠီထူၣ်ဂီၤန့ၣ် အဝဲသူၣ်ခုသးခုနီၤ. အဝဲဟဲက့ၤလီၤန့ၣ် ကၠီထူၣ်ဂီၤန့ၣ်နီၤ, ဒွးဒီးကဟဲက့ၤအိၣ်တလါညါအဃိန့ၣ်နီၤ တၢ်အဝဲလဲၤအိၣ်ဖဲန့ၣ်တနွံဘျဲၣ်လီၤနီၤ တနွံအလီၤနီၤ အဃိန့ၣ်ဒီး မ့ၢ်ဘၣ်တဲန့ၣ်ဒီး အဝဲက့ၤလၢအမိၢ်အပၢ်အိၣ်ချၢနီၤ. ကၠီထူၣ်ဂီၤန့ၣ် က့ၤလၢအမိၢ်အပၢ်လီၤန့ၣ် က့ၤဟ့ၣ်မၤစၢၤကီးအမိၢ်အပၢ်ဒ်သိးတၢ်နုၢ်ထံသၣ်ဆၢသ့ၣ်နီၤ. အဝဲက့ၤမၤဘူၣ်မၤဘါထီၣ်ကီးအမိၢ်အပၢ်နီၤ ဟဲက့ၤမၤဘူၣ်မၤတီၢ်ထီၣ်အမိၢ်အပၢ်နီၤ က့ၤကဒီးထီၣ်အမိၢ်အပၢ်ဘျီဒီး အဝဲတဲဘၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ ယတၢ်ဆၢကတီၢ်ဒီး ယဟဲက့ၤဟးအိၣ်ကိးသုဒီးတယံာ်ဘၣ် ဘၣ်ဆၣ်သနာ်က့ဒီး ယကဟဲက့ၤဒံးတဘျီ ယကဟဲက့ၤအိၣ်ဘှံးခံလါသၢလါနီၤ. ဒီးယကဟဲက့ၤဒီးတဘျီ မ့ၢ်ယကတီၢ်ဖဲလဲၣ်ဒီး ယတဲသုတဘၣ်ဘၣ် အဃိန့ၣ်ဒီး ယကလဲၤကဒါက့ၤဒီးလီၤနီၤ. ဖဲန့ၣ် ကၠီထူၣ်ဂီၤန့ၣ် အဝဲန့ၣ်တဘျီန့ၣ်နီၤ အဝဲဟဲက့ၤအိၣ်ဘှံးဝံၤဖဲန့ၣ်ဝံၤလီၤန့ၣ် အဝဲလဲၤကဒါဆူ တဲဝဲဒၣ်သ့ၣ်ခိၣ်လၢ သ့ၣ်ခိၣ်ဖးဒိၣ်တံဝၢ်ဘျီန့ၣ်နီၤ. အလဲၤကဒါဆူတံဝၢ်ဘျီဘျီန့ၣ်နီၤ ပှၤ တဘျီန့ၣ်န့ၣ် တံဝၢ်ဘျီတဲအီၤ အလါ ကၠီထူၣ်ဂီၤ နဟဲက့ၤကဒီးလံနီၤ. ဒီးပသးခုဒိၣ်မးလၢနဟဲက့ၤကဒါလီၤနီၤ ပတူၢ်လိာ်ခီၣ်ဆၢက့ၤနၤ မုာ်မုာ်ခုၣ်ခုၣ်လီၤ တဲဝဲဒၣ်. ဟဲက့ၤကွၢ်က့ၤတဲဝဲဒၣ် နကဆီလၢနကွၢ်ညီနုၢ်တဒုန့ၣ်န့ၣ် ပှၤကွၢ်တဘူၣ်ကြီကြီဘၣ် နကဆီတဒု ပှၢ် အသိမ့ၢ်လီၤထီၣ်တဘျီတဘျီ ပှၢ်ပှၤတမၤဘူးလၢၤဘၣ်နၤ အဃိန့ၣ် နကွၢ်ညီနုၢ်အဃိန့ၣ် ဟဲက့ၤကွၢ်ဝဲဒၣ်နကစၢ်ကဆီနီၤ တဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ အဝဲသ့ၣ်မၤသ့ၣ်မၤဝၣ်ဖဲတၢ်လီၢ်တၢ်ကျဲဖဲန့ၣ်န့ၣ် ပှၤဟဲသ့ၣ် ပှၤဟဲမၤသ့ၣ်မၤဝၣ်သ့ၣ် တမ့ၢ်န့ၣ်ထဲပှၤကညီ ပှၤကညီယိယိဘၣ်နီၤ. ပှၤမၤသ့ၣ်မၤဝၣ်သ့ၣ်မ့ၢ်ဂ့ၤ, ပှၤမၤလၢမၤလ့သ့ၣ်အိၣ်ဝဲဒၣ်နီၤ. တကးဒံးဘၣ် ပှၤဟဲမၤသ့ၣ်မၤဝၣ် ပှၤဟဲမၤလၢမၤလ့န့ၣ် ပၣ်ဃုာ်ဝဲဒၣ်ဒီးယိၤသ့ၣ်တဖၣ်နၤဧၢ တဲဝဲဒၣ်. ဒီးဘၣ်တနံၤန့ၣ်နီၤ တၢ်တဲဝဲဒၣ်ဖဲပှၤမၤသ့ၣ်ဖိအကျါဖဲန့ၣ် ကဆီအဒူတဒုတဲဝဲဒၣ် ကဆီအဒူတဒုန့ၣ်နီၤ အဝဲန့ၣ်ဟဲလီၤဝဲဒၣ်လၢကညီဂီၤတၢ်လီၢ်တကပၤနီၤ, လၢလွဲၢ်ကီၢ်လၢန့ၣ်ပၤနီၤ. ဒီးမ့ၢ်ဘၣ်တဲကဆီတဒုန့ၣ်ဒုဒူမးနီၤ, တကးဒံးဘၣ်န့ၣ် အဒူတကးဒံးဘၣ်န့ၣ် တဲဝဲဒၣ် အအီၣ်အကစၢ်န့ၣ် လီၤပှၤဂၤ 30 ဘျဲၣ်ညါနီၤ. ဒီးပှၤမိၢ်ဒၢသ့ၣ်အီၣ်ကၠီနီၤ ပှၤန့ၣ် အဝဲဒၣ်ကဆီတဒုန့ၣ်နီၤ ဒူမး. ဒီးဟဲလီၤဝဲဒၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဘၣ်တနံၤန့ၣ် ကဆီတဒုန့ၣ်နၤဧၢ ပှၤမၤဘူးတဘူၣ်လၢၤဘၣ်နၤ, အကွၢ်ဒၣ်လဲာ်နီၤ မၤသံဂၤကွၢ်နီၤ. မ့ၢ်ဘၣ်တဲဖဲန့ၣ် ပှၤတဲနၤ ကဆီတဒုပှၤကွၢ်မ့ၢ်ဘူၣ်န့ၣ် ပှၤကဟ့ၣ်စ့အါဒ်သိး ပှၤကဟ့ၣ်အီၤဒ်သိး အခီၣ်လဲၤဒိၣ်န့ၢ်ဒံးလၢကဆီအဂၤနီၤ. ဖဲန့ၣ်ကၠီထူၣ်ဂီၤန့ၣ် အဝဲန့ၣ် အဝဲလဲၤတဲဘၣ်ဝဲဒၣ်သထ့လၢ အဝဲသ့ၣ်ခိၣ်တံဝၢ်ဘျီန့ၣ် တဲဝဲဒၣ် အဝဲသထ့ဧၢ တဲဝဲဒၣ် သ့ၣ်ခိၣ်ဧၢ, တမ့ၢ်ဘၣ်, ကဆီလၢအဒူဟဲလီၤတဒုန့ၣ် ပှၤကွၢ်မ့ၢ်တဘူၣ် ယကကွၢ်ဒံး တဲဝဲဒၣ်. ဘျီသ့ၣ်ခိၣ်တဲအီၤ အဝဲကၠီထူၣ်ဂီၤဧၢ, ဖိဒိၣ်ခွါဧၢ, တဘၣ်မၤတဂ့ၤ, တဘၣ်ကွၢ်တဂ့ၤ, နဲဒၣ်န့ၣ် နကဆီတဒုဒီး နကဆီလၢနကွၢ်ညီနုၢ်တဒုန့ၣ် နကွၢ်န့ၣ်ဘၣ်လံ. ကဆီတဒုဒီး ပှၤကွၢ်မ့ၢ်တဘူၣ်ဘၣ်ဒီး ပကလဲၤဆါဝဲလၢယိၤကီၢ် တဲဝဲဒၣ်. မ့မ့ၢ်လၢယိၤကီၢ်တကပၤန့ၣ် ပှၤကပှ့ၤဝဲလီၤ. အဃိန့ၣ်န့ၣ် ယသကိးသ့ၣ်လၢယိၤကီၢ်သ့ၣ်နာ်က့ ယသကိးသ့ၣ်အိၣ်ဒီဒူၣ်လီၤမး. ဒ်သိးသထ့လၢယိၤကီၢ်တကပၤန့ၣ်နီၤ, အဝဲသ့ၣ်နာ်က့ဟဲမၤသ့ၣ်မၤဝၣ်အိၣ်, တကးဒံးဘၣ်န့ၣ် အဝဲသ့ၣ်ဒီး အကသ့ၣ်ကဆီသ့ၣ်တဖၣ်အိၣ်ဒီဒူၣ်လီၤအဃိန့ၣ် ယကလဲၤဆါလၢယိၤကီၢ် တဲဝဲဒၣ်. ဝဲကၠီထူၣ်ဂီၤတဲဝဲဒၣ်မ့ၢ်လံ သ့ၣ်ခိၣ် တဲဝဲဒၣ်. နကလဲၤဆါလၢယိၤကီၢ်မ့ၢ်လံ မ့ၢ်ပှၤလဲၤမူၤကဘူၣ်ဧါဟီ နကဆီဒုး, ပှၤလဲၤမူၤမ့ၢ်တဘူၣ်န့ၣ် ယကလဲၤမူၤတဲဝဲဒၣ်. ဒီးတဲဝဲဒၣ်ဖဲန့ၣ်ဘျီန့ၣ် အသ့ၣ်ခိၣ်န့ၣ်နီၤ ကွၢ်လီၤ တဲဝဲဒၣ်, မ့ၢ်ကၢ်န့ၣ် ဖိဒိၣ်ခွါ ကၠီထူၣ်ဂီၤ ဖါတံၢ်ကတဲနၤတၢ်တမံၤ, အဝဲဒုး နဃ့ကွၢ်လီၤနီၤ, အဝဲတၢ်မ့ၢ်ကဲထီၣ်သးဒီးနၤတမံၤဂ့ၤတမံၤဂ့ၤ, ကဆီမ့ၢ်ကဲ မ့ၢ်ကဲ ခွံတလၢ်လီၤ တၢ်မ့ၢ်ကဲထီၣ်သးတမံၤမံၤလၢနမ့ၢ်သံလၢကဆီမၤသံနၤန့ၣ်, အဝဲအံၤဒုး တမ့ၢ်ဝဲဒၣ် အဝဲဖါတံၢ်တၢ်ကမၣ်ဘၣ်နီၤ အဝဲအံၤ, တကးဒံးဘၣ်န့ၣ်နီၤ, ဖါတံၢ်တဟံးမူဒါဘၣ်, မ့ၢ်နကအၢၣ်လီၤဒီးနကတူၢ်လိာ်ဧါနၤ. ကၠီထူၣ်ဂီၤဒုး အဝဲကၠီထူၣ်ဂီၤဒုး အဝဲန့ၣ်နီၤ, ကွၢ်ထီၣ်ဝဲဒၣ်သထ့မဲတဲဝဲဒၣ်, ဘၣ်ဆၣ်သနာ်က့ နကဘၣ်ဟ့ၣ်ယၤ, နကဘၣ်ဟ့ၣ်ယၤလါလဲ မ့ၢ်လီၤဆီန့ၢ်ဒံးလၢကဆီလၢဂၤမး တဲဝဲဒၣ်န့ၣ် ယမ့ၢ်ကွၢ်အီၤန့ၣ်, ဖဲဘျီန့ၣ်နီၤ, တဲဝဲဒၣ်သထ့န့ၣ်တဲအီၤ, တလိၣ်ဘၣ် တမ့ၢ်နထ့ယၤတဂၤဘၣ် ကဆီတဒုန့ၣ်လၢ သထ့လၢအဝဲတဂၤနာ်က့လၢ အဝဲပှၤကညီနာ်က့ဖဲန့ၣ် သ့ၣ်ခိၣ်န့ၣ် တအိၣ်တဂၤဘၣ်နီၤ သ့ၣ်ခိၣ်တဘျုးဂၤညါက့နီၤ အဃိန့ၣ်, ဒ်သိးသ့ၣ်ခိၣ်လၢအဝဲတဂၤနာ်က့န့ၣ် တဲဝဲဒၣ်လၢပှၤကွၢ်မ့ၢ်ဘူၣ်တၢ်န့ၣ် ကဟ့ၣ်ဝဲစ့လီၤဆီနီၤ, အဃိန့ၣ်ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢ ကၠီထူၣ်ဂီၤန့ၣ် အၢၣ်လီၤဝဲဒၣ်လၢ အသ့ၣ်ခိၣ်မဲာ်ညါလၢကကွၢ်ဝဲဒၣ်ကဆီဖါဒူတဒုအံၤန့ၣ်လီၤ. ပှၤတဘျီနီၤ တၢ်တဲဝဲဒၣ်လၢပှၤအါဒံအါဂၤ ပှၤလဲၤကွၢ်ကဆီဖိသ့ၣ်တဖၣ်အကျါန့ၣ်လီၤ. ပှၤကမၢကမၣ်ညါ ပှၤတဲ, ဒီးတၢ်ဖိဒိၣ်ကၠီထူၣ်ဂီၤတဂၤအံၤယဲ လဲၤကွၢ်က့ၤလၢကဆီဖါအ့န့ ကဆီဖါဒူတဒုန့ၣ်ဒီး ကလဲၣ်နၤတၢ်အံၤဒီး, တၢ်အံၤဒီး တၢ်မ့ၢ်ကဲထီၣ်သးဒီးတမံၤတမံၤဒီးကသံယဲ တၢ်အံၤဒုး ဒီးတၢ်တဲဝဲဒၣ်ဖဲနာ်က့နီၤ, ယိၤသ့ၣ်တဖၣ်နာ်က့န့ၣ် ဖုးဘၣ်သးလၢ တဲဝဲဒၣ်လၢကၠီထူၣ်ဂီၤကကွၢ်ဝဲဒၣ်ကဆီတဒုနီၤ, ယိၤဟဲမၤသ့ၣ်မ့ၢ်ဂ့ၤ ယိၤကဆီကွၢ်ဖဲန့ၣ်တကျးန့ၣ် ဖဲအအိၣ်ဖဲတၢ်လီၢ်ဖဲန့ၣ်တကျးန့ၣ်နီၤ, ယိၤဟဲမၤသ့ၣ်ဟဲယိၤကဆီထီၣ်န့ၣ်န့ၣ် ယိၤကဆီကွၢ်ထီၣ်န့ၣ် ဖုးဘၣ်သးကၠီတဲဝဲဒၣ် မၤတဂ့ၤတဲဝဲနိ တဲဝဲဒၣ်, မၤတဂ့ၤတဲဝဲဒၣ် ဖိဒိၣ်ခွါသ့ၣ်မး တဲယၤန့ၣ် မၤတဂ့ၤမး ကွၢ်တဂ့ၤတဲဝဲ. ဖဲန့ၣ်ဘျီန့ၣ် ကၠီထူၣ်ဂီၤန့ၣ် တခီနၢ်လီၤနီၤ တဂၤလီၤ. အဝဲန့ၣ် တၢ်နံၤညါန့ၣ် ကဆီဒုန့ၣ် လီၤဒူထီၣ်သးန့ၣ် ပှၤမၤဘူးတဘူးနီတဂၤလၢၤဘၣ်. ဒီးဖဲန့ၣ် ကၠီထူၣ်ဂီၤန့ၣ် အဝဲကၠီထီၣ်ဒ်အမ့ၢ်ကဆီကွၢ်အသိးန့ၣ် အဒီတဘ့ၣ်နီၤ ကဆီကွၢ်ဒီတဘ့ၣ်နီၤ. ဒီးအဝဲထုးထီၣ်ဝဲဒၣ်ကဆီကွၢ်ဒီတဘ့ၣ်န့ၣ် ဒီးလဲၤဃီၤဝဲဒၣ်လၢကဆီလၢအသူၣ်ဂဲၤဖးခိတဒုန့ၣ်အအိၣ်န့ၣ်, ဒီးကဆီတဒုန့ၣ် ပှၤလဲၤမၤဘူးတဘူးနီတဂၤလၢၤဒၣ် လူၤတဖိးလူၤဆဲးလူၤဖှဲးဝဲညီ ပှၤစံၣ်လၢကၠီဒီး ကၠီထူၣ်ဂီၤလဲၤဃီၤနၤရဲၣ်န့ၣ် ဝ့ၢ်ပှၤကွၢ်ညါလၢအယံၤန့ၣ် တဂၤတဂၤပှၤကွၢ်ညါ ဒီးဖိဒိၣ်ခွါဖါထူၣ်ဂီၤ ကၠီထူၣ်ဂီၤတၢ်ဒီးလဲၤဃီၤညီ ဒီးဒီဖိတဘ့ၣ်လၢ်, ကဆီတဒုကမၤသံအီၤမးနၤ, ပှၤပှၤကိးပှၤဂီၤတၢ်လၢအဂီၢ်တၢ်နၤ, တဲဝဲကၠီထူၣ်ဂီၤလဲၤဃီၤညါ ရိရိရိတုၤကဆီတဒုန့ၣ်အိၣ်န့ၣ်နီၤ တဲဝဲဒၣ်ကဆီတဒုန့ၣ်နီၤ ကၠီထူၣ်ဂီၤဃါထီၣ်တထံၣ် တဲဝဲဒၣ်ကဆီတဒုန့ၣ် ဆ့ၣ်နီၤထၢ, ကဆီတဒုန့ၣ် ဆ့ၣ်နီၤအိၣ်ဃိဒိၣ်နီၤ မဲာ်လီၤမှဲၤဆွၣ်ကနၤ တဘှ့ၣ်တဘှ့ၣ်ဘှီၣ်ဒၣ်ရဲၣ်လီၤ တသီၣ်တသဲနီတစဲး, တဟူးတဂဲၤနီတစဲးလၢၤဘၣ်. ဖဲန့ၣ်နီၤ တဲဝဲဒၣ်ကၠီထူၣ်ဂီၤန့ၣ် လဲၤထီၣ်ဝဲဒၣ်လၢကဆီတဒုန့ၣ်အခိၣ်ဒၣ်ရဲၣ်, မၢဝဲဒၣ်ကဆီတဒုန့ၣ်ဂဲၤဆၢထၢၣ်နီၤ, ကဆီတဒုန့ၣ်ဂဲၤဆၢထၢၣ်ဒၣ်ရဲၣ်ပြးဘျီန့ၣ် ကၠီထူၣ်ဂီၤတီဖဲန့ၣ်တထံၣ်ခံထံၣ်တဲဝဲဒၣ်, တီလၢဒီကနူၤတပၤန့ၣ်မး, သီကျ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 ီန့ၣ်နၤ, ဖဲန့ၣ်ဘျီန့ၣ်နီၤ ကဆီတဒုန့ၣ်ဖုးဘၣ် ကဆီတဒုနာ်က့ ပှၤကွၢ်ပှၤဖုးဘၣ်သးနၤဧၢ, ပှၤတဲပှၤတဂၤဒုး တမ့ၢ်နထံလၢ ယိယိဘၣ်ပှၤတဂၤဒုး, တၢ်ဂ့ၤတၢ်ဝါဒုး ကသံၣ်ကသီဒုး ကဘၣ်အိၣ်တမံၤမံၤလၢဟီ ပှၤတဲ, ကဆီဒီးပှၤလဲၤမၤဘူးတဘူၣ်နီတဂၤဒီး အဝဲလဲၤမၤဘူးဘူးနၤ. ဖဲန့ၣ်ဘျီန့ၣ်ယါ တဲဝဲဒၣ်ကၠီထူၣ်ဂီၤန့ၣ် လဲၤမၢကဆီဖါဒုန့ၣ် ကၢထီၣ်သ့ကၢထီၣ်ဝဲနီၤ ကဆီဖါဒုန့ၣ် ကၢဝဲတဘူၣ်လၢၤဒီး လၢကဆီဖါဒုန့ၣ် လၢသးအဲၣ်ဒိးကၢထီၣ်န့ၣ် ကၠီထူၣ်ဂီၤလၤလီၤခိၣ်သၣ်ဃံဒီးဒီကနူၤန့ၣ် သီကျီ, ကဆီဒုန့ၣ်နာ်က့ ကၢထီၣ်သ့ၣ်န့ၣ် ဖျိးမးနၤ ဘျီန့ၣ် ပှၤတဲဝဲဒၣ်လၢ သထ့နာ်က့ သ့ၣ်ခိၣ်သ့ၣ်တဖၣ်န့ၣ် ဖုးဘၣ်သးလၢကၠီနၤ ပှၤတဲအ့ၣ်နၤ ပှၤတဂၤဒုး ယိယိဘၣ်, ပှၤတဲဘၣ်ဂီၤပှၤတဂၤဒုး, ဘျီန့ၣ်နီၤ တၢ်တဲဝဲဒၣ်လၢကၠီထူၣ်ဂီၤန့ၣ် အဝဲဒၣ်န့ၣ် ပှၤဟ့ၣ်အီၤစ့အါအံၤနီၤ ဘျီန့ၣ် အဝဲန့ၣ်ဒ်သိး လၢပှၤဟဲကွၢ်ကဆီအကျါန့ၣ် အဝဲန့ၢ်ဘၣ်စ့န့ၣ် မ့ၢ်ဘၣ်တဲအဝဲန့ၢ်ဘၣ်စ့ ဒ်သိးလၢပှၤကွၢ်ကဆီကွၢ်အကျါန့ၣ် အဝဲန့ၢ်ဘၣ်စ့အါကတၢၢ်လီၤနီၤ. ဒီးတုၤမ့ၢ်လၢအဝဲန့ၣ်နီၤ ဒ်သိးန့ၢ်ဘၣ်စ့အါအဃိန့ၣ်န့ၣ် တၢ်ဝဲကွၢ်ကဆီန့ၣ်နီၤ မ့ၢ်ဘၣ်တဲကဆီဒ်သိးကဆီဒူပျဲၢ်နာ်က့ ပှၤဟ့ၣ်ပှၤဒုးကွၢ်လီၤနီၤ တဘျီညါ အဃိန့ၣ် အဝဲန့ၢ်ဘၣ်စ့အါ, ဒီးမ့ၢ်ဘၣ်တဲလၢပှၤဟဲကွၢ်ကဆီအကျါနာ်က့နီၤ ပှၤမံၤဝဲဒၣ်လၢ ဖးဃိၣ်ဘီန့ၣ်အိၣ်တဂၤ, တဲဝဲဖးဃိၣ်ဘီန့ၣ်နီၤ အဝဲန့ၣ် အကွၢ်ဝဲဒၣ်တဲဝဲဒၣ်ကၠီထူၣ်ဂီၤန့ၣ်တန့ၢ်ဘၣ်နၤဧၢ, အဝဲကွၢ်တန့ၢ်ဘၣ်လီၤန့ၣ် ဘၣ်တနံၤနီၤ ဖးဃိၣ်ဘီန့ၣ် အဝဲန့ၣ် ဒ်သိးတၢ်သူၣ်က့ၣ်သးကါအိၣ်နီၤ တၢ်သူၣ်က့ၣ်သးကါထီၣ်လၢအလိၤဘျီန့ၣ် အဝဲန့ၣ်လဲၤရ့ဝဲဒၣ်ဒီးယိၤတဂၤနီၤ. အဝဲဒၣ်လဲၤရ့ဝဲဒၣ်ဒီးယိၤဘျီန့ၣ် အဝဲလဲၤတဲဝဲဒၣ်ယိၤ တဲဝဲဒၣ်လၢ အဝဲလဲၤတဲယိၤ, ယိၤလၢယိၤပှၤကွၢ်ကဆီအံၤလီၤနီၤ. ယိၤကွၢ်ကဆီ ပှၤဟဲကွၢ်ကဆီယိၤတရၢန့ၣ် အိၣ်တဘျုးဂၤညါနီၤ. ဘျီန့ၣ် အဝဲလဲၤလၢယိၤဘျီန့ၣ် တဲဝဲဒၣ်ဒ်န့ၣ်, တဲဒၣ်ပှၤတဂၤအံၤ ပကကိးအီၣ်သံးမး တဲဝဲဒၣ်တဟါန့ၣ် ပကကိးအီၣ်သံးဘျီန့ၣ် အီၣ်သံးမ့ၢ်မူန့ၣ် ပကမၤဖှိၣ်အီၤလီၤန့ၣ် ပကမၤသံဝံၤအီၤနီၤ. ဒီးဖဲန့ၣ်ယိၤသ့ၣ်တဖၣ်န့ၣ် ကကွၢ်တန့ၢ်ဘၣ်နၤဧၢ, ဘၣ်မနုၤလဲၣ်န့ၣ်နီၤ တၢ်တဲဝဲဒၣ်လၢ ယိၤသ့ၣ်ပှၤကွၢ်ကဆီဖိအကျါဒီး ပှၤကညီကွၢ်ကဆီဖိသ့ၣ်တဖၣ်အကျါဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢ တဲဝဲဒၣ်ဖဲကၠီထူၣ်ဂီၤန့ၣ် တုၤမ့ၢ်လၢအကွၢ်ကဆီဒူသ့ၣ်တဖၣ် ဒ်သိးကဆီလၢအဒူအဒူသ့ၣ်တဖၣ်န့ၣ် အဝဲကွၢ်ဝဲဘူၣ်, ကွၢ်ဝဲဘူၣ်လီၤန့ၣ် အဝဲပှၤဟ့ၣ်စ့အါမး. တဲဝဲယိၤသ့ၣ်တဖၣ်နာ်က့န့ၣ် ကွၢ်တန့ၢ်ဘၣ်နၤဧၢနီၤ တၢ်တဲဝဲဒၣ်ဖဲန့ၣ်. ဒီးတုၤမ့ၢ်လၢတဲဝဲဒၣ်ဖးဃိၣ်ဘီန့ၣ် အဝဲလဲၤတဲသကိးတၢ်ဒီးယိၤသ့ၣ်တဖၣ်န့ၣ် ဃဲဃဲဖဲန့ၣ်ဆၢကတီၢ် အဝဲသ့ၣ်န့ၣ်ကတဲာ်ကတီၤဃာ်သးဒ်လီၤလၢ ကမၢဝဲဒၣ်ကၠီထူၣ်ဂီၤလၢကလဲၤအီၣ်လဲၤအီတၢ်ဒီးလၢ မုၢ်ဟါဒီးဆၢကတီၢ်လၢ အကတဲာ်ကတီၤဃာ်တၢ်တဟါန့ၣ်လီၤ. ဒီးတၢ်တဲဝဲဒၣ်လၢဖးဃိၣ်ဘီန့ၣ်နီၤ တုၤမ့ၢ်လၢအဝဲကူၣ်ထီၣ်ဃာ်တၢ်ဘျီန့ၣ် မၢဃာ်ယိၤသ့ၣ်တဖၣ်နီၤ ကျ့ဃာ်ဒ်သိးဒီသ့ၣ် ကျ့ဃာ်ဒီဒ်သိးလၢ လွံၢ်ဂၤယဲၢ်ဂၤလၢကမၤသံဝဲဒၣ် အဝဲဒၣ်ကၠီထူၣ်ဂီၤအဂီၢ်န့ၣ်လီၤ. ဒီးဖးဃိၣ်ဘီန့ၣ် အဝဲကတဲာ်ကတီၤသးဘျီန့ၣ် အဝဲန့ၣ်ဟဲဘၣ်တဟါန့ၣ် အဝဲန့ၣ်ဟဲဝဲဒၣ်ဆူကၠီထူၣ်ဂီၤန့ၣ် တဲဝဲဒၣ် ဒ့ခွါဧၢ တဲဝဲဒၣ် တဟါညါန့ၣ်နီၤ ပကလဲၤအီၣ်သကိးတၢ်ဒီးယိၤသ့ၣ်တဖၣ်န့ၣ် ယိၤသ့ၣ်တဖၣ်န့ၣ်ဒုးကိးကွဲမုာ်ပှၤ တဲဝဲဒၣ် ကွဲမုာ်ပှၤလၢဒ်သိးပကလဲၤအီၣ်လဲၤအီသကိးတၢ်ဒီး တဲဝဲတဟါညါ ခဲမုၢ်ဆ့ၣ်အဃိန့ၣ်နီၤ ပှၤတမၤသ့ၣ်မၤဝၣ်ဘၣ် ခဲမုၢ်ဆ့ၣ်န့ၣ် ကဲဝဲဒၣ်ဘၣ်လၢမုၢ်နံၤဒိၣ်အဃိန့ၣ်နီၤ တဟါညါဒုးပကအိၣ်ဘှံးအိၣ်သါဒီးပကလဲၤအီၣ်သကိးတၢ် တဲဝဲဒၣ်. ဒီးကၠီထူၣ်ဂီၤန့ၣ်နီၤ အဝဲန့ၣ်မ့ၢ်ဝဲဒၣ် ပှၤတၢ်ပာ်သူၣ်ပာ်သးလၢအဂ့ၤ ဒီးမ့ၢ်ပှၤလၢယိယိဖိတဂၤလီၤနီၤ. ဒီးဘၣ်တဟါန့ၣ် အဝဲန့ၣ် ဖးဃိၣ်ဘီန့ၣ်နီၤ လဲၤကွဲအီၤလီၤနီၤ. ဘျီန့ၣ် ကၠီထူၣ်ဂီၤန့ၣ် အဝဲလဲၤလီၤတဘျီန့ၣ် လဲၤတပာ်သူၣ်ပာ်သးနီတမံၤ လဲၤအ့စ့လီၤနီၤ. လဲၤဝဲဒၣ်လၢတဲဝဲဒၣ်ဖဲတၢ်လီၢ်ဖဲန့ၣ် အိၣ်ဒီးထံကျိဖးဒိၣ်နီၤ ထံကျိတဘိနီၤ ထံကျိဒ်သိးကီၢ်ဆၢထံကျိပိၢ်စၢ်န့ၣ်နီၤ တၢ်လီၢ်တတီၤန့ၣ် ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ ကၠီထူၣ်ဂီၤန့ၣ် လဲၤအီၣ်လဲၤအီတၢ်ဒီးကၠီအဝဲ ဒီးယိၤသ့ၣ်တဖၣ်န့ၣ်ဒီး ဖးဃိၣ်ဘီသ့ၣ်တဖၣ်န့ၣ် ဆ့ၣ်နီၤအီၣ်သကိးတဲသကိးတၢ်ဃဲဃဲဘျီန့ၣ် ကၠီထူၣ်ဂီၤဒီး ပှၤဒုးအီၣ်သ့ၣ်နီၤ အဝဲအီၣ်အီၣ်အါထီၣ်အါထီၣ်အါထီၣ်လီၤန့ၣ် အဝဲမူၤလံနီၤတဘျီန့ၣ် အမူၤန့ၣ် တမ့ၢ်ဒ်သိးမူၤဒ်သိးမုၢ်ဆ့ၣ်မုၢ်ဂီၤလၢၤဘၣ် အမူၤဖးဒိၣ်ညါနီၤ. တဘျီန့ၣ် ပှၤဒုးအီၣ်ဒံးလီၤဒီး အဝဲန့ၣ် တုၤမ့ၢ်လၢအဝဲမူၤဒိၣ်လၢၤဘၣ်တဲလၢတအီၣ်လၢၤဘၣ်နီၤ အမူၤလံမး. လီၤပှၤတဲအီၤဟၢအီၣ်ဒံးနီၤ. ပှၤတဲအီၣ်ဒံးဘျီဒီး အဝဲဒီးအတိၢ်အနၢ်ဒီးအီၣ်ဒီးတခွးဝံၤဘျီန့ၣ် အဝဲမူၤနီၤတဘျီညါ မူၤန့ၣ်အနီၢ်သးလီၤနီၤ ဒ်သိး တမ့ၢ်ညါလၢမူၤလၢ ဒီးမံဖးထီလိာ်ယါန့ၣ်ဒုးတမ့ၢ်ညါနီၤ အဝဲမူၤဖးဆါလံနာ်က့ဒ်သိးလၢ အမူၤလၢပှၤမၢမၤဖှိၣ်အီၤဒီး အဝဲဟိးဝဲတန့ၢ် ဟိးဝဲဂဲၤတန့ၢ်အါလၢၤဘၣ်နီၤ ဖဲန့ၣ်ဒုး ဒီးဖဲန့ၣ်ဆၢကတီၢ်လံဧါနီၤ ဖးဃိၣ်ဘီဒီးယိၤသ့ၣ်တဖၣ်န့ၣ်နီၤ ကအိၣ်ပှၤဂၤဒ်သိးနွံဂၤဃိးဂၤညါ တဲဝဲဒၣ်ပှၤကအိၣ်န့ၣ် ပှၤတဲသကိးပိၢ်သကိးတၢ်လီၤန့ၣ် ကွဲထီၣ်ဝဲဒၣ်တဲဝဲဒၣ်အဝဲကၠီထူၣ်ဂီၤန့ၣ် ကွဲထီၣ်ဝဲလီၤန့ၣ် ဒ်သိးတဲဝဲဒၣ်လၢကဟဲကဆှၢက့ၤကၠီထူၣ်ဂီၤပိၢ်စၢ်န့ၣ်နီၤ ကွဲလီၤတလၢတၢ်ချၢဃံန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ် ကတီၤဃာ်တၢ်လံ ကတီၤဃာ်တၢ်ကတဲာ်ကတီၤသးဃာ်သးတၢ်ဃဲဃဲလၢကမၤ လၢကူၣ်သံဝဲဒၣ်အဝဲကၠီထူၣ်ဂီၤန့ၣ်လီၤနီၤ. ဒီးဖးဃိၣ်ဘီန့ၣ်နီၤ တဟါန့ၣ် အဝဲဟဲက့ၤမူၤဝဲဒၣ်ကၠီထူၣ်ဂီၤဝဲဒၣ်နီၤ လၢယိၤသ့ၣ်တဖၣ်နီၤ ကၠီထူၣ်ဂီၤတပာ်သူၣ်ပာ်သးန့ၣ် ပှၤဝၣ်လီၤကျီလီၤနီၤ ပှၤဝၣ်လီၤကျီဝဲဒၣ်ကၠီထူၣ်ဂီၤဒီး ဒီးနးဖးထီဒီးဃဲသ့ၣ် ဒီးနးဖးထီသ့ၣ်ဒီး ကဆီကွါဒီဒၣ်နီၤ ပှၤကျီဝဲဒၣ်ကၠီထူၣ်ဂီၤနၤဧၢ ကၠီထူၣ်ဂီၤနာ်က့ဒီး အဝဲနာ်က့အမူၤနာ်က့ ဒ်သိး ဖုးဘၣ်ညီသးယ့ၣ်နီၤ တုၤမ့ၢ်လၢပှၤကျီယါန့ၣ်ဘျီနီၤ ဒ်သိးပှၤကျီဖှိၣ်အဒီဖှဲးလီၤန့ၣ် အဝဲန့ၣ်ဖုးဘၣ်သးဘျီဒ်သိး အမဲာ်တပှၤဖုးထီၣ်ညီတစဲးယ့ၣ်နၤဧၢ ဘျီန့ၣ် ကၠီထူၣ်ဂီၤတဲဝဲဒၣ် ဒီးသုကျီယၤဘၣ်လဲၣ် တဲဝဲဒၣ် သုကွဲယၤနီၤ သုကွဲယၤန့ၣ် ယဟဲအီၣ်ဟဲအီတၢ်လၢ လၢတၢ်သူၣ်ဂ့ၤသးဝါလၢတၢ်သူၣ်မုာ်သးမုာ်လီၤ ဘၣ်မနုၤအဃိလၢ သုကဘၣ်ကျီယၤလဲၣ် တဲဝဲဒၣ် ဒီးဟ့ၣ် လၢန့ၣ်တကျးဝဲ ပှၤကျီဖုဖုဒီး အဝဲတဘျီန့ၣ်ဒုး ကၠီထူၣ်ဂီၤတဲဝဲဒၣ် ကျီယၤပှဲၤဘၣ်လံ တဲဝဲဒၣ် တဘၣ်ကျီယၤလၢၤတဂ့ၤ ကျီယၤအါထီၣ်လၢၤတဂ့ၤ တဲဝဲဒၣ် ဘၣ်လံ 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 တဘၣ်မၤသုသးယၤတဂ့ၤ ဘၣ်လံ သုအိၣ်ဒီးသုမိၢ်သုပၢ်သုပုၢ်သုဝဲၢ်ဒံး သုဟံၣ်ဖိဃီဖိဒံး ယတအဲၣ်ဒိးမၤဆူးမၤဆါသုဘၣ် တဲဝဲဒၣ် ကျီယၤပှဲၤန့ၣ်ဘၣ်လံ လၢကျီယၤပှဲၤန့ၣ်ဘၣ်လံနီၤ တဲဝဲဒၣ်ဖးဃိၣ်ဘီဒီးယိၤခံဂၤန့ၣ် ဟဲဃီၤညါအရိၤရိၤန့ၣ် ကျီဝဲဒၣ် ဖးထူၣ်ဂီၤ ကၠီထူၣ်ဂီၤမဲာ်သၣ်လိၤလိၤန့ၣ် ထး ထးကျီဝဲဒၣ်နၤ စုခီၣ်နီၤ ဖဲမ့ၢ်န့ၣ် ကၠီထူၣ်ဂီၤန့ၣ် ဖီၣ်ပျ့ၢ်ဝဲဒၣ်ဒီန့ၢ်တဘ့ၣ် တဲဝဲဒၣ် တုၤမ့ၢ်လၢကၠီထူၣ်ဂီၤန့ၣ် ဖီၣ်ဝဲဒၣ်ဒီန့ၢ်တဘ့ၣ်ဘျီန့ၣ်နီၤ ကၠီထူၣ်ဂီၤန့ၣ် ဆဲးဝဲဒၣ်ဖးဃိၣ်ဘီန့ၣ် တိတီဝဲဒၣ်လၢဖးဃိၣ်ဘီအကပၤ တဲဝဲဒၣ် ဖဲန့ၣ်နီၤ ကၠီထူၣ်ဂီၤန့ၣ် ဆဲးဝဲဒၣ်ဒီးဒီတထံၣ်န့ၣ် ဖးဃိၣ်ဘီန့ၣ်လီၤလီၤနီၤ တုၤမ့ၢ်လၢဖးဃိၣ်ဘီလီၤဘျီန့ၣ်န့ၣ် ပှၤကၠီထူၣ်ဂီၤဒုးဒွးလိာ်သး အ့ တဘျီညါဒုးကမၣ်လံဧါသု. လီၤန့ၣ် ကၠီထူၣ်ဂီၤန့ၣ်နီၤ အဝဲကိးပသူထီၣ်လီၤနီၤ ကိးပသူထီၣ်လၢကလုၢ်ဖးဒိၣ်န့ၣ် တဲဝဲဒၣ်မၤစၢၤမၤစၢၤနီၤ. တုၤမ့ၢ်လၢကၠီထူၣ်ဂီၤကိးထီၣ်မၤစၢၤမၤစၢၤလီၤန့ၣ် ယိၤသ့ၣ်တဖၣ်န့ၣ် က့ၤစံၣ်လၢအအိၣ်လၢ အဝဲသ့ၣ်ကဆီဒဲန့ၣ် က့ၤစံၣ်အိၣ်လၢကဆီဒဲပူၤတဂၤတဂၤလီၤနီၤ. ဒီးဖဲန့ၣ် ကၠီထူၣ်ဂီၤန့ၣ် ပှၤအဝဲမူလံနီၤ. အဝဲမူပျါ ဘျီန့ၣ် မ့မ့ၢ်လၢဖးဃိၣ်ဘီန့ၣ်နီၤ တဲဝဲဒၣ်လၢဖးဃိၣ်ဘီန့ၣ် တမ့ၢ်လၢ အဝဲန့ၣ် မ့ၢ်ဘၣ်တဲအမူနာ်က့န့ၣ် အလဲၣ်လီၤနီၤ တမ့ၢ်လၢအမူညါထဲန့ၣ်ဘၣ်နီၤ. အဃိန့ၣ် တုၤမ့ၢ်လၢတဲဝဲဒၣ်ကၠီထူၣ်ဂီၤဆဲးဘၣ်ကပၤဒီးဒီဘျီန့ၣ် လီၤလဲၤဟုဒီးတဲဝဲဒၣ် ကိးပသူညါယဲန့ၣ် တဲဝဲဒၣ် ဖးဃိၣ်ဘီန့ၣ် ကိးပသူညါနီၤ. မ့ၢ်ကၠီထူၣ်ဂီၤဒီးအဝဲဟဲက့ၤဆူအကစၢ်အိၣ်တၢ်လီၢ်လၢအသမူသကိးလၢပှၤကွၢ်ကဆီဖိအဒဲကဆီဖိကျါအံၤလီၤနီၤ. အဝဲက့ၤကိးလီၤတဲဘၣ်သကိးန့ၣ် တဲဝဲဒၣ် ဖးဃိၣ်ဘီဒုးဘၣ်လံ တဲဝဲဒၣ်, ယဆဲးအီၤဒီးဒီန့ၣ် ဘၣ်အကပၤလံ တဲဝဲဒၣ်. အဃိန့ၣ်ဒုး လဲၤမူလဲၤကိးဂ့ၤ တဲဝဲဒၣ်န့ၣ် လဲၤပိာ်ကျဲန့ၣ် ဖဲယိၤဆီဒဲအဘၢၣ်စၢၤဒီးကျဲဖဲန့ၣ် ကျဲဘၢၣ်စၢၤဖဲန့ၣ် အိၣ်ဖဲတၢ်ဘၢၣ်စၢၤဖဲန့ၣ်လီၤ. ဒီးပှၤတဲအီၤဒီး ဒီးကၠီထူၣ်ဂီၤဒီး နကဘၣ်မၤယီၤနတံၤသကိးယဲန့ၣ်ကၢ်လီၤ. ဟ့ၣ်တဲဝဲဒၣ် ခဲန့ၣ် သးတအဲၣ်ဒိးတဲတၢ်နီတမံၤဒံးဘၣ်. လဲၤမူဂ့ၤမ့ၢ်ဝံၤမး အဘၣ်ဒိလံ တဲဝဲဒၣ်. ဒီးပှၤအါဒံအါဂၤန့ၣ်နီၤ ကၠီဒီးစၢၤနီၤ. တုၤမ့ၢ်လၢပှၤကၠီဒီးစၢၤလီၤ ပှၤလဲၤယီၤဝဲဒၣ်တဲဝဲဖးဃိၣ်ဘီတဂၤန့ၣ်နီၤ. ပှၤလဲၤယီၤဝဲဖးဃိၣ်ဘီလီၤဒီး ဖးဃိၣ်ဘီန့ၣ် ဟဲက့ၤအိၣ်ဖဲန့ၣ်တယံာ်တမီၢ်န့ၣ် တဲဝဲဒၣ်ဖးဃိၣ်ဘီန့ၣ် ပှၤသံကွၢ်တၢ်ဂ့ၢ်တၢ်ကျိၤချၢန့ၣ်နီၤ. တဲဒ်သိး သ့ၣ်ခိၣ်သ့ၣ်နာ်က့အိၣ်ဘူးဒီးကဆီဒဲဘျီဒီး တုၤမ့ၢ်လၢတၢ်ကစီၣ်ဃူထီၣ်လၢ အဝဲဖးဃိၣ်ဘီန့ၣ် အကပၤလီၤလဲၤလၢကၠီထူၣ်ဂီၤဆဲးဘၣ်ဒီးဒီန့ၣ်နီၤ တၢ်ဘျီန့ၣ်ဘျီန့ၣ် အသထ့သ့ၣ်တဖၣ်ဟဲထီၣ် တကးဒံးဘၣ်ပှၤအါဒံအါဂၤန့ၣ် ပှၤကညီဖိသ့ၣ်တဖၣ်နီၤ ဟဲလီၤဒီဖှိၣ်နီၤ. တဲသကိးပှၤလီၤ ပှၤသံကွၢ်ဒၣ်ဘၣ်ဃးလၢဖးဃိၣ်ဘီတၢ်ဂ့ၢ်တၢ်ကျိၤန့ၣ် ဖးဃိၣ်ဘီတဲဝဲဒၣ်လၢသးတမၤဝဲဒၣ်ကၠီထူၣ်ဂီၤတၢ်နီတမံၤဘၣ်တဲဝဲဒၣ်. ဒီးတကးဒံးဘၣ်န့ၣ်နီၤ အဝဲဒၣ်သးလဲၤကွဲအီၣ်ကွဲအီတၢ်ဒီး အဝဲဟဲက့ၤလၢကျဲဒီးဆဲးသးဒီးဒီန့ၣ် စးထီၣ်မ့ၢ်လၢကၠီထူၣ်ဂီၤန့ၣ် လဲၤလီၤလၢဖးဃိၣ်ဘီန့ၣ် ကွၢ်လီၤဖးဃိၣ်ဘီမဲာ်တဲဝဲဒၣ် နၤဒီးယိၤန့ၣ်နီၤ နၤဒီးယိၤန့ၣ် ယိၤအိၣ်ဃိးဂၤခွံဂၤဖဲန့ၣ် နၤဒီးယိၤန့ၣ် သုကူၣ်သံယၤတဲဝဲဒၣ်. ယလဲၤအီၣ်သံး သုနလဲၤကွဲယၤဘျီန့ၣ် ယဟဲက့ၤလၢကျဲန့ၣ် သုဟဲခိးလီၤယခိၣ် တကးဒံးဘၣ်သုကျီဖှိၣ်ယၤန့ၣ် သုကျီန့ၣ် ပှၤနွံဂၤဃိးဂၤ ပှၤကျီန့ၣ်ဒီးဒီနွံဂၤဃိးဂၤန့ၣ် ကိးညါလၢသုကျီယၤတနၢၤဘၣ်ဟီတဲဝဲဒၣ်. နကစၢ်လီၤ. ယတဲသုလံ, ယတအဲၣ်ဒိးလၢသုဖိသုမါသံ သုမိၢ်သုပၢ် သူၣ်ကိၢ်သးဂီၤ သုမိၢ်သုပၢ်အိၣ်တ့ၢ်ယၤန့ၣ်ဘၣ်. ယတအဲၣ်ဒိးလၢ ယတအဲၣ်ဒိးမၤသံသုဘၣ် ယတဲသုဘၣ်လံ. နဲနဟဲလူၤကျီဒီးယၤဒီး ယဲနာ်က့လၢတၢ်ဒီသဒၢလီၤယသးအဂီၢ်နာ်က့ဒီး ယကဘၣ်မၤဝဲသုနၤ. ဖဲန့ၣ်ဖးဃိၣ်ဘီနီၤ တဲတၢ်တသ့နီတမံၤလၢၤဘၣ်. ဖုးဘၣ်သးတဘျီဃီန့ၣ် ဖးဃိၣ်ဘီန့ၣ် အဝဲန့ၣ်မဲာ်ထံလီၤလီၤနီၤ. ဖးဃိၣ်ဘီန့ၣ် မဲာ်ထံလီၤဘျီန့ၣ် ဃ့ဝံသးစူၤဝဲဒၣ်ကၠီထူၣ်ဂီၤတဲဝဲဒၣ် အဝဲ ဒ့ခွါ ကၠီထူၣ်ဂီၤဧၢ တဲဝဲဒၣ် ဝံသးစူၤလီၤ. အဝဲခီဖျိလၢယမၤကမူၤမၤကမၣ်ဘၣ်နၤကါအံၤနီၤ. အဃိန့ၣ်ဒီး တမ့ၢ်နထံၣ်ယၤယံၣ်ဘၣ် တဲဝဲ ယိၤဒူၣ်နာ်က့န့ၣ် ကွၢ်နၤတမုာ်ဘၣ် တဲဝဲ. အဃိန့ၣ် အကူၣ်ထီၣ်တၢ်လၢကမၤသံနၤမး ဒီးတၢ်တဟါန့ၣ် ပဆ့ၣ်လၢပကမၤသံနၤလီၤမး. ဖဲန့ၣ်ဘျီန့ၣ်ယၤနီၤ မ့ၢ်တဲလၢဖးဃိၣ်ဘီန့ၣ် အဝဲန့ၣ် တုၤမ့ၢ်တဲဒၣ်တအါထံၣ်လၢၤဘၣ်တကၠိၢ်ဖိဒီးနီၤ အပှ့ၤလီၤလဲၤကဖုလီၤလဲၤလံဧါဒၣ် တဘျီန့ၣ် အဝဲသံဝဲဒၣ်န့ၣ်လီၤနီၤ. တုၤမ့ၢ်လၢဖးဃိၣ်ဘီသံဘျီန့ၣ်နီၤ ပှၤကညီဖိသ့ၣ်တဖၣ်န့ၣ်ဒုး တဲသကိးပိၢ်သကိးနၤတဲဒီးဒီး ပကဲပှၤကညီဖိကဒဲကဒဲနီၤ ပကဲဝဲဒၣ်ပှၤကွၢ်ကဆီဖိကဒဲကဒဲလီၤဒီး ပကဘၣ်မၤဒ်လဲၣ်. အသ့ၣ်ခိၣ်တဲဒီးဒီး မၤတဘၣ် ဘၣ်ခူၣ်လီၤဝံၤဒီး ဘၣ်ခူၣ်လီၤဝံၤလီၤ မၤတဘၣ်ဘၣ်. မိၢ်ပၢ်သိးဒူသဝီဖဲလဲၣ်ဒီး ပလဲၤဆှၢတတုၤလၢၤဘၣ် တဲဝဲဒၣ် ခီဖျိလၢတၢ်ကဲထီၣ်သးယါဘျီဒီး ပကဘၣ်ပာ်လီၤဝံၤလီၤ. ဒီးပှၤခူၣ်လီၤဝဲဒၣ်ဖဲဖးဃိၣ်ဘီဖဲန့ၣ်လီၤ. ဖဲန့ၣ်ဘျီန့ၣ် တဲဝဲဒၣ်ကၠီထူၣ်ဂီၤန့ၣ်နီၤ အဝဲတဲဘၣ်သထ့လီၤ သထ့ဧၢ, နလိၣ်ဘၣ်ယၤလၢ နလိၣ်ဘၣ်ယၤလၢပှၤကွၢ်ကဆီဖိကျါဒံးဧါ တဲဝဲဒၣ်. နမ့ၢ်လိၣ်ဘၣ်ယၤန့ၣ်နီၤ ယကကွၢ်န့ၢ်နၤကဆီဒံး. နမ့ၢ်တလိၣ်ဘၣ်ယၤလၢၤဘၣ်န့ၣ် ယကဟးထီၣ်ဝံၤလၢတၢ်ကွၢ်ကဆီကျါလီၤ. ယကဟးဃုဖံးဃုမၤက့ၤတၢ်လၢအဂၤလီၤနီၤ. ဒီးဖဲန့ၣ်နီၤ မ့ၢ်ဘၣ်တဲအသထ့လၢ အဝဲသ့ၣ်ခိၣ်တံဝၢ်ဘျီန့ၣ် တဲအီၤဒီး ဖိဒိၣ်ခွါကၠီထူၣ်ဂီၤဒီး နတမ့ၢ်နတၢ်ကမၣ်ဒီး တဲဝဲ, တမ့ၢ်နတၢ်ကမၣ်ဒီး, တမ့ၢ်နတၢ်ကမၣ်အဃိန့ၣ်ဒုး ပအဲၣ်ဝဲသ့, နကက့ၤယၤပ့ၢ်ဝဲလဲၣ် ကဆီဒူတဘျုးဒုညါလၢနကွၢ်ထွဲန့ၢ်ပှၤဒီး နက့ၤယၤန့ၣ်သ့ဘၣ်. ခဲကၢၢ်န့ၣ် ပကလဲၤဃီၤလၢယိၤတဒူၣ်န့ၣ်အိၣ်န့ၣ်, ပကလဲၤဃီၤလၢယိၤတဒူၣ်န့ၣ်အိၣ် ယိၤတဒူၣ်န့ၣ်န့ၣ် မၤသးန့ၣ် ကွၢ်ယၤ ကွၢ်ဝဲဒၣ်ပပှၤကညီန့ၣ် တမုာ်ဘၣ်ဘၣ်နၤ အဲၣ်ဒိးဒိၣ်စိကဲးကဲး, အဲၣ်ဒိးလဲၣ်အဲၣ်ဒိးမၤနၢၤတၢ်လီၤနၤ ပှၤဒူၣ်အံၤ. ဖဲန့ၣ်ဘျီန့ၣ်နီၤ တံဝၢ်ဘျီန့ၣ် ကွဲထီၣ်ဒီးကၠီထူၣ်ဂီၤန့ၣ် ဒီးအခ့အပှၤပှၤကညီဖိဒီဖှဲးတဘျီညါန့ၣ် တဲဝဲဒၣ်ကယဲၢ်မ့ၢ်ပှၤကွၢ်ကဆီကဆီကွၢ်ကျါန့ၣ် ဝၢ်ဃီၤဆူယိၤသ့ၣ်အကဆီဒဲသ့ၣ်ဒီဖှဲးနီၤ. လဲၤဘျီန့ၣ် တဲဝဲဒၣ်လၢ တံဝၢ်ဘျီန့ၣ် ကိးလီၤဝဲဒၣ်ယိၤအသထ့ဒီး ယိၤ အပှၤကွၢ်ကဆီဖိဒၣ်န့ၣ် ကိးလီၤလံနၤဧၢ. ကိးလီၤလံနီၤ ယိၤဒၣ်န့ၣ်ဟဲန့ၣ်နီၤ. ကွၢ်ဝဲဒၣ်ကၠီထူၣ်ဂီၤ မဲာ်တဘူၣ်နီတဂၤဘၣ်ဒီး ဆိလီၤခိၣ် တုၤမ့ၢ်လၢထံၣ်ထီၣ်ကၠီထူၣ်ဂီၤဒၣ်န့ၣ်နီၤ, မဲာ်လီၤမှဲၤန့ၣ် ကိးဒံနီၢ်ဂၤဒဲးတဲဝဲဒၣ် ဖုးဘၣ်သးကၠီနၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢယိၤသ့ၣ်တဖၣ်န့ၣ် ထံၣ်ဝဲဒၣ်ကၠီထူၣ်ဂီၤဒၣ်ဒီး မဲာ်လီၤမှဲၤလီၤန့ၣ် တံဝၢ်ဘျီန့ၣ်နီၤ သ့ၣ်ခိၣ်ဝဲန့ၣ် သ့ၣ်ညါလံ ပှၤဒိၣ်အံၤဒုးတၢ်ကမၣ်လီၤ. အဃိန့ၣ်နီၤ တံဝၢ်ဘျီန့ၣ် တဲဘၣ်ယိၤသထ့န့ၣ် တဲဝဲဒၣ် သုပှၤန့ၣ်ထ့မ့ၢ်န့ၣ်နီၤ တဲဝဲဒၣ်, ကျီယပှၤဖဲမနၤကၢန့ၣ် ကျီဝဲဒၣ်တနုာ်ဘၣ်ဟီ, ကျီကမၤသံယပှၤန့ၣ် ကျီဝဲတနုာ်ဘၣ်ဟီ တဲဝဲဒၣ်, ကျီဝဲမနုာ်န့ၣ် ယပှၤအံၤသံလံ. ကွၢ်သုပှၤမူမူနီၢ်နီၤ တဲဝဲဒၣ်, သုကွၢ်မ့ၢ်တမူနီၢ်ဘၣ်န့ၣ် ဘၣ်ဃးလၢတၢ်လီၢ်တၢ်ကျဲဝဲန့ၣ် ဟဲယီၢ်လီၤလၢတဂ့ၤ, က့ၤဝဲလၢသုတၢ်လီၢ်တၢ်ကျဲန့ၣ်. ဝ့ၢ်ယိၤသထ့န့ၣ် အဖုးဘၣ်သးအံၤလီၤနီၤ. အဝဲတဲဒ်သိး သးတသ့ၣ်ညါထွဲတၢ်ဂ့ၢ်တၢ်ကျိၤနီတမံၤဘၣ်နီၤ, နဟဲတဲသးကါသ့ၣ် ဒီးသးပှၤသ့ၣ်န့ၣ် မၤထီၣ်သးကါန့ၣ် သးတသ့ၣ်ညါယဘၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ် တံဝၢ်ဘျီန့ၣ် အဝဲတဲဘၣ်ယိၤဘျီန့ၣ် ယိၤနာ်က့န့ၣ် အဝဲတဲဘၣ်က့ၤအခ့အပှၤဒိၣ်န့ၣ်နီၤ. အခ့အပှၤဒိၣ်န့ၣ် လီၤမၢ်ဝဲတဂၤ တဂၤလီၤန့ၣ် က့ၤဝဲဒၣ်လၢယိၤကီၢ်တကပၤန့ၣ်. ဒီးမ့ၢ်တဲဖဲန့ၣ်ဘျီန့ၣ်နီၤ တံဝၢ်ဘျီန့ၣ် အဝဲန့ၣ် ကလဲၤကၠီဆါဝဲဒၣ်ကဆီလၢအကဆီဒူသ့ၣ်တဖၣ်န့ၣ် ကဘၣ်လဲၤလၢယိၤကီၢ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တံဝၢ်ဘျီန့ၣ် အဝဲန့ၣ်တဲဘၣ်ဝဲဒၣ် အဝဲကၠီထူၣ်ဂီၤန့ၣ် တဲဝဲဒၣ် ဖိဒိၣ်ခွါဧၢ နဲဒၣ်ဒုး ဒ်န့ၣ်မ့ၢ်ဝဲဒၣ် ပှၤတဂၤလၢယနာ်အီၤနီၤ. နမ့ၢ်လဲၤကၠီဆါန့ၢ်ယၤကဆီ, နမ့ၢ်လဲၤဒိးကဆီ, နမ့ၢ်လဲၤကွဲ, နမ့ၢ်လဲၤဒိးကဆီန့ၣ်နီၤ, အဝဲန့ၣ် ယကပိာ်နခံတဲဝဲဒၣ်. တကးဒံးဘၣ်န့ၣ်နီၤ ယမ့ၢ်လဲၤအိၣ်လၢတၢ်လီၢ်တၢ်ကျဲဖဲန့ၣ်န့ၣ် ဘၣ်သ့ၣ်ပကလဲၤအိၣ်န့ၣ် ကတ့တၢ်တနွံညါနီၤ. အဃိန့ၣ် ဖဲပလဲၤအိၣ်တ့တၢ်တနွံန့ၣ် ယအဲၣ်ဒိးဘၣ်သးလၢနၤအံၤနီၤ, နကကွၢ်ဟုၣ်ယၤယံၤနီၤ တဲဝဲဒၣ်. ခီဖျိလၢပလဲၤလၢပှၤတၢ်လီၢ်တၢ်ကျဲအဃိန့ၣ်န့ၣ် ဒ်သိးပသးပျံၤသးလၢပှၤကမၤသံဖုးပှၤ ပှၤကမၤပှၤနါစံၣ်နါစိၤယံၤနီၤ. တုၤမ့ၢ်လၢ ကၠီထူၣ်ဂီၤအသ့ၣ်ခိၣ်တဲအီၤယၤန့ၣ်ဘျီန့ၣ်နီၤ, အဝဲန့ၣ်တဲဘၣ်သ့ၣ်ခိၣ်န့ၣ် တဲဝဲဒၣ် သ့ၣ်ခိၣ်တလိၣ်ဘၣ် တဲဝဲဒၣ်, ဘၣ်ဃးလၢတၢ်ကါန့ၣ်တကပၤန့ၣ် ပှၤမၤမ့ၢ်ဘူၣ်ဒီးမၤဒၣ်ဝဲ တဲဝဲဒၣ်, ယကအိၣ်ဒၣ်လၢနကပၤ တဲဝဲဒၣ်. ဝ့ၢ်တံဝၢ်ဘျီဖဲန့ၣ်နီၤ အဝဲန့ၣ်ဖုးဘၣ်သးယံၤနၤဧၢ, ပှၤတဂၤအံၤဒုး တုၤမ့ၢ်လၢအတၢ်ကတိၤထီၣ်ယၤဒီးယနာ်အီၤဘူးလီၤနၤ. တၢ်ပှၤကျီဖှိၣ်အဒီဖှဲးမး ပှၤကျီတဘၣ်နီတမံၤဒီး ယဆိကမိၣ်သးဒီးပှၤအံၤဒီး ယကဘၣ်ကိးလၢယကပၤ, ယကဘၣ်ပာ်လၢ အဝဲ ယခီၣ်ထံးလီၤနီၤ. ဘျီညါန့ၣ်န့ၣ် မ့ၢ်ဘၣ်တဲန့ၣ် သ့ၣ်ခိၣ်တံဝၢ်ဘျီဝဲန့ၣ် အဝဲန့ၣ် စဲးဝဲဒၣ်ကၠီထူၣ်ဂီၤဖးဒိၣ်လံနီၤ. ဖဲဘျီန့ၣ် အဝဲသ့ၣ်လဲၤလီၤနီၤ, လဲၤဆါဒၣ်ကဆီလၢယိၤကီၢ်တၢ်လီၢ်တတီၤနီၤ, ယတကိးမံၤကိးသၣ်ဘၣ်နီၤ. တၢ်လီၢ်န့ၣ် အအိၣ်ဒီးမံၤအသၣ်ခဲလၢာ်လီၤနီၤ, ယတကိးမံၤကိးသၣ်ဘၣ်. ဒီးအလဲၤဆါဝဲဒၣ်ကဆီလၢတၢ်လီၢ်တတီၤန့ၣ် အလဲၤတဘျီန့ၣ် အလဲၤဆါဝဲဒၣ်ကဆီနွံဒုတဲဝဲဒၣ်. လဲၤဆါကဆီနွံဒုဘျီန့ၣ်နီၤ, ကၠီထူၣ်ဂီၤဒၣ်အဝဲတလဲၤဟးဘၣ်ဒ်သိးတၢ်လီၢ်တၢ်ကျဲယါန့ၣ် နီတဘျီဘၣ်အဃိန့ၣ် အဝဲလဲၤထံၣ်လၢန့ၣ် တၢ်လီၢ်လၢနကပၤဒၣ် တၢ်လီၢ်ပျီ တၢ်လီၢ်ဖးလဲၢ်ဖးကွၢ်နီၤ. တကးတဘၣ်နာ်က့န့ၣ် မ့ၢ်ဘၣ်တဲယိၤလၢအသထ့သ့ၣ်တဖၣ်န့ၣ်နီၤ မၤသ့ၣ်မၤဝၣ်တကးဒံးဘၣ်န့ၣ် အဝဲသ့ၣ်တဖၣ်နာ်က့န့ၣ် မ့ၢ်ဘၣ်တဲနီၤ အိၣ်ဒီးခ့ဒီးပှၤဒီဒူၣ်နၤ, လၢခ့လၢပှၤကျါန့ၣ်နီၤ မုၢ်မၢၤသ့ၣ်တဖၣ်န့ၣ် ဒီဒူၣ်နၤဧၢ. ဒီးမ့ၢ်ဘၣ်တဲန့ၣ်နီၤ အဝဲကၠီထူၣ်ဂီၤန့ၣ် အဝဲဖုးဘၣ်သးနီၤ, လၢကဆီကျါသ့ၣ်နာ်က့ ပှၤမၤသ့ၣ်မၤဝၣ်ကျါနာ်က့ဒီး ယိၤမုၣ်မုၢ်မၢၤကျါရၤလံနၤ အဝဲန့ၣ်နီၤ ဖုးဘၣ်သးယံၤနီၤ. ဒီးမ့ၢ်ဘၣ်တဲဖဲဘျီန့ၣ် တံဝၢ်ဘျီန့ၣ်နီၤ အဝဲန့ၣ် အီတၢ်ဝံၣ်လီၤတၢ်လၢ သ့ၣ်ခိၣ်တံဝၢ်ဘျီန့ၣ်နီၤ, အဝဲအီသံးသ့ၣ်ဝံၣ် အီတၢ်ဝံၣ် အီတၢ်ဝံၣ်နီၤ ဘၣ်သးအီတၢ်န့ၣ်ဝံၣ်နီၤ. ကၠီထူၣ်ဂီၤဒ်အဝဲန့ၣ် တုၤမ့ၢ်လၢအဝဲ အနီၣ်ဘၣ်ဝဲတဘျီလၢပှၤကူၣ်အီၤယါန့ၣ်အဃိန့ၣ် မ့ၢ်ဟးလၢပှၤကျါန့ၣ်နီၤ တအီတၢ်လၢၤဘၣ်နီၤ. မ်အီသ့ၣ်အီတကွံာ်ခံကွံာ်လီၤဝံၤလီၤနီၤ တအဲၣ်ဒိးအီတၢ်ဒ်သိးလၢအမူၤလၢၤဘၣ်နီၤ. တဘျီန့ၣ် အဝဲန့ၣ်လဲၤတုၤနီၤ ဆါဝဲဒၣ်ကဆီနွံဒုဝံၤဘျီန့ၣ် ယိၤသထ့ယိၤသ့ၣ်ခိၣ်တဂၤန့ၣ် တဲအီၤလၢ နတဲလၢနကဆီလၢအဒူသ့ၣ်တဖၣ်ဒီး ပဃုဝဲဒၣ်ကဆီကွၢ်လၢ ကဆီအဒူအကွၢ်န့ၣ်နီၤ, ပဃုဘၣ်တဂၤလံဘၣ်ဆၣ်နာ်က့နီၤ အဝဲဟဲတတုၤဒံးဘၣ်. အဃိန့ၣ် ဖဲအဟဲတတုၤဒံးဘၣ်ဆၢကတီၢ်န့ၣ် ကွၢ်န့ၢ်ပာ်စၢၤပှၤနီၤ တဲဝဲဒၣ်. ဒီးတံဝၢ်ဘျီန့ၣ် မၢဝဲဒၣ်ကၠီထူၣ်ဂီၤကွၢ်ဟုၣ်ကၠီန့ၣ် ဒီးမ့ၢ်ဘၣ်တဲန့ၣ်နီၤ တံဝၢ်ဘျီဒီးအခ့အပှၤန့ၣ် အလဲၤန့ၣ် မ့ၢ်ဘၣ်တဲန့ၣ် ပှၤကညီကအိၣ်လၢ 15 ဂၤဃၣ်ဃၣ်ယံၤနီၤ. အဝဲသ့ၣ်အဖှဲးန့ၣ်နီၤ လဲၤန့ၣ် ပှၤကအိၣ် 15 ဂၤညါနီၤ. ဒီးအဝဲလဲၤတုၤဖဲတၢ်လီၢ်တၢ်ကျဲဖဲဘျီန့ၣ် အဝဲဆါဝဲဒၣ်ကဆီဝံၤ ဘျီဒီးအိၣ်ဝဲဒၣ်တုၤလၢတဲဝဲဒၣ်ယိၤအပျဲၢ်ဖိ ယိၤလၢ အမၢလီၤဝဲဒၣ်အကဆီကွၢ်တဂၤန့ၣ်န့ၣ် ဟဲတုၤန့ၣ် ဒီးတုၤမ့ၢ်လၢယိၤအကဆီကွၢ်တဂၤန့ၣ် အဝဲဟဲတုၤလီၤဒီးကွၢ်စးထီၣ်ကွၢ်ဒၣ်ကဆီနီၤ. ဖဲလီၤန့ၣ် တံဝၢ်ဘျီန့ၣ်နီၤ အဝဲန့ၣ်ပှၤဟ့ၣ်အီၤစ့န့ၣ်တပှဲၤဘၣ်နီၤ. ပှၤဟ့ၣ်အီၤဝဲဒၣ်ကဆီလွံၢ်ဒုအပှ့ၤလီၤနီၤ. ဖဲလီၤန့ၣ် ပှၤအဝဲန့ၣ်တူၢ်ဘၣ်တမုာ်ဘၣ်နၤဧၢ, တဲဝဲတံဝၢ်ဘျီန့ၣ် အဝဲတဲဘၣ်ဝဲဒၣ်ကၠီထူၣ်ဂီၤန့ၣ် တဲဝဲဒၣ် အဝဲဖိဒိၣ်ခွါ ကၠီထူၣ်ဂီၤဧၢ တဲဝဲဒၣ် ယိၤသထ့တဂၤန့ၣ် အဟ့ၣ်ယၤစ့န့ၣ်နီၤ ကဆီလွံၢ်ဒုပှ့ၤဒံးလီၤ. အဃိတၢ်န့ၣ်ဒီး ကဆီဒံးသၢဒုအပှ့ၤလၢ ပတန့ၢ်ဘၣ်ဒံးဘၣ်န့ၣ် ပကဘၣ်လဲၤဃ့လီၤ. အါ ကၠီထူၣ်ဂီၤတဲဝဲဒၣ် ဘၣ်လဲၤဃ့ဝဲသု ကဆီသၢဒုအပှ့ၤညါဒီးဟ့ၣ်ပှၤဘၣ်ဒုဒၣ် ပမၤပ့ၢ်ဝဲလဲၣ်တဲဝဲဒၣ်. ဒီးဘၣ်တဟါန့ၣ်နီၤ, မ့ၢ်ဘၣ်တဲတံၤဝါဘျီန့ၣ် အလဲၤလၢယွၤသထ့အိၣ်လီၤန့ၣ် တဲဝဲဒၣ်ဒီး, တဲဝဲဒၣ်လီၤ အဝဲလဲၤဃ့ဝဲဒၣ်ကဆီအိၣ်တ့ၢ်သၢဒုအပှ့ၤန့ၣ်, ဃ့ဝဲဒၣ်ကဆီသၢဒုအပှ့ၤဘျီန့ၣ်နီၤ, တၢ်တဲလၢယွၤသ့ၣ်ခိၣ်န့ၣ် တဲအီၤဒ်အံၤနီၤ, ခဲဒုးယစ့န့ၣ်နီၤ, တပှဲၤတဝၢ်ဒံးဘၣ် ဘၣ်ဆၣ်သနာ်က့န့ၣ် အိၣ်ခိးတကဲနီၤ, ယသကိးလၢတၢ်ကိးပူၤလၢန့ၣ်တဂၤန့ၣ် အကဟဲဆှၢစ့, အဃိန့ၣ် ဟဲဝဲတတုၤဒံးဘၣ်. အဃိန့ၣ်ဒီး နကဆီသၢဒုအပှ့ၤန့ၣ် နမ့ၢ်အဲၣ်ဒိးက့ၤဆိဘၣ်စၢၤ နက့ၤဆိဘၣ်စၢၤ, နက့ၤမ့ၢ်ဝံၤဘျီန့ၣ် ဟဲဟံးကဒါက့ၤနကဆီအပှ့ၤ ကဆီသၢဒုန့ၣ်အပှ့ၤနီၤ တဲဝဲဒၣ်. တံၤဝါဘျီန့ၣ်နီၤ အဝဲန့ၣ် တဲဝဲဒၣ်ယွၤသထ့န့ၣ် ယကဘၣ်ခိးနၤဆံးယံာ်လဲၣ်နီၤ. ယွၤသထ့န့ၣ် တဲအီၤလၢဆံးယံာ်ဆံးမီၢ်ဒုး တဲကျၢၤနၤတဘၣ်ဒံးဘၣ် ဘၣ်မနုၤဃိလဲၣ် ယသကိးတဂၤနာ်က့အိၣ်ဒီးတၢ်ဖံးတၢ်မၤအံၤနီၤ. အဝဲန့ၣ်မူဒါတၢ်ဖံးတၢ်မၤအါနီၤ, အဝဲသ့ၣ်မၤလၢမၤလ့ မၤအီၣ်သ့ၣ်မၤအီၣ်ဝၣ်အံၤလီၤနီၤ, ဒီးအသ့ၣ်ကဆီန့ၣ်ဒီးခ့ဒီးပှၤန့ၣ် တချုးတဒါအံၤဘၣ် မ့ၢ်နာ်က ကဟဲလီၤလၢခဲကၢတနွံဧါနီၤ ကတဲဝဲဒၣ်. ဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲတံၤဝါဘျီတဲအီၤ ယမ့ၢ်ဘၣ်ခိးနၤတနွံတီၢ်ပူၤန့ၣ် ယကခိးနၤမး တဲဝဲဒၣ်. ယကဆီသၢဒုအပှ့ၤညါအဃိန့ၣ်န့ၣ် ယဲနာ်က့နီၤ, ယကဆီသ့ၣ်တဖၣ်နာ်က့ဒီး ယဘၣ်လဲၤပှ့ၤလၢကျိၣ်လၢစ့ယကလီၤအဃိန့ၣ်ဒီး ယမ့ၢ်ဘၣ်ခိးနၤတနွံတီၢ်ပူၤန့ၣ် ယကခိးနၤဒ်နီၤ တဲဝဲ. ပှၢ်ဖဲန့ၣ်ဘျီန့ၣ်ယါနီၤ, ယိၤသထ့တဂၤန့ၣ်ဒုး အဝဲတဲအၢ ကန့ၣ်ဒုးဒီး အဝဲနမ့ၢ်ဘၣ်ခိးတနွံဒီးနခိးန့ၣ် အဝဲဒၣ်ခိးမ့ၢ်ကဲန့ၣ်ခိးမး. ပှၢ်ယိၤသထ့န့ၣ် လီၤဂာ်လၢအမဲာ်တမုာ် မဲာ်ပာ်မဲာ်ပာ်နါန့ၣ် တၢ်ပာ်မဲာ်ပာ်နါဒ်သိး အသူၣ်အသးန့ၣ်ဒီး ဘၣ်သးဒ်သိးပာ်ဝဲတမျိုးတစဲးနီၤ, တဘျီန့ၣ် လီၤဂာ်ဒ်သိးလၢအသူၣ်တမုာ်သးတမုာ်ဘၣ်နီၤ. ဒီးတၢ်တဲဝဲလၢတံၤဝါဘျီနာ်က့နီၤ ဒီးအခ့အပှၤထီၣ်န့ၣ်ဒုး ပိာ်သကိးတဲသကိးဒၣ်လံနီၤ. ပအိၣ်တနွံလီၤ တဲဝဲဒၣ်. ယိၤမ့ၢ်တဟ့ၣ်ပှၤစ့ဘၣ်ဒီး ပကက့ၤဒိးက့ၤကဆီသၢဒုန့ၣ်လီၤ. ဒီးဖဲန့ၣ်ဘျီန့ၣ် အဝဲပိာ်သကိး အဝဲသ့ၣ်တဲသကိးဘျီန့ၣ်န့ၣ် ကၠီထူၣ်ဂီၤတဲဝဲဒၣ်တံၤဝါဘျီန့ၣ် အၢ ဒီးသထ့ သ့ၣ်ခိၣ်နီၤ. အဃိန့ၣ်ဒီး ကဆီသၢဒုန့ၣ် ပှၤမ့ၢ်တဟ့ၣ်ဝဲပှၤပှ့ၤဘၣ်ဒီး ပကစၢ်ဘၣ်က့ၤဒိးက့ၤဝဲန့ၣ် တဲဝဲ. ဒီးတဲလိာ်သးတၢ်န့ၣ် တဲလိာ်သးတၢ်နံၣ်နူနံၣ်နူဖဲန့ၣ်ဒီး ဟါလီၤခီန့ၣ်နီၤ. တၢ်တဲဝဲဒၣ် ပှၤဟဲတုၤအိၣ်ဝဲဒၣ်ယဲၢ်ဂၤဃုဂၤညါနီၤ. အပိာ်မုၣ်လဲၣ်လဲၣ်လီၤ တဲဝဲဒၣ် ပှၤဟဲယဲၢ်ဂၤဃုဂၤန့ၣ် ပှၤဟဲတုၤဝဲဒၣ်ဖဲ တဲဝဲဒၣ် ယိၤသထ့ ယိၤသ့ၣ်ခိၣ်သ့ၣ်ဖဲပှၤကွၢ်ကဆီဖိကျါနီၤ ပှၤပိာ်မုၣ်ဟဲတုၤယဲၢ်ဂၤနီၤ. ပှၢ်ဖဲန့ၣ်ဘျီန့ၣ် ပှၤပိာ်မုၣ်ယဲၢ်ဂၤန့ၣ် ဒိၣ်ပိာ်မုၣ်ဂ့ၤဒိၣ်မး တဲဝဲဒၣ်. အဒိၣ်ပိာ်မုၣ်နီၤ ဂ့ၤဂ့ၤဝါဝါနီၤ. ဖဲန့ၣ်ပှၤယဲၢ်ဂၤန့ၣ်န့ၣ် တဲဝဲဒၣ် တဟါညါန့ၣ်နီၤ အဝဲသ့ၣ်ဟဲတုၤဘျီန့ၣ် တဲဝဲယိၤသထ့န့ၣ် မၢဝဲဒၣ်အဟဲအီၣ်ဟဲအီဒၣ်ဒီးတံၤဝါဘျီဒီးအခ့အပှၤသ့ၣ်တဖၣ်နၤဧၢ. ဖဲမ့ၢ်ကၠီထူၣ်ဂီၤဒီးအဝဲကွၢ်လံနၤ, အဝဲတဲ အဝဲကွၢ်တၢ်တဘျီတဘျီနာ်က့အတအီတၢ်ဘၣ်နီၤ တၢ်တဟါန့ၣ် အဝဲတအီသံးဘၣ်လီၤ. မ့မ့ၢ်လၢတံၤဝါဘျီဒီးအခ့အပှၤအဂၤဒၣ်န့ၣ်ဒုး ပှၢ်ဒီးမုၣ်ဒီးမၢန့ၣ်နီၤ သူၣ်ခုသးခုနံၤဝဲပျီကဒီး တဲဝဲဒၣ်ဒီး တၢ်မုၣ်တၢ်ဒီးပိာ်မုၣ်ပိာ်မၢၤဒၣ်န့ၣ်နီၤ ယိၤသထ့အပျဲၢ်မုၣ်ဒၣ်န့ၣ်နီၤ ဟဲဆ့ၣ်နီၤလၢအဝဲသ့ၣ်ကပိာ်ကပၤန့ၣ် မ့မ့ၢ်လၢကၠီထူၣ်ဂီၤဒီး ပှၢ်တၢ်ပိာ်မုၣ်တဂၤက့နၤဧၢ တၢ်ကွၢ်တဘျီတဘျီနီၤ. ကၠီထူၣ်ဂီၤန့ၣ် ပှၤဒုးအီသံးဒီးတအီဘၣ်. ဒီးစးထီၣ်ဖဲန့ၣ်ဘျီန့ၣ် ကၠီထူၣ်ဂီၤန့ၣ် ပှၤဒုးအီသံးဒီးတအီဘၣ်နီၤ. ဒီးအဝဲန့ၣ်အိၣ်ဆ့ၣ်နီၤကွၢ်ဟုၣ်ဝဲဒၣ်အသ့ၣ်ခိၣ်တံၤဝါဘျီန့ၣ် ဒီးအသမူသကိးလၢပှၤဟဲပီၢ်လိာ်သးခံ ပှၤအိၣ် 15 ဂၤဖဲန့ၣ် ကွၢ်ဟုၣ်ဝဲနီၤ. ဒီးတဲလၢပှၤပိာ်မုၣ်ဟဲယဲၢ်ဂၤကျါအိၣ်တဂၤနီၤ ဒိၣ်တၢ်ဂ့ၤလီၤဆီ တဲဝဲဒၣ်တၢ်မုၣ်ဂၤန့ၣ် ခိၣ်သူဒီးဖးထီ ဒိၣ်ပိာ်မုၣ်န့ၣ်နီၤ အဖီဘၣ်ညါ တဲဝဲဒၣ် အခီၣ်ဒ့ဖးထီ စုဒ့ဖးထီ ဒိၣ်ပိာ်မုၣ်ဂ့ၤဂ့ၤနီၤ. နကွၢ် body ဒုးဂ့ၤမး လီၤအဲၣ်လီၤကွံ တဲဝဲဒၣ် မဲာ်သၣ်တဘ့ၣ်န့ၣ်နီၤ နကွၢ်ဘၣ်ညါန့ၣ် ဝါကဖီလီၤနီၤ. ဖဲန့ၣ်ကၠီထူၣ်ဂီၤကွၢ်အီၤတဘျီတဘျီလီၤ တၢ်ပိာ်မုၣ်တဂၤန့ၣ်နာ်က့န့ၣ်နီၤ ကွၢ်ဝဲဒၣ်ကၠီထူၣ်ဂီၤတဘျီတဘျီနီၤ. ဖဲဘျီန့ၣ် မ့ၢ်ဘၣ်တဲတၢ်မုၣ်ဂၤန့ၣ် ဟးဒုးအီပှၤသံးနာ်က့အလဲၣ်မးနီၤ တၢ်မုၣ်ဂၤန့ၣ် တဂၤဃီလၢအကွၢ်ဟုၣ်ဝဲဒၣ်ကၠီထူၣ်ဂီၤတဘျီတဘျီန့ၣ် တၢ်မုၣ်ဂၤန့ၣ်အလဲၣ်မး. ပှၤမ့ၢ်ဖီဟုၣ်ဖီလဲအီၤန့ၣ် တဲဒ်သိး ဃၣ်ခိၣ်ဃၣ်ခံလီၤ ဂုၤသးလီၤန့ၣ် ဘိန့ၢ်ပှၤသံးလီၤနီၤ. တဆ့ၣ်နီၤဒ်သိးပှၤလၢပှၤပိာ်မုၣ်လၢအဂၤသ့ၣ်တဖၣ်န့ၣ်ဘၣ် တဲဝဲဒၣ်. မ့မ့ၢ်လၢပှၤပိာ်မုၣ်လၢအဂၤဒၣ်န့ၣ် ဒုးဆ့ၣ်နီၤလၢအပိာ်ခွါကပၤန့ၣ် တၢ်ပှၤမူဝဲနီၤ. မ့ၢ်ပှၤဖီၣ်အမတၤဒုဧါနီၤ. မ့မ့ၢ်လၢတဲဝဲပိာ်မုၣ်အကျါတဂၤန့ၣ် ဒ်သိးခိၣ်နူာ်စံၣ်မးနီၤ အဝဲန့ၣ် ဒုးအီပှၤတၢ်တခီလီၤနီၤ အကစၢ်န့ၣ်တအီသံးသ့ၣ်ယါန့ၣ်ဘၣ်နီၤ. ဒီးတၢ်တဲဝဲဒၣ်ဖဲန့ၣ်တပျၢ်လံန့ၣ် တံၤဝါဘျီဒီးအခ့ဒီးပှၤသ့ၣ်တဖၣ်န့ၣ် မူထီၣ်လံနီၤ. ဒီးယိၤသထ့သ့ၣ်နာ်က့ အီၣ်အီဒ်သိးတဲသကိးတၢ်ဒ်န့ၣ် မူထီၣ်လံနၤဧၢ. တုၤမ့ၢ်လၢပှၤမူထီၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤအဝဲသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ အဲၣ်ဒိးကိးဝဲဒၣ်ယိၤမုၣ်သ့ၣ်တဖၣ်န့ၣ်လၢ ကက့ၤမံဒီးဝဲလံနီၤ တဲဝဲဒၣ်ဖဲန့ၣ်. မ့မ့ၢ်အဝဲဒၣ်ကၠီထူၣ်ဂီၤဒုးကွၢ်တၢ်ဃဲဃဲ တမံအဝဲန့ၣ်ဒုးတမူဘၣ်, ဒီးတအီတၢ်ယံၤဘၣ်နီၤ တၢ်တဟါန့ၣ် အဝဲအိၣ်ဃဲလီၤ ကွၢ်တၢ်ဃဲဃဲနီၤ. ဒီးပှၤသီၣ်ပှၤသဲပှၤဘှ့နၤ တၢ်မုၢ်နၤယီၤထီၣ်နီၤ. ဘျီန့ၣ်န့ၣ် တဲဝဲဒၣ်တၢ်ပိာ်မုၣ်တဂၤနၤဧၢ, တၢ်မုၣ်တဂၤန့ၣ်နီၤ, အဝဲန့ၣ် တချုးလၢက့ၤထီၣ်ဆူၣ်တဲဝဲဒၣ်သထ့တဂၤန့ၣ် အဒၢးပူၤဒံးဘၣ်န့ၣ် အကွၢ်ကၠူၣ်လီၤဝဲဒၣ် ကၠီထူၣ်ဂီၤတဘျီနီၤ. ကွၢ်ကၠူၣ်ဝဲလီၤန့ၣ် ဒ်သိးအဲၣ်ဒိးတဲထီၣ်ဒီးကၠီထူၣ်ဂီၤနီၤ. ဖဲဘျီန့ၣ် ယိၤသထ့န့ၣ် ကိးဃးထီၣ်အကလုၢ်လီၤဒီး မၢဝဲဒၣ် အပျဲၢ်မုၣ်တနီၤန့ၣ် က့ၤထီၣ်ဝဲဒၣ်ဆူအအိၣ်နီၤ. က့ၤထီၣ်ဝဲဒၣ်ဆူအဝဲယိၤသထ့န့ၣ်အဒၢးပူၤနီၤ, ဒီးဖဲအအိၣ်တၢ်လီၢ်ကဆီ အိၣ်တၢ်လီၢ်ဒၢးဖးဒိၣ်တဖျၢၣ်န့ၣ်ပူၤနီၤ. ဖဲလီၤန့ၣ် တဲဝဲဒၣ်တၢ်မုၣ်ဂၤန့ၣ် က့ၤထီၣ်လီၤမၢ်တကၠိၢ်ဖိလီၤန့ၣ် ဟဲစံၣ်လီၤလီၤနီၤ. ဟဲစံၣ်ဒ်သိးလၢပျံၤတၢ်ဖုးတၢ်နီၤ. ဟဲစံၣ်လီၤညါတူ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 ဘျီန့ၣ် ဟဲစံၣ်ဝဲဒၣ်ဆူ အဝဲကၠီထူၣ်ဂီၤအိၣ်န့ၣ် အဝဲဟဲတဲကၠီထူၣ်ဂီၤန့ၣ် ဟဲတဲဒၣ်လၢယိၤကျိာ်န့ၣ် အခီၣ်ထံး ကၠီထူၣ်ဂီၤတဲဒၣ်လၢပှၤကညီကျိာ် တဲဝဲ ခွါမုၣ် ယတနၢ်ပၢၢ်ယိၤဘၣ် တဲဝဲဒၣ်. ခွါမုၣ် ယတနၢ်ပၢၢ်ယိၤဘၣ်ယၤအံၤ, နတဲယၤနာ်က့ ယတနၢ်ပၢၢ်ဘၣ်နီၤ. လီၤဂာ်လၢတၢ်ပိာ်မုၣ်တဂၤအံၤန့ၣ်နီၤ အိၣ်ဒ်သိးသးတၢ်ပျံၤတၢ်ဖုးဒ်သိးလၢပှၤကမၤတမံၤမံၤနီၤ. ဖဲလီၤန့ၣ် တၢ်မုၣ်ဂၤန့ၣ်နီၤ တမ့ၢ်ဒီးပှၤဂုၤပှၤဂၤ, တမ့ၢ်ပှၤဂုၤပှၤဂၤဘၣ်, တမ့ၢ်ဝဲဒၣ်ယိၤမုၣ်ဘၣ်နီၤ, တမ့ၢ်ဝဲဒၣ်ယိၤမုၣ်ဘၣ်နီၤ, အဝဲန့ၣ်မ့ၢ်ဒၣ်ပှၤကညီမုၣ်လီၤနီၤ. အဝဲဒၣ်တၢ်ပိာ်မုၣ်တဂၤနီၤ အမံၤဝဲဒၣ်လၢတဘံၣ်စ့နီၤ. တဘံၣ်စ့ တဲဝဲဒၣ်အမံၤလၢတဘံၣ်စ့ တၢ်မုၣ်ဂၤအံၤ. ဘျီန့ၣ် အဝဲန့ၣ် အတဲဝဲဒၣ် ကၠီထူၣ်ဂီၤန့ၣ် တဲဝဲဒၣ်ကၠီ, အဝဲတဲလၢပှၤကညီကျိာ်လီၤနီၤ, တဲဝဲဒၣ်ကၠီ ယိၤသထ့န့ၣ် ကဖီၣ်ဆူၣ်ယၤ တဲဝဲဒၣ်. ယိၤသထ့တၢ်ကဖီၣ်ဆူၣ်ယၤအဃိန့ၣ် ယသကိးဟဲကွဲယၤန့ၣ် တဲဝဲဒၣ်လၢ အဟဲကွဲယၤန့ၣ်နီၤ, ယသကိးဟဲကွဲယၤ, ယိၤမုၣ် ယသကိးမုၣ်သ့ၣ်တဖၣ်ဟဲကွဲယၤန့ၣ်နီၤ, တဲဝဲဒၣ်လၢပကဟဲဒ်သိး ပကဟဲလၢဒ်သိး ပကဟဲဒုးအီၣ်ဒုးအီဒၣ်လၢဆဲၣ် ပကဟဲမၤတၢ်လၢဆဲၣ်နီၤ, ဘၣ်ဆၣ်သနာ်က့ တၢ်လီၢ်တလီၢ်အံၤတမ့ၢ်ဆဲၣ်လၢၤဘၣ် တဲဝဲဒၣ်. အဃိန့ၣ်နီၤ ကဲယိၤသထ့ဂၤန့ၣ် ကဖီၣ်ဆူၣ်ယၤ တဲဝဲဒၣ်. အဃိန့ၣ် ယစံၣ်ပူၤဖျဲးယသးမး, ခဲကၢဒုးကဟဲလီၤလီၤ တဲဝဲဒၣ်. ဒီးတကၠိၢ်ဖိန့ၣ်နီၤ ကၠီထူၣ်ဂီၤတဲအီၤဒီး ဒ့မုၣ်, ခွါမုၣ်ဧၢ, တမ့ၢ်ဘၣ် နကဲပှၤကညီဧါ တဲဝဲဒၣ်. ကၠီထူၣ်ဂီၤတဲသံကွၢ်လီၤန့ၣ် နီၢ်တဘံၣ်စ့န့ၣ် တဲဝဲဒၣ် ယကဲပှၤကညီမုၣ်လီၤ တဲဝဲဒၣ်. ဒီးဒ့မုၣ်ဧၢ, ခွါမုၣ်ဧၢ, ဒီး နဟဲလၢတၢ်လီၢ်ကါအံၤမၤမတၤလဲၣ် တဲဝဲဒၣ်. တၢ်လီၢ်ဝဲန့ၣ် နမ့ၢ်ဟဲတုၤဒုး ပှၤဖီၣ်ဆူၣ်နၤ ပှၤပာ်နၤလၢပှၤဖိပှၤမါလီၤ. ပှၤပာ်နၤလၢပှၤဖိပှၤမါလီၤ. အဃိန့ၣ်န့ၣ် နကမၤဒ်လဲၣ်နၤအံၤ. တဘံၣ်စ့တဲဝဲဒၣ် ကၠီဧၢ, တဲဝဲဒၣ် ဝံသးစူၤနီၤ, ကွၢ်ဟုၣ်ယၤက့ၤနီၤ, ယနာ်အီၤနၤလီၤ. တကးဒံးဘၣ်နာ်က့နီၤ, နသမူသကိးလၢပှၤကညီလၢအတဲပှၤကညီန့ၣ် အိၣ်တဘျုးဂၤညါနီၤ, အိၣ်ဂၤ 10 ဘျဲၣ်ညါ, နသထ့သ့ၣ်ပှၤကညီလီၤအဃိန့ၣ်နီၤ, ယဒွးဒုး ယစံၣ်လၢယိၤသ့ၣ်အကျါဒုးတဘူၣ်လၢၤဘၣ်, ယဟဲစံၣ်လၢသုကျါလီၤနီၤ, ဒ်ယမ့ၢ်ဒၣ်ပှၤကညီတဂၤအသိးန့ၣ်. ဒီးတၢ်တဲဝဲဒၣ်ဖဲန့ၣ်တကၠိၢ်ဖိလီၤနၤဧၢ, ယိၤသထ့တၢ်န့ၣ်နီၤ, ပှၤဃးထီၣ်ဒၣ်အကလုၢ်သီလံနၤဧၢ. တုၤမ့ၢ်လၢယိၤသထ့န့ၣ် ဃးထီၣ်အကလုၢ်သီနီၤ, ယိၤန့ၣ် ယိၤသထ့န့ၣ် အခ့အပှၤန့ၣ် ဟဲလီၤသၢဂၤတဲဝဲဒၣ်. ဟဲလီၤနီၤ, ဟဲလီၤဝဲဒၣ်ဆူ တဲဝဲဒၣ် အဝဲကၠီထူၣ်ဂီၤဒီး နီၢ်တဘံၣ်စ့အိၣ်ဖဲန့ၣ်နီၤ. နီၢ်တဘံၣ်စ့န့ၣ်နီၤ တုၤမ့ၢ်လၢထံၣ်ထီၣ်ယိၤသၢဂၤန့ၣ် ဟဲလီၤဘျီန့ၣ်, ကၠီထူၣ်ဂီၤတဲအီၤ ဒ့မုၣ်, ဆ့ၣ်နီၤလၢကၠီလီၢ်ခံတဲဝဲဒၣ်, ကၠီကအိၣ်န့ၢ်နၤဖဲန့ၣ်. ကၠီပှၤမ့ၢ်သံကွၢ်န့ၣ်န့ၣ် ကၠီကတဲလၢကၠီတထံၣ်ဘၣ်မး ကၠီတသ့ၣ်ညါဘၣ်. တဘံၣ်စ့တဲဝဲဒၣ် ဘၣ်စံၣ်ခူသူၣ်လီၤ, တစံၣ်ခူသူၣ်ဘၣ်ဒီး တပူၤလၢၤဘၣ် တဲဝဲတဘျီညါဒီး, မ့ၢ်ဘၣ်တဲဖဲန့ၣ်န့ၣ်နီၤ, တုၤမ့ၢ်လၢကၠီထူၣ်ဂီၤန့ၣ်နီၤ, တဲဘၣ်ဝဲဒၣ် တဘံၣ်စ့ယါန့ၣ်ဘျီန့ၣ် တဘံၣ်စ့န့ၣ်အိၣ်လၢအလီၢ်ခံဘျီန့ၣ် ယိၤသၢဂၤန့ၣ် ဟဲလီၤနီၤ. ဟဲလီၤတုၤဝဲလၢကၠီထူၣ်ဂီၤဘျီန့ၣ် သံကွၢ်ဒၣ်ကၠီထူၣ်ဂီၤန့ၣ်, တဲဝဲဒၣ် နထံၣ်တၢ်ပိာ်မုၣ်သၢဂၤန့ၣ်ဧါမး. ကၠီထူၣ်ဂီၤတတဲယိၤတဘၣ်, မ့ၢ်ဧါ, ဆိကမိၣ်တဲယိၤတဘၣ်မး, ခီပညီန့ၣ် တတဲဆၢဝဲဒၣ်နီတမံၤဘၣ်နီၤ. ယိၤသၢဂၤန့ၣ် သးကထိဝဲဒၣ်ကၠီထူၣ်ဂီၤနၤဧၢ. ကၠီထူၣ်ဂီၤန့ၣ် ဃးထီၣ်လၢလၢကလုၢ်လံနၤဧၢ. ဒီးမ့ၢ်ဘၣ်တဲန့ၣ်နီၤ, ဖဲန့ၣ်ဘျီန့ၣ် တံဝၢ်ဘီဒီးအခ့အပှၤကိးဒံနီၢ်ဒဲးနၤဒီး နၢ်ဟူထီၣ်လံနၤဧၢ, ပှၤကလုၢ်သီၣ်ဒိၣ်ထီၣ်လံနီၤ. တဘျီန့ၣ် တံဝၢ်ဘျီဒီးအခ့အပှၤနာ်က့သ့ၣ်ဒီးနီၤ မ့ၢ်ဘၣ်တဲန့ၣ်ဒီး ဖီၣ်ဟုယိၤမုၣ်ဒီးမုာ်ထီၣ်လံ, ဘၣ်ဆၣ်နာ်က့ဒီး တုၤမ့ၢ်လၢတၢ်ကလုၢ်သီၣ်ဒိၣ်လံမးနီၤ, အဝဲသ့ၣ်နၢ်ဖၣ်နာ်က့တၢ်လဲၤလၢပှၤတၢ်လီၢ်နီၤ, ဆဲးထီၣ်နၢ်ကိးဒံနီၢ်ဒဲးပြးဘျီန့ၣ် ဟဲလီၤလီၤနီၤ. တံဝၢ်ဘျီဒီးအခ့အပှၤတရၢန့ၣ် ဟဲလီၤယံာ်ဘျီန့ၣ်, ဘျီန့ၣ် တံဝၢ်ဘျီန့ၣ်နီၤ အဝဲန့ၣ်တဲယိၤဘၣ်နီၤ, ဒီးအခ့အပှၤဖဲန့ၣ် တဂၤခံဂၤသၢဂၤအကျါန့ၣ် ဒ်သိးတဲယိၤဘျဲးဘျဲးလီၤနီၤ. အဝဲသ့ၣ်ဟဲလီၤလီၤန့ၣ် မ့ၢ်ဘၣ်တဲန့ၣ် ဒီးယိၤသၢဂၤန့ၣ် ဟဲသံကွၢ်ဒၣ်ကၠီထူၣ်ဂီၤလၢတၢ်ပိာ်မုၣ်တဂၤန့ၣ်နီၤ. ကၠီထူၣ်ဂီၤတဲလၢတထံၣ်ဘၣ်ဘျီဒီး တံဝၢ်ဘျီန့ၣ် တဲဘၣ်ယိၤသၢဂၤန့ၣ် တဲလၢ ပတထံၣ်ဘၣ်တၢ်မုၣ်ဂၤန့ၣ်. ဒီးဖဲန့ၣ်ဘျီဒီးယိၤသၢဂၤန့ၣ် က့ၤကဒါနၤဧၢ. က့ၤကဒါဘျီ ယိၤသထ့န့ၣ် ဟဲလီၤလံနၤဧၢ, ဒီးအခ့ဒီးပှၤဒီဂီၢ်န့ၣ် ဟဲလီၤလ့မ့ၣ်အူဖးဆါနီၤ. ဖဲန့ၣ်ဘျီဒုန့ၣ် တဲဝဲဒၣ်ဖဲန့ၣ်နီၤ ပှၤကၠီထူၣ်ဂီၤဒီး အဝဲသးကိၢ်လံနီၤ, ဖဲအလီၢ်ခံဖဲဒ်သိးတၢ်လီၢ်ခံန့ၣ် အိၣ်ဝဲဒၣ်ဒီးတပီၢ်ဖဲန့ၣ်တဖျၢၣ်နီၤ, ဒ်သိးတၢ်ကဒုလီၢ်ဖဲန့ၣ်တခါနီၤ. အဝဲသးကိၢ်တၢ်လံနၤဧၢ, တဘျီန့ၣ်ဒုး အဝဲသးကိၢ်လၢပှၤကဟဲလ့ဝဲဖဲန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယါနီၤ, တဲဝဲဒၣ်လၢယိၤသထ့န့ၣ် ဟဲလီၤဒီးခ့ဒီးပှၤလ့တၢ်ပီၢ်ပီၢ်လီၤန့ၣ်, အဝဲဟဲလ့ညီတီတီဝဲဒၣ်လၢတဲဝဲဒၣ်ကၠီထူၣ်ဂီၤလီၢ်ခံ တၢ်တပီၢ်ဝဲဒၣ်ဖဲန့ၣ်တဖျၢၣ်လၢ နီၢ်တဘံၣ်စ့အိၣ်တၢ်လီၢ်တတီၤန့ၣ်နီၤ. ဟဲလ့လီၤဝဲဒၣ်ထံၣ်ဝဲဒၣ်န့ၣ်, ထံၣ်ဝဲဒၣ်တဘံၣ်စ့န့ၣ်ဘျီန့ၣ် ယိၤသထ့တၢ်န့ၣ်ဒီး အဝဲယူၢ်ထီၣ်ဒီးဝဲဒၣ်တဘံၣ်စ့လၢအခိၣ်သၣ်ခံဆူၣ်နီၤ, တဲဝဲဒၣ်လၢယိၤကျိာ်န့ၣ်မး ဒ်သိးတဲဝဲဒၣ်လၢ ဒီးနဟဲကဲဝဲဒၣ်ယပျဲၢ်မုၣ်န့ၣ် တဲဝဲဒၣ် နဘၣ်မၤသးယၤတဂ့ၤ တဲဝဲဒၣ် နကဘၣ်ကွၢ်လိနသကိးမုၣ်သ့ၣ်တဖၣ်န့ၣ် ဖဲပလိၣ်ဘၣ်သုတဘျီတဘျီလၢ်လၢ်န့ၣ် သုကဘၣ်မၤလၢပှဲၤန့ၣ်လၢပတၢ်လိၣ်ခဲလၢာ်လီၤ. ပဟ့ၣ်သုဒီးကျိၣ်ဒီး ပဟ့ၣ်သုဒီးစ့ တဲဝဲဒၣ် ယူၢ်ထီၣ်ဒီးဝဲဒၣ်နီၢ်တဘံၣ်စ့လီၤန့ၣ် တဘံၣ်စ့န့ၣ် ပှၢ်လၢတၢ်ပျံၤတၢ်ဖုးန့ၣ်နီၤ, ပှၢ်ဝဲဖုးတၢ်နၤဧၢ, နီၢ်တဘံၣ်စ့တဲထီၣ်လၢပှၤကညီကျိာ်နၤ, တဲထီၣ်ကဒါလၢပှၤကညီကျိာ်နၤဧၢ, တဲဝဲဒၣ်ကအံၤနၤ, တဲဝဲမၤစၢၤယၤက့ၤ တဲဝဲဒၣ်, ယဟဲကမၣ်လံတၢ်လီၢ်တတီၤအံၤနီၤ, ယဟဲကမၣ်လၢတၢ်လီၢ်တတီၤအံၤန့ၣ် မၤစၢၤယၤက့ၤနီၤ, သုဝဲသ့ၣ် သုတဲပှၤကညီဒ်သိးယၤလီၤနီၤ, ယဲယကဲဝဲဒၣ်ပှၤကညီမုၣ်လီၤ, အဃိန့ၣ် ဖဲမၤစၢၤယၤက့ၤ တဲဝဲဒၣ် ပှ့ၢ်တကၠိဖိလီၤ တံဝၣ်ဘျီန့ၣ် အဝဲန့ၣ်မိၢ်တပှၢ်ထီၣ်တစဲးနၤဧၢ, ဆိကမိၣ်လၢယိၤမုၣ်လီၤနီၤ, တဆိကမိၣ်လၢပှၤကညီမုၣ်ဘၣ်နၤဧၢ, ဖဲန့ၣ်ကၠီထူၣ်ဂီၤတဲဝဲဒၣ်, အသထ့တံဝၣ်ဘျီန့ၣ်တဲဝဲဒၣ်, အဝဲသထ့သ့ၣ်ခိၣ်ဧၢ တဲဝဲဒၣ်, အဝဲဒ့မုၣ်ဖိဂၤအံၤနီၤ အဝဲကဲပှၤကညီမုၣ်လီၤ တဲဝဲဒၣ်, သးဟဲတူၢ်ငါသးသးန့ၣ်နီၤ, ပှၤသးသကိးမုၣ်တဲသးလၢပှၤကလဲၤလၢဒ်သိး တၢ်အီၣ်အလီၢ်လီၤမး, ဒ်သိးပှၤလဲၤဆါအီၣ်တၢ်အီၣ်တၢ်အီအလီၢ်န့ၣ်လီၤ. ဒီးသးတပာ်သူၣ်ပာ်သးလၢသးကဟဲဘၣ်ဒ်သိးလၢတၢ်လီၢ်ယါက့ဘၣ်. ဖဲလီၤန့ၣ် တံဝၣ်ဘျီဒီး အဝဲဒွးဘၣ်လံနီၤ, တဘျီညါဒီး ဖိဒိၣ်မုၣ်ဖိတဂၤအံၤဒီး ယိၤသထ့တၢ်ဒီးကမၤဒၢၣ်မၤလီၤလီၤနီၤ, တၢ်အံၤဒီး ကမၤဆိးမၤဆါဒီးကမၤန့ၢ်ဆူၣ်ကမၤန့ၢ်ကၠီၤလီၤ. ဒီးတၢ်တဲဝဲဒၣ်ဖဲန့ၣ်ဒီးဘၣ်ဒီးလၢမုၢ်နၤယီၤထီၣ်လံနီၤ. လၢမုၢ်နၤယီၤဘျီန့ၣ်နီၤ ဘၣ်တဲတံဝၣ်ဘျီန့ၣ် တၢ်တမ့ၢ်အကစၢ်တၢ်လီၢ်အကစၢ်တၢ်ကျဲက့ တကးဒံးဘၣ်နာ်က့ဒီး ဟဲဘၣ်လၢယိၤတၢ်လီၢ် ယိၤသထ့တၢ်လီၢ်နီၤ. ယိၤသထ့န့ၣ်အိၣ်ဒီးအခ့ဒီးပှၤဒီး ဒီးယိၤသထ့ထီၣ်န့ၣ် အခ့ပှၤသ့ၣ်တမ့ၢ်ယိၤဖိဒီး ကၠီဒီးကျိဒီးဝၣ် ကၠီဒီးကျိဂၤကျီၢ်ဂၤကျီၢ်အဲၣ်ဒိးဝဲဒၣ် အကဆီကွၢ်တၢ်လီၢ်ဟဲ ကဆီတၢ်လီၢ်ဟဲ ပှၤကၠီဒီးကျိဒီးဝၣ်လီၤနီၤ တဲဝဲဒၣ်. ဒီးဖဲလီၤတံဝၣ်ဘျီန့ၣ်နီၤ အဝဲန့ၣ် ပှၤ ဒ်သိးအသးန့ၣ် ကလဲၤအဲၣ်ဒိးလဲၤမၤစၢၤဝဲဒၣ် အဝဲဖိဒိၣ်မုၣ်ဖိနီၢ်တဘံၣ်စ့တဂၤက့နီၤ. အဝဲလဲၤမၤစၢၤဝဲနာ်က့ အလဲၤဝဲ အဒ်သိးအသးတဒူဘၣ်လၢ ကလဲၤန့ၣ် အလဲၤဝဲတဘူၣ်ဘၣ်နီၤ. ဘျီန့ၣ် အဝဲန့ၣ်တဲ တံဝၣ်ဘျီန့ၣ် တဲက့ၤတၢ်ဒီး အပျဲၢ်ဖိပျဲၢ်လံၤဒၣ်န့ၣ် အခ့အပှၤဒၣ်န့ၣ် တဲလၢ ပမၤတဘၣ်ယံၤဘၣ် တၢ်အံၤဒုဒီး တၢ်ကီတၢ်ခဲကီလီၤ. ကၠီထူၣ်ဂီၤတဲဝဲဒၣ် က့ၤထီၣ်မံဝ့ၢ် တဲဝဲဒၣ် သုကျါန့ၣ် က့ၤထီၣ်မံဝ့ၢ်, က့ၤထီၣ်မံ က့ၤထီၣ်မံကိးဂၤဒဲး တဲဝဲဒၣ်, ယကအိၣ်ဖဲတဂၤလီၤ. ကၠီထူၣ်ဂီၤနီၤ အဝဲန့ၣ်တဲဝဲဒၣ်တံဝၣ်ဘျီသ့ၣ်ဒီး အသကိးလၢအဂၤမုၢ်ဖါတံၢ်လၢ ဖါတံၢ်လၢအဂၤဒၣ်န့ၣ် ကၠီလၢအဂၤဒၣ်န့ၣ်နီၤ. ကၠီထူၣ်ဂီၤမၢက့ၤထီၣ်မံဝဲလၢကၠီနီၤ. ကၠီထူၣ်ဂီၤအိၣ်တဂၤလီၤဖဲန့ၣ် ပှၤတံဝၣ်ဘျီန့ၣ်နီၤ မံတန့ၢ်လၢၤဘၣ် တဘျီညါဒီးကွၢ်နၤနီၤ, ပှၤတဂၤအံၤဒုးကမၤဒ်လဲၣ် ကၠီထူၣ်ဂီၤ ဖိဒိၣ်ခွါကၠီထူၣ်ဂီၤတဂၤအံၤဒုးကမၤဒ်လဲၣ်နီၤ. တံဝၣ်ဘျီနီၤ တမံဘၣ်စဲးလီၤ. ပှၤလၢ တံဝၣ်ဘျီအခ့အပှၤလၢအဂၤဒၣ်န့ၣ်ဒီး အပျဲၢ်ဖိလၢအဂၤဒၣ်န့ၣ်ဒီး ကဲမံလၢကၠီလံ တဲဝဲဒၣ်. တံဝၣ်ဘျီဒီးတမံဘၣ်စဲး ကွၢ်ကၠူဒၣ်လၢတၢ်ကဆိးန့ၣ် ဃဲဃဲနီၤ လါကပီၤပျါ တဲဝဲဒၣ်. ဒီးတၢ်ကပီၤ ပှၤဒွဲၣ်မ့ၣ်အူဖးဆါကပီၤအံၤနီၤ. တံဝၣ်ဘျီန့ၣ် ကွၢ်ကၠူဃဲဃဲနီၤ. ကၠီထူၣ်ဂီၤဒီးတဘျီန့ၣ်နီၤ, ထုးထီၣ်ဒီး ထုးထီၣ်ဒီးဒီတဘ့ၣ်လံနၤဧၢ တဘျီန့ၣ်, ထုးထီၣ်ဒီးဒီတဘ့ၣ်ဘျီန့ၣ်နီၤ, ဘိၣ်ဘၢထီၣ်မဲလီၤ တဲဝဲဒၣ်. ဘိၣ်ဘၢထီၣ်မဲသၣ်ဘျီန့ၣ်နီၤ, ဘိၣ်ဘၢထီၣ်မဲဒီးထဲကူန့ၣ် တဲဝဲဒၣ်, ဘိၣ်ဘၢထီၣ်ဒီးမဲထဲကူဘျီန့ၣ်, ကၠီထူၣ်ဂီၤန့ၣ်နီၤ ဖျိးထီၣ်လီၤ တဲဝဲဒၣ် လဲၤလီၤ. လဲၤဝဲဒၣ်န့ၣ်, လဲၤဝဲဒၣ်ကျဲဖဲလဲၣ်န့ၣ်, လဲၤဝဲဒၣ်လၢယိၤသထ့ဧါန့ၣ် အအိၣ်တၢ်လီၢ်န့ၣ် တဲဝဲဒၣ်လၢ အဒၢးဖးဒိၣ်ဖဲဒီးအခ့ဒီးပှၤတၢ်လီၢ်န့ၣ်. ဖဲန့ၣ်နကနၣ်တကၠိဖိန့ၣ်နီၤ, ပှၤမုၢ်တၢ်မုၢ်နၤခီဒၣ် မုၢ်နၤခီလီၤတၢ်ဘှ့ၣ်တၢ်ဘှီၣ်နီၤ, ပှၤမ့ၢ်လီၤဆီက့သးလိာ်သးတၢ်မ့ၢ်ဂ့ၤ ပှၤမ့ၢ်တဲတၢ်မ့ၢ်သီၣ်မ့ၢ်ဂ့ၤနီၤ သီၣ်ဒိၣ်ရၣ်ဒၣ်မုၢ်နၤယီၤယါန့ၣ်, တၢ်လီၢ်တတီၤန့ၣ် ကဲဒ်သိးပှၢ်ဖိတစဲးစဲးနီၤ, ဒီးဘၣ်တဲဟံၣ်န့ၣ် ဟံၣ်ဖးဒိၣ်သ့ၣ်အိၣ် ဘၣ်ဆၣ်နာ်က့ကဲလၢဒၣ် ယိၤသထ့အတၢ်လီၢ်တၢ်ကျဲနီၤ. ဒီးတဲဝဲဒၣ် တကၠိဖိန့ၣ်နီၤ, နီၢ်တဘံၣ်စ့န့ၣ် ဟီၣ်သီၣ်လံနၤဧၢ, ဟီၣ်သီၣ်ဒ်သိးလၢပှၤဒဲအမဲာ်, ပှၤကဝီၤခိၣ် ပှၤမၤဒၢၣ်မၤလီၤ ဟီၣ်ကိးသူသီၣ်နီၤ. တကၠိဖိလီၤနၤ ကၠီထူၣ်ဂီၤဒီး အဝဲဖုဂီၤလံနၤဧၢ တဘျီညါဒီး တခဲတၢ်လၢၤဘၣ်လဲၤလီၤနီၤ. တုၤမ့ၢ်လၢတၢ်သီၣ်ပှၤဟီၣ်သီၣ်တပျၢ်ဖဲန့ၣ်ဝဲလၢ ပှၢ်တံဝၣ်ဘျီန့ၣ် ကွၢ်ကၠူၣ်လံနၤ ပှၤတဂၤဒုး ကလဲၤမၤမတၤလဲၣ် တံဝၣ်ဘျီန့ၣ် ဆိကမိၣ်နီၤ. တကၠိဖိန့ၣ် တံဝၣ်ဘျီကွၢ်တၢ်ဘှ့ၣ်တကၠိဖိနီၤ တၢ်ဘှ့ၣ်တပျၢ်, တၢ်ဘှ့ၣ်တပျၢ်လီၤ ပှၢ်တဲဝဲဒၣ် နီၢ်တဘံၣ်စ့န့ၣ် ဟီၣ်ကိးသူထီၣ်ဒီးလံနီၤ, ကိးညါမၤစၢၤ မၤစၢၤ မၤစၢၤ မၤစၢၤနီၤ. တကၠိဖိန့ၣ် တဲဝဲဒၣ်လၢယိၤသထ့ဧါန့ၣ်ဒၢးပူၤန့ၣ်နီၤ, ပှၢ်တၢ်သီၣ်ပူၤသီၣ်ပြးနၤဧၢ, ပှၢ်တကၠိဖိတၢ်သီၣ်ပူၤသီၣ်ပြးတပျၢ်ဘျီန့ၣ်နီၤ, နီၢ်တဘံၣ်စ့န့ၣ် အကလုၢ်တဘှ့ၣ်နီၤ, နီၢ်တဘံၣ်စ့အကလုၢ်ဘှ့ၣ်န့ၣ် ခီဖျိလၢကၠီထူၣ်ဂီၤန့ၣ် အဝဲန့ၣ် လဲၤထီၣ်ဒၣ်ရဲၣ်လၢ ယိၤသထ့ဧါန့ၣ်ဟံၣ်ပူၤန့ၣ်နီၤ, အဝဲလဲၤန့ၣ် မၤသံဝဲဒၣ် ယိၤသထ့ဧါန့ၣ် အပျဲၢ်ဖိလၢအမၤဒၢၣ်မၤလီၤဝဲဒၣ်တဘံၣ်စ့ဒၣ်န့ၣ်နီၤ, ယိၤသထ့န့ၣ်အိၣ် ယိၤသထ့အပျဲၢ်ဖိဖဲ အဒဲဝဲဒၣ်တဘံၣ်စ့အခိၣ်ဖဲန့ၣ် ဒဲဝဲဒၣ်အမဲာ်ကၠီၤဝဲဒၣ်အခိၣ်ဖဲန့ၣ် ယိၤသထ့အပျဲၢ်ဖိဖဲန့ၣ် အိၣ်ဝဲဒၣ်တဂၤခံဂၤနီၤ. ဖဲန့ၣ်ဝံၤဘျီန့ၣ်နီၤ တဲဝဲဒၣ်ကၠီထူၣ်ဝီန့ၣ် လဲၤကိးဝဲဒၣ်ကီၢ်ကိးဒံနီၢ်ဒဲးလီၤ တၢ်သၢဂၤန့ၣ် ဖဲဝံၤန့ၣ်ဝံၤနီၤ တဲဝဲဒၣ်လၢတဘံၣ်စ့န့ၣ် တုၤမ့ၢ်လၢထံၣ်ဝဲဒၣ်လၢကၠီထူၣ်ဝီလဲၤမၤသံဝဲဒၣ်ယိၤသၢဂၤန့ၣ်ဝံၤန့ၣ်နီၤ ကၠီထူၣ်ဝီန့ၣ် ကွဲးထီၣ်တဘံၣ်စ့န့ၣ် ဟဲက့ၤမူလီၤနီၤ. ဟဲက့ၤမူလီၤန့ၣ် ဟဲက့ၤမူဝဲဒၣ်ဆူ တဲဝဲဒၣ်လၢ တံဝၣ်ဘျီန့ၣ် တဲဝဲဒၣ် ဟဲက့ၤမူဝဲဝံၤန့ၣ် တဲဝဲဒၣ် တံဝၣ် တဲဝဲဒၣ်အသထ့အသ့ၣ်ခိၣ်တံဝၣ်ဘျီန့ၣ် တဲဝဲဒၣ် ဖီၣ်ဘိးနီၢ်စဲးတဂ့ၤ. ကၠီထူၣ်ဝီန့ၣ် တဲဘၣ်ဝဲဒၣ်တံဝၣ်ဘျီန့ၣ် ဖီၣ်ဘိးဝဲဒၣ်ဒ့မုၣ်ဖိအနီၢ်စဲးတဂ့ၤနီၤန့ၣ် နကဲယသ့ၣ်ခိၣ်ဒီး ယသ့ၣ်ညါလီၤ. ဖီၣ်ဘိးအနီၢ်စဲးတဂ့ၤ ထီဘိးအနီၢ်တစဲးတဂ့ၤ အိၣ်ဒၣ်ဝဲ အိၣ်ဒၣ်ဝဲဖဲနခါပူၤဖဲန့ၣ် အိၣ်ဒၣ်ဝဲဒီးနၤဖဲန့ၣ် မၤဘိးအနီၢ်စဲးတဂ့ၤနီၤ. ကၠီထူၣ်ဝီတဲဘၣ်ဝဲဒၣ်တံဝၣ်ဘျီန့ၣ် ကန့ၣ်နီၤ. ဖဲန့ၣ်ဝံၤဘျီန့ၣ်နီၤ ကၠီထူၣ်ဝီဒီးလဲၤဆ့ၣ်နီၤဒီးဝဲဒၣ်ဖဲအဆ့ၣ်နီၤလီၢ်ဝဲဒၣ်ဖဲ ခိၣ်ဆ့ၣ်နီၤပှၤမၤဝဲဒၣ်သ့ၣ်ဖိကုာ် သ့ၣ်ဖိဖးဒိၣ်အကုာ်ဖဲန့ၣ် အခိၣ်ဖဲန့ၣ်ဆ့ၣ်နီၤနီၤ. ကၠီထူၣ်ဝီဆ့ၣ်နီၤဖဲန့ၣ်ဃဲကနၤ တကၠိဖိလံနၤဧၢ, တၢ်ပြူထီၣ်လံနၤ ဝ့ၢ်ပှၤဟဲလီၤကၠီဒီးဆိ ပှၤဟဲကၠီလီၤဒီးမ့ၣ်အူဖးဆါ ပှၤဟဲလီၤလ့ဒၣ်နီၤ. ပှၤဟဲတဲ ဖဲလဲၣ်တဲဝဲဒၣ် တၢ်မုၢ်အစံၣ်ဖျိးလံဒီး ဝ့ၢ်ယိၤသထ့အပျဲၢ်န့ၣ်သံသၢဂၤနၤ တဲဝဲဒၣ်ဖဲန့ၣ်. ပှၤဟဲလီၤစးဝဲဒၣ်ကၠီထူၣ်ဝီ ကၠီထူၣ်ဝီတဲဝဲဒၣ် ဟၢ ယၤတမ့ၢ်ဘၣ်တဲဝဲဒၣ် ပှၤတဲ ဒီးကၠီထူၣ်ဝီနာ်က့ဒီးဖဲအလိၤနာ်က့သ့ၣ်န့ၣ်နီၤ အစုဒ့လၢအဝဲတခီန့ၣ် စုဒ့ကဲဒီးတၢ်သွံၣ်နၤဧၢ တဲဝဲဒၣ်. အဝဲထိဝဲ အဝဲထိဝဲဒၣ် အဝဲဘ့ၣ်လီၤဒီးအဆ့ကၤန့ၣ် ထိဝဲဒၣ်တၢ်သွံၣ်တဘိန့ၣ်နီၤ. ထိဝဲဒၣ်တၢ်သွံၣ်ကျါန့ၣ် ကၠီယံၤနၤ. ထိဝဲကၠီဘျီန့ၣ် အဝဲဒၣ်တၢ်ကိၢ်ကဲးကဲးနၤဧၢ. အဝဲဖီၣ်ဃာ်ဆ့ကၤတဘ့ၣ်န့ၣ် လၢအစုလီၤထိးကၠီဝဲဒၣ်အစုသွံၣ်န့ၣ်ဝံၤဘျီ ထိးကၠီဝဲဒၣ်ဒ်သိးတၢ်သွံၣ်ကဲအီၤသ့ၣ်တဖၣ်န့ၣ်ဝံၤလီၤနီၤ. အဝဲဘ့ၣ်ဒီးဆ့ကၤန့ၣ် အိၣ်ယဲန့ၣ် တကၠိဖိနၤဧၢ, ပှၤဟဲလီၤန့ၣ် ပှၤဟဲတဲအီၤနၤ ဟ့, နထံၣ်ဝဲဒၣ်တၢ်မုၢ်ဂၤန့ၣ်ယၤနီၤ. အဝဲတဲသးတထံၣ်ဘၣ် တဲဝဲဒၣ်, သးတဲသုတီတီလီၤနီၤ သးတထံၣ်ဘၣ်. ယအိၣ်ဖဲန့ၣ်ဖးယံာ်လံ ယနၢ်ဟူအကလုၢ်သီၣ်မး, ယနၢ်ဟူကလုၢ်သီၣ်ဖဲမ့ၢ်ပှၤမၤဒၢၣ်မၤလီၤဟီဧါ. ကၠီထူၣ်ဂီၤန့ၣ် အဝဲတဲဒၣ်န့ၣ်နီၤ, တဲဒၣ်လၢပှၤကညီကျိာ်ဒီး ပှၤတနၢ်ပၢၢ်ဒီး, တကၠိဖိလၢပှၤတနၢ်ပၢၢ်ဘၣ်လီၤ ယိၤသထ့န့ၣ် ကိးယူထၢဝဲဒၣ်ကၠီထူၣ်ဂီၤနၤဧၢ. ပှၤယူထၢကၠီထူၣ်ဂီၤလီၤ ကၠီထူၣ်ဂီၤဝဲကွံလီၤဆ့ကၤနီၤ, ကွံလီၤဆ့ကၤတၢ်ဒ်ဖဲန့ၣ်ဘျီဒီး ဝ့ၢ်တံဝၣ်ဘျီဒီး ဒွးဒ့တၢ်ဘျီညါဒီး ပှဲၤပြူလံနၤ, မၤမၤတဘၣ်လၢၤဝဲဒီး ဘၣ်ဖုလီၤယံလီၤ. ပှၤကညီဖိကဒဲကဒဲဒီး ဘၣ်ဃူလိာ်သးလီၤနီၤ. အတံဝၣ်ဘျီနာ်က့ဒီး အခ့အပှၤန့ၣ် ကိးဃါထီၣ်ကိးသူလိာ်သးဖုလီၤလံနၤဧၢ. ဖုလီၤနီၤ မ့မ့ၢ်လၢနီၢ်တဘံၣ်စ့န့ၣ် အိၣ်ဝဲဒၣ်လၢတံဝၣ်ဘျီအလီၢ်ဖဲန့ၣ်နီၤ, ပ့းတံၢ်ဃာ်တြဲၤမးမး, အိၣ်ဝဲဒၣ်လၢဆ့ကၤတဘိန့ၣ် ဆ့ကၤအိၣ်ဖဲန့ၣ် တပူၢ်အကဆိးန့ၣ် အိၣ်ဃိဒိၣ်နီၤ, ပျံၤတၢ်ဖုးတၢ်ညါ တဲဝဲဒၣ်. ဖဲန့ၣ်ဘျီဒုန့ၣ်နီၤ, တၢ်တဲဝဲလၢကၠီထူၣ်ဂီၤန့ၣ် တုၤမ့ၢ်လၢပှၤဟဲကိးဃီၤဘျီ ပှၤဟဲမူၤထီၣ်ဘျီန့ၣ် အဝဲန့ၣ် လဲၤဃီၤလီၤနီၤ. လဲၤဃီၤနာ်က့သ့ၣ် ပှၤကမၤဒ်သိး ပှၤကမၤသံအီၤသ့ၣ် မ့ၢ်ဂ့ၤ ပှၤကမၤဆိးမၤဆါန့ၣ် ပှၤမၤတဘူၣ်ဒံးဘၣ် ဘၣ်မနုၤလဲၣ်န့ၣ် ပှၤတသ့ၣ်ညါ မ့ၢ်မတၤလဲၤမၤသံတၢ် မတၤလဲၤမၤသံတၢ်န့ၣ် ယိၤသထ့န့ၣ်တသ့ၣ်ညါဒံးဘၣ်နီၤ. ဒီးဖဲန့ၣ်ဘျီန့ၣ် မုၢ်ဝါထီၣ်နၤဧၢ, မုၢ်ဝါထီၣ်ဘျီန့ၣ်နီၤ တံဝၣ်ဘျီန့ၣ်ဒီး အဝဲဒွးလံ တၢ်မုၢ်ဂၤဒုးအိၣ်ဖဲယလီၢ်ဒီး ယိၤသထ့ဒီးအခ့အပှၤသ့ၣ်တဖၣ်န့ၣ် မ့ၢ်ဟဲထီၣ်ဃုဒၣ်ဖဲဒုးန့ၣ် ကထံၣ်ဝဲလီၤ တၢ်အံၤဘျီညါတဘျီညါဒီး တညီလၢၤဘၣ်နၤ. ဖဲန့ၣ်ဘျီန့ၣ် တဲဝဲကၠီထူၣ်ဂီၤန့ၣ် တဲဘၣ်တံဝၣ်ဘျီန့ၣ် တဲဝဲဒၣ် ခဲမနၤကၢၢ်န့ၣ် နကဆီသၢဒုန့ၣ် ယိၤသထ့န့ၣ် မ့ၢ်တဟ့ၣ်တၢ်တနံၤညါန့ၣ် မ့ၢ်တဟ့ၣ်နၤစ့ဘၣ်န့ၣ် ခဲမနၤကၢၢ်ကဆီသၢဒုန့ၣ် ပကဒိးထီၣ်ဒီးပကက့ၤလီၤ. ဟံးထီၣ်က့ၤဒီးနကျိၣ်နစ့ဒၣ်န့ၣ် ပကက့ၤလီၤ. ယိၤသထ့တၢ်ဒုးတပ့ၢ်လၢၤဘၣ်နၤ မၤတၢ်ယၤဒုးတပ့ၢ်လၢၤဘၣ်. ဖဲန့ၣ်ဘျီနီၤ ပှၤတံဝၣ်ဘျီန့ၣ် ဘၣ်ကနၣ်ဝဲဒၣ်ကၠီထူၣ်ဂီၤကလုၢ်ယဲနၤဧၢ, တၢ်ဘၣ်မနုၤလဲၣ် တံဝၣ်ဘျီန့ၣ် အဝဲစးထီၣ်ဖဲနီၤ တံဝၣ်ဘျီန့ၣ် အဝဲယီၢ်ပျံၤဘၣ်ဝဲဒၣ်ကၠီထူၣ်ဂီၤယဲနၤဧၢ. ဒီးမုၢ်ဆါခီလံ မုၢ်ဆါခီလံနီၤ, ယိၤသထ့န့ၣ်ဒုး အဝဲန့ၣ် မၢဒၣ်ပှၤလူၤဃုဝဲဒၣ် တဲဝဲ နီၢ်တဘံၣ်စ့ယၤန့ၣ်နီၤ, ပှၤလူၤဃုဒီး ပှၤလူၤဃု ပှၤလူၤဃု ပှၤဟဲထံၣ်ဝဲဒၣ်လၢတံဝၣ်ဘျီအလီၢ်နီၤ. ပှၢ်တဘျီန့ၣ် ယိၤသထ့န့ၣ်ဒုးပှ့ၤထီၣ်လံနီၤ, အဝဲန့ၣ် ဃုဒၣ်တၢ်အ့ၣ်လိာ်ဒီး အဝဲတံဝၣ်ဘျီဒီး ကၠီထူၣ်ဂီၤသ့ၣ်ဖှဲးလံတဘျီန့ၣ်, စးထီၣ်ဘျီဒုး ကၠီထူၣ်ဂီၤတဲဘၣ်တံဝၣ်ဘျီန့ၣ် တဲဝဲဒၣ်နပှၤသၢဂၤန့ၣ် က့ၤဒိးထီၣ်ကဆီတဲဝဲဒၣ် က့ၤထီၣ် က့ၤဒိးထီၣ်ကဆီနီၤ. မ့မ့ၢ်လၢတဘံၣ်စ့ဒုး ယိၤဟဲဖီၣ်ဘိးတဘူၣ်ဘၣ် ဘၣ်မနုၤလဲၣ်, တဲဝဲကၠီထူၣ်ဂီၤဖီၣ်တံၢ်အီၤနီၤ, ကၠီထူၣ်ဂီၤတဲဝဲဒၣ် တဲဝဲဒ့မုၣ်တၢ်န့ၣ် အိၣ်ဒၣ်ဝဲဒီးယၤဖဲန့ၣ် တဲဝဲဒၣ်ယိၤ သုတဟ့ၣ်အီၤကျိၣ် သုတဟ့ၣ်အီၤစ့နီတဘးဒံးဘၣ်, အဟဲတုၤဖဲမဟါကၢလီၤ. အဃိန့ၣ် သုတဘၣ်မၤနီၢ်စဲးတဂ့ၤ, တဘၣ်ဃးဒီးသုနီတမံၤဒံးဘၣ် တဲဝဲဒၣ်, ဖီၣ်ဘိးတဂ့ၤ. ဝ့ၢ်ယိၤသထ့နီၤ ပှ့ၤထီၣ်တဲနၤ အဲၣ်ဒိးယါဝဲဒၣ်ကၠီထူၣ်ဂီၤဖးဆါညါ တဲဝဲဒၣ်. ဖဲန့ၣ်န့ၣ် ကၠီထူၣ်ဂီၤတဲဝဲဒၣ် ဟ့ၣ်လီၤစ့ဝဲဒၣ်လၢကဆီသၢဒုန့ၣ်အပှ့ၤတဲဝဲဒၣ်. မ့ၢ်တဟ့ၣ်လီၤဘၣ်ဒီးကဆီသၢဒုအံၤ ပဂံၢ်စၢ်ကက့ၤဒိးကဒါအံၤလီၤ. ကၠီထူၣ်ဂီၤတဲမးဒီး မ့ၢ်တဲပှၤကျီထံန့ၣ်တၢ်အိၣ်ယၤသ့ မ့ၢ်တဲနီၤ တံဝၣ်ဘျီကစၢ်ကျီထံန့ၣ်တၢ်အံၤလီၤနီၤ. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲယိၤန့ၣ် တဲဝဲဒၣ်နၤ မုၢ်ကၢ်န့ၣ်ခီန့ၣ်နီၤ ပှၤတခီတဂၤတဲဝဲဒၣ်, နပှၤတဂၤဒီးယပှၤတဂၤန့ၣ် ယၤတဲဝဲဒၣ်, နယၤန့ၣ် နပှၤတဂၤဒီးယပှၤတဂၤန့ၣ် ယၤ ဒ်သိး ထိပြၢလိာ်သးမး ထိပြၢလိာ်သး ကျီပြၢလိာ်သး ပြၢလိာ်သးမး တခီတဂၤန့ၣ် ယိၤသထ့န့ၣ်တဲဒၣ်ဒ်မး, တဲဝဲဒၣ်ပြၢလိာ်သး, နကဆီသၢဒုန့ၣ် နယၤဝဲဒၣ်ယပှၤမ့ၢ်န့ၢ်န့ၣ်နီၤ, ယကဟ့ၣ်အါထီၣ် ယကဟ့ၣ်ကၣ်ကဒါက့ၤနၤ ကဆီသၢဒုအသီသၢဒုနီၤ, ယကဟ့ၣ်အါထီၣ်နၤ ယကဟ့ၣ်အါထီၣ်နၤကဆီသၢဒု, ဘၣ်ဆၣ်သနာ်က့ နယၤယပှၤမ့ၢ်တနၢၤဘၣ်န့ၣ် နပှၤယၤယပှၤမ့ၢ်တနၢၤဘၣ်န့ၣ် နကဆီသၢဒုန့ၣ် အိၣ်ဒၣ်ဝဲဖဲလီၤ. ယတဘၣ်ဟ့ၣ်နၤပှ့ၤလၢၤဘၣ်တဲဝဲဒၣ်. စးထီၣ်ဖဲန့ၣ်ဘျီနီၤ တံၤဝါဘျီတဲဝဲ ဘူၣ်ပဲာ်နီၤ, တံၤဝါဘျီတဲဝဲဒၣ်လၢဘူၣ်ဘူလီၤမး, တံၤဝါဘျီန့ၣ် အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢယိၤန့ၣ် ကဃုထၢထီၣ်အပှၤလၢအဂ့ၤတဂၤမး. ဖဲန့ၣ်ဘျီန့ၣ် ယိၤနာ်က့ ကဃုထၢထီၣ်အပှၤလၢအဂ့ၤတဂၤနၤဧၢ, အပှၤလၢဒ်သိးပၢ်လၢဖျဲးဖျဲးလၢကျီဒၣ်ဖျဲးလၢထိဖျဲးတဂၤနီၤ. မ့ၢ်တံၤဝါဘျီတဲဝဲဒၣ် okay နပှၤန့ၣ်မ့ၢ်ကၠီတဒီနၤ ယပှၤန့ၣ် ယတဒုးကၠီဒီဘၣ်တဲဝဲဒၣ်. တံၤဝါဘျီတဲယၤန့ၣ်နီၤ, ဝံယိၤသထ့န့ၣ် စဲးဝဲဒၣ်နၤ, ယိၤသထ့န့ၣ် ကွၢ်တံၢ် အလါ စဲးဝဲလံ, ဒွးဒုးကဆီသၢဒုကန့ၢ် free ဧါသ့ ဒွးဝဲ, မ့ၢ်ကန့ၢ် free ကဆီသၢဒုဒုးကဲလံနၤ ဒွးဝဲန့ၣ်. ဖဲန့ၣ်တံၤဝါဘျီန့ၣ်နီၤ တဲဘၣ်ဒီးကၠီထူၣ်ဂီၤတဲဝဲဒၣ် ဖိဒိၣ်ခွါ ဘၣ်ပျဲလီၤနၤလီၤတၢ်ကွဲးဒုး, မ့ၢ်ပှၤဂၤဒုးပျဲလီၤဘူၣ်နီတဂၤဘၣ်, ပျဲလီၤဘူၣ်နၤတဂၤလီၤနီၤ. အဃိန့ၣ်ဒုး ဖါတံၢ်ပျဲနၤလီၤ. ဒီးမ့ၢ်ဘၣ်တဲန့ၣ် ကၠီထူၣ်ဂီၤဒုး တုၤမ့ၢ်လၢသ့ၣ်ခိၣ်နာ်အီၤဝဲဒၣ် သ့ၣ်ခိၣ်ပျဲလီၤဘျီဒုး အဝဲဝၢ်လီၤဝဲန့ၣ်, လၢန့ၣ်တဂၤန့ၣ် ကၠီဒီးနးဖးထီတဘ့ၣ်နီၤ, ဒီးကဆီနး ကဆီကွၢ်ဝဲဒၣ် ကဆီကွၢ်ကၠီဒီးဒီဖးထီတဘ့ၣ်န့ၣ်. ဖဲန့ၣ်တၢ်ပြၢစးထီၣ်လံနီၤ, တၢ်ပြၢစးထီၣ်ဒီး မ့ၢ်ဘၣ်တဲတခီတဂၤစးထီၣ်ပြၢလိာ်သးလံနီၤ, နၤလၢနၤမိၤဆိယၤမိၤဆိလီၤဝဲန့ၣ်ဒုး, ကျီလံနၤဧၢ, ယိၤတဂၤန့ၣ်နီၤ, ယိၤအပျဲၢ်ဖိန့ၣ် ကျီဝဲဒၣ် အဝဲကၠီထူၣ်ဂီၤန့ၣ်နီၤ, ကျီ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 နၤ, ကၠီထူၣ်ဂီၤဒုးပျဲသး ဖြဲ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 , ပှၤကျီကၠီထူၣ်ဂီၤန့ၣ် ကၠီထူၣ်ဂီၤဒုး ဒ်သိးတဒိးဘၣ်သးဒံးဘၣ်နၤ ပျဲသးပူၤလီၤနီၤ. ပှၢ်တဘံၣ်စ့န့ၣ်ဒုးကိးလံနၤ ကၠီတဲဝဲဒၣ် ကၠီထိန့ၣ် တဲဝဲဒၣ်, ကၠီထိန့ၣ်, ထိန့ၣ် တမဲာ်ဃီလၢနခိၣ်စုခိၣ်လၢန့ၣ် တဲဝဲ တမဲာ်ဃီ, ထိန့ၣ်. ပှၢ်တဘံၣ်စ့န့ၣ် အိၣ်ဃူဝဲဒၣ်လၢကၠီထူၣ်ဂီၤနၤဧၢ, အတသ့ၣ်ညါကၠီထူၣ်ဂီၤမံၤဒံးဖဲန့ၣ်, အဝဲကိးလၢကၠီထိ တဲဝဲဒၣ်, ပှၢ်အကွၢ်တန့ၢ်ဘၣ် တဲဝဲဒၣ် မၤဃီ တဲဝဲဒၣ်. တပျၢ်ဖိ ကၠီထူၣ်ဂီၤပှၤကျီနီၤ, တဲဝဲဒၣ်တကၠိၢ်ဖိန့ၣ် ပှၤကျီညါကၠီထူၣ်ဂီၤခိၣ်သၣ်ဃံဒီးဒီန့ၣ်နီၤ ပၢပၢဒၢန့ၣ်ထးကနၤ, သီၣ်ညါကျီန့ၣ် တဲဝဲဒၣ်, သီၣ်တလီၤဆီမ့ၢ်ပှၤကျီကဆီခိၣ်သီၣ်ကျၢဘၣ် တဲဝဲဒၣ်, ကၠီထူၣ်ဂီၤခိၣ်သၣ်ဃံသီၣ်ကျါန့ၣ်, ပှၢ်ကၠီထူၣ်ဂီၤထိၣ်ရ့းလိာ်သးပၢနီၤ, ပှၢ်ယိၤသထ့ဒုးကွၢ်တၢ် ယိၤသထ့ဒဲစုပှီၢ်ခီၣ်ကွၢ်တၢ်နၤ, အလါ ကဆီသၢဒုဒုးအီၣ်ကလီလီၤ တဲဝဲဒၣ်, န့ၢ်ဘၣ် free ကဆီသၢဒုလံ. တကၠိၢ်ဖိနၤဧၢနီၤ, ကၠီထူၣ်ဂီၤဂဲၤဆၢထၢၣ်သွါနၤ, တမ့ၢ်လၢကၠီထူၣ်ဂီၤဂဲၤဆၢထၢၣ်သွါနၤ ဖူလဲၤလီၤခိၣ်စွါစွါ, နကွၢ်ကၠီထူၣ်ဂီၤမဲာ်သၣ်ထီၣ်ဂီၤလံနၤဧၢ တဘျီန့ၣ်ဒုး, တဲဝဲဒၣ်နကွၢ်လိၤယီၢ်နီၤ အ့ကွဲးထီၣ်ပှဲၤပှဲၤတဘျီ နကွၢ်ဖျါညီမူနီၢ်နီၤ. လၢခီၣ်ထံးန့ၣ် နကွၢ်အ့ကွဲးထီၣ်န့ၣ်တဖျါဘၣ်, တုၤမ့ၢ်လၢတဲဝဲကၠီထူၣ်ဂီၤကိၢ်ထီၣ်လံနီၤ မဲာ်သၣ်ထီၣ်ဂီၤထီၣ် နးဒ့တခံထီၣ်ဂီၤ နၢ်ထီၣ်ဂီၤထီၣ်လံန့ၣ်, အကိာ်ဘိထီၣ်ဂီၤ နကွၢ်မး, တဘျီန့ၣ် အ့ကွဲးမ့ၢ်အလိၤန့ၣ်နီၤ, ဒ်သိးဖုဖးဒိၣ်တဂၤန့ၣ် ဆဲးန့ၢ်အလိၤအယီၢ်ရဲၣ်န့ၣ်, ဖျါထီၣ်ညါပြီနၤ တဘျီဃီန့ၣ်, ဝ့ၢ်တဲဝဲဒၣ်ယိၤအပျဲၢ်ဖိတဂၤလၢအကျီတဂၤန့ၣ်နီၤ ဖုးဘၣ်သးလၢကၠီတဘျီန့ၣ်, ဘျီကၠီထူၣ်ဂီၤတဲဘၣ်ဝဲအသထ့န့ၣ် တဲဝဲဒၣ်, မၢပှၤဟဲလီၤဒီးသၢဂၤတဲဝဲဒၣ် သးအဲၣ်ဒိးလီၢ်ကီအါထီၣ်ပှၤညီသၢဂၤနီၤ, အယိၤသထ့အနၢ်အဲၣ်ဒိးလၢအကဆီ, ကန့ၢ်ဘၣ် free ကဆီသၢဒုဒီး အဝဲမၢလီၤဝဲပှၤသၢဂၤဟဲလီၤန့ၣ် ဟ့ၣ်လီၤဝဲဒၣ်နးဖးထီဂၤဘ့ၣ်ဂၤဘ့ၣ်န့ၣ်သၢဂၤနီၤ, တဘျီန့ၣ်ကဲလွံၢ်ဂၤတဂၤတဘျီညါန့ၣ်, ကၠီထူၣ်ဂီၤထိလွံၢ်ဂၤန့ၣ် ကၠီထူၣ်ဂီၤဘၣ်တိလွံၢ်ဂၤတဂၤမး, ဖဲန့ၣ်ဘျီဒီးဟဲလီၤလွံၢ်ဂၤလီၤန့ၣ် ကၠီထူၣ်ဂီၤ ပှၢ် အဝဲဒွးဒုးပှၤမၤအီၤယံၤယံၤဘျီဒီး ပှၤကျီလဲၤလိာ်ဘျီဒီး အဝဲန့ၣ်တူၢ်တပှဲၤလၢၤဘၣ်နီၤ, ဖဲန့ၣ်ကၠီထူၣ်ဂီၤန့ၣ် ဖီၣ်ပှၤဒီတဘ့ၣ်တဲဝဲဒၣ် ဖီၣ်ပှၤဒီန့ၣ် ဖီၣ်ပှၤဒီလၢ ဖီၣ်ပှၤဒီကနၣ်လီၤနီၤ, ပှၤကျီဖိန့ၣ် အဝဲဖီၣ်ညါပှၤဒီကနၣ်န့ၣ် ကၠီန့ၣ်, ဝ့ၢ် ယိၤသထ့န့ၣ် မဲာ်ချံကျိၣ်ထီၣ်လၢာ်တဲဝဲဒၣ် ယိၤတဒူၣ်န့ၣ် မဲာ်ချံကျိၣ်ထီၣ်လၢာ်နီၤ, ဖဲန့ၣ်ဘျီန့ၣ်ယါနီၤ, မ့ၢ်ဘၣ်တဲလၢကၠီထူၣ်ဂီၤန့ၣ် ယိၤဒၣ်ပှၤဒီန့ၢ်တဘ့ၣ်လီၤန့ၣ် ကၠီထူၣ်ဂီၤန့ၣ် တုၤမ့ၢ်လၢကၠီထူၣ်ဂီၤန့ၢ်ပှၤဒီတဘ့ၣ်နီၤ, ယိၤကိးဒံနီၢ်ဂၤဒဲးန့ၣ် တဘျီန့ၣ် ဖဲအကျီဒီးကၠီထူၣ်ဂီၤလွံၢ်ဂၤန့ၣ်နီၤ, ကွံာ်လီၤဒီကိးဒံနီၢ်ဂၤဒဲးလီၤ, ကျီဝဲဒၣ်ကၠီထူၣ်ဂီၤတဘူၣ်နီတဂၤလၢၤဘၣ်. ပှၢ်ဖဲန့ၣ်ဘျီန့ၣ်ယါနီၤ, ယိၤသထ့န့ၣ်ဖုးဝဲသးလံနၤဧၢ, ယိၤသထ့ဒီးအပျဲၢ်ဖိဒီး ဒွးလၢအပျဲၢ်ဖိန့ၣ်နီၤ, ပှၤလၢအကျၢၤဒုးတအိၣ်လၢၤဘၣ်နီၤ, ဘၣ်ဆၣ်သနာ်က့တဲဝဲဒၣ် ကဆီကွၢ်ဟဲတုၤသီတဂၤနာ်က့န့ၣ်နီၤ, အဝဲဘ့ၣ်လီၤဆ့ကၤလီၤနၤဧၢတဘျီန့ၣ်, ဒီးတုၤမ့ၢ်လၢကဆီကွၢ် ယိၤကဆီကွၢ်အဟဲသီလၢအဘ့ၣ်လီၤဆ့ကၤတဂၤန့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဝ့ၢ်လိၤကံၢ်ကွ့ပာ်နၤဧၢပှၤန့ၣ်ဒီး, နကွၢ်တၢ်ဒီး စးထီၣ်လၢအစုအခီၣ်မိၢ်ပှၢ်န့ၣ်နီၤ ပှၢ်ကံၣ်ကွ့အ့ၣ်ကွဲးပှဲၤပှဲၤနီၤ. ပှၢ်ဟဲလီၤတၢ်ဒီး ကၠွညီနၤ ဒိၣ်ပိာ်ခွါဒုၣ်ဒုၣ်ဒ့ဒ်ဖးဒိၣ်ဖးထီဝဲနၤ ဒိၣ်ခွါမၢယုၢ်နၤဒီး ဖဲန့ၣ်ဘျီန့ၣ်ယါနီၤ ကၠီထူၣ်ဂီၤဒုးဖုးဘၣ်သးယံလီၤနၤဧၢ တဘျီညါဒုး ပှၢ်တံဝၣ်ဘျီနာ်က့နီၤ ဒီးအခ့ပှၤပှၤကညီဖှဲးနၤဖုးဘၣ်သးနၤ ယိၤဖှဲးန့ၣ်ဒုး ပှၢ်တဘျီညါနာ်က့နီၤ တဘျီန့ၣ်နကွၢ်မး ဒဲးစုပီၢ်ခီၣ်ရၤနၤဧၢ. ဖဲန့ၣ်ဘျီန့ၣ်နီၤ ကဲဝဲဒၣ်ကၠီထူၣ်ဂီၤဒီးယိၤလၢ ယိၤကဆီကွၢ်တၢ်န့ၣ် ဟဲလီၤလံနီၤ တဘျီန့ၣ် တဘျီန့ၣ်ဟဲလီၤလံဘျီန့ၣ်နီၤ ထိလံနၤဧၢ. ထိနီၤ ယိၤကဆီကွၢ်န့ၣ် တကၠီဒီယံဘၣ် တကၠီထူၣ်ဂီၤဒ်တကၠီဒီယံဘၣ်နီၤ ခံဂၤန့ၣ် ထိလံနၤ ထိ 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 ထိနီၤ. ထိဘျီန့ၣ်နီၤ ဘၣ်ထိခံဂၤန့ၣ်ဒုး မ့ၢ်ဘၣ်တဲထီၣ်ထူလီၤနီၤ. တကးဘျီန့ၣ်နီၤ တံဝၣ်ဘျီတဲဝဲဒၣ် အဝဲကွၢ်ဝဲဒၣ်ကၠီထူၣ်ဂီၤမ့ၢ်တဲဝဲဒၣ် ဖိဒိၣ်ခွါ ကၠီထူၣ်ဂီၤတဲဝဲဒၣ် မၤလၢဒီန့ၣ် တဲဝဲဒၣ် မၤလၢဒီန့ၣ် မ့မ့ၢ်ပိာ်ခွါန့ၣ် မၤလၢဒီန့ၣ်. တဘျီန့ၣ် ယိၤသထ့နၤကွ့ၢ်လီၤဒီလီၤနီၤ. ကွ့ၢ်လီၤဒီဒီး ကၠီထူၣ်ဂီၤန့ၣ်ဖီၣ်ထီၣ်ဒီလီၤနီၤ. တုၤမ့ၢ်လၢကၠီထူၣ်ဂီၤဖီၣ်ထီၣ်ဒီဒီး တဲဝဲဒၣ် ယိၤလၢကဆီကွၢ်ဟဲသီရၤနာ်က့ဒီး ဖီၣ်ထီၣ်ဒီဖးထီတဘ့ၣ်လီၤ ကျီခံဂၤလီၤနီၤ. ကျီ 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 ကျီန့ၣ်နီၤ တဲဝဲဒၣ်ယိၤသထ့အပျဲၢ်ဖိလၢအဟဲသီရၤန့ၣ် ကျီဝဲဒၣ်ကၠီထူၣ်ဂီၤန့ၣ်နီၤ လဲၤလိၣ်န့ၢ်ကၠီထူၣ်ဂီၤတနၢၤဘၣ်နီၤ. အဝဲကၠီထူၣ်ဂီၤန့ၣ် တဘၣ်နီတမံၤဘၣ်နီၤ. ဖဲန့ၣ်ကၠီထူၣ်ဂီၤန့ၣ် အဝဲသ့ၣ်ညါဝဲဒၣ်လၢ ယိၤတဂၤန့ၣ်န့ၣ် သးမ့ၢ်ကျီအခိၣ်သၣ်ဃံဒီးကနၢၤနီၤ. ကၠီထူၣ်ဂီၤန့ၣ် သ့ၣ်ညါဝဲယၤန့ၣ် တကးဒံးဘၣ်န့ၣ် ကၠီထူၣ်ဂီၤန့ၣ် သ့ၣ်ညါဝဲဒၣ်လၢ နၤအံၤန့ၣ် နတံၢ်လၢ်ပူၤဒီး ယမ့ၢ်ဖီၣ်နၤဒီးဒီး ကနၢၤနီၤ. ဖဲန့ၣ်ဆၢကတီၢ်န့ၣ် ကၠီထူၣ်ဂီၤ ဒ်သိးတဲဘၣ်ဝဲဒၣ် အဝဲတံဝၣ်ဘျီန့ၣ် တဲဝဲဒၣ် တဲန့ၢ်ယၤဝဲဒၣ် အဝဲပှၤတဂၤအံၤန့ၣ်နီၤ ယတအဲၣ်ဒိးမၤသံအီၤဘၣ် တဲဝဲဒၣ်. ယတအဲၣ်ဒိးမၤသံအီၤဘၣ် အဝဲနာ်က့ဟဲတူၢ်ငါသးလၢအဟံၣ်ဖိဃီဖိအဂီၢ်လီၤနီၤ. အဃိန့ၣ် ယတအဲၣ်ဒိးမၤသံအီၤဘၣ် တဲန့ၢ်ယၤထံၣ်နၤ. ဖဲန့ၣ်ကၠီထူၣ်ဂီၤန့ၣ် အဝဲ အပတၢၢ်တကဲးနီၤ. အဝဲဒ်သိးတဲဒီးအိၣ်ခိးအိၣ်ခိးနီၤ. ဘျီန့ၣ် ပှၢ် တံဝၣ်ဘျီန့ၣ် တဲန့ၢ်ဝဲဒၣ်တၢ်လၢကၠီထူၣ်ဂီၤအဂီၢ်န့ၣ် တဲဘျီန့ၣ်နီၤ ယိၤလၢအဟဲကျီဝဲဒၣ်ကၠီထူၣ်ဂီၤတဂၤနီၤ အဝဲန့ၣ်ဒီးဒ်သိးလၢအတဘူၣ်တၢ်လၢၤဘၣ်နီၤ အဝဲဒ်သိးပျံၤဝဲဒၣ်ကၠီထူၣ်ဂီၤနီၤ. အဝဲပျံၤဒၣ်ကၠီထူၣ်ဂီၤဘျီန့ၣ်ယါ ဒ်သိးအဝဲတဲနီၤ သးကျီဒုး သးကျီဝဲဒၣ် ကၠီထူၣ်ဂီၤန့ၣ် တနၢၤဘၣ်မး ယိၤဂၤန့ၣ် တဲဝဲဒၣ် သးသ့ၣ်ညါလၢ သးမ့ၢ်မၤတပှၢ်တၢၢ်အီၤန့ၣ်နီၤ အကမၤ အမၤသးတပှၢ်တၢၢ်န့ၣ် သးကသံမး အဃိန့ၣ် သးတအဲၣ်ဒိးကျီလၢအနၢၤဘၣ် သးတအဲၣ်ဒိး ဒ်သိးသးတအဲၣ်ဒိးဆဲးကျိးဒိၣ်ဒိၣ်မုၢ်မုၢ်လၢၤဘၣ်မး. ဖဲန့ၣ်ဘၣ်ဆၣ်နာ်က့နီၤ လၢယိၤသထ့အန့ၣ် တဲဝဲဒၣ်နီၤ ဟ့ နဟဲကဲဘၣ်ယခ့ယပှၤ နဟဲကဲဘၣ်ယပျဲၢ်ယၤအံၤန့ၣ်နီၤ နမူဒါအိၣ်လၢနကဘၣ်မၤန့ၣ် နကဘၣ်မၤလီၤ. ဖဲဘျီန့ၣ်ယါနီၤ လၢဘၣ်မၤဘၣ်မၤဒီး တဲဝဲဒၣ်ယိၤသထ့လၢအပျဲၢ်လၢအဟဲသီဝဲနီၤ ကဆီကွၢ်လၢ အပံအကျၢၤတဂၤအံၤနီၤ အဝဲန့ၣ်ယါဝဲဒၣ်ဒီးကၠီထူၣ်ဂီၤလီၤနီၤ. ကၠီထူၣ်ဂီၤန့ၣ် အကျီညါကၠီထူၣ်ဂီၤကလုာ်ကလုာ်နီၤ ကၠီထူၣ်ဂီၤန့ၣ် တဘၣ်နီတမံၤဘၣ် တဲဝဲဒၣ် ပှၤမၤဖျဲၣ်မမၤနာ်က့ ပှၤကျီခိၣ် ပှၤကျီခီၣ်ကၢလၢ် ပှၤကျီပှၤဆဲးအီၤသ့ၣ်တနၢၤဘၣ်နီၤ. ကၠီထူၣ်ဂီၤန့ၣ် တဲဝဲဒၣ် လၢတဲဝဲဒၣ်ကၠီထူၣ်ဂီၤကွၢ်လၢအကွဲးန့ၣ်နီၤ ကၠီထူၣ်ဂီၤဖီၣ်ဘျံးအီၤနၤဧၢ တဲဝဲဒၣ်ပှၤန့ၣ် ဖီၣ်ဘျံးဒၣ်ယိၤဧါနီၤ. ဖီၣ်ဘျံးဘၣ်ဘၣ်န့ၣ် ကၠီထူၣ်ဂီၤလၢကၠီထူၣ်ဂီၤဖီၣ်ဘျံးအဝဲ ကၠီထူၣ်ဂီၤကဂီၤဝဲဒၣ်တံၢ်လၢ်ပူၤဒီး ဒီဖးထီဆၢကတီၢ်န့ၣ်နီၤ ယိၤဧါန့ၣ်နီၤ ယိၤဧါန့ၣ် အဝဲဒၣ်ဒ်သိး တဲဘၣ်ဝဲဒၣ်ကၠီထူၣ်ဂီၤန့ၣ် ဒ်သိးအဝဲပာ်လီၤဝဲဒီတဘျီဃီနီၤ. ဖဲမန့ၣ် တံဝၣ်ဘျီတဲဝဲဒၣ် ဟၢ ဘၣ်လံဘၣ်လံ ယိၤဧါန့ၣ် ဟ့ၣ်စိနၤလံနီၤ. လၢယိၤဟ့ၣ်စိနၤလံတဘျီဃီန့ၣ်နီၤ ပှၢ် တဲဝဲတံဝၣ်ဘျီန့ၣ် သးခုတံၢ်နၤ န့ၢ်အါထီၣ်ကဆီသၢဒုဒီး ကစၢ်ကဆီသၢဒု ပျၢ်န့ၢ်အါထီၣ်ယိၤကဆီသၢဒုဒီး ကဲလံတဲဝဲဒၣ်. ပှၢ်ယိၤဝဲန့ၣ်နီၤ ယိၤသထ့န့ၣ် အဝဲဖုးဘၣ်ညီသးယံနီၤ တဘျီညါန့ၣ်. ဖဲမန့ၣ် ယိၤသထ့နီၤ အဝဲန့ၣ် တဲဝဲဒၣ်လၢအၢနီၤ သးကဘၣ်ဟ့ၣ်သုကျိၣ်စ့ဒု သးကဟ့ၣ်လီၤ တဲဝဲဒၣ်. ဘၣ်ဆၣ်လၢသးကစၢ်ကဆီသၢဒုဒု သးတဟ့ၣ်သုဘၣ် တဲဝဲဒၣ်. ဘၣ်ဆၣ်နာ်က့လၢနကဆီသၢဒုအပှ့ၤန့ၣ်နီၤ ပကဟ့ၣ်နၤ. ဘၣ်ဆၣ်နာ်က့လၢကဆီသၢဒုလၢယကဘၣ်ဟ့ၣ်နၤသၢဒုန့ၣ်နီၤ သၢဒုဒဲးဒုယတဟ့ၣ်နၤဘၣ် ဘၣ်ဆၣ်နာ်က့ယကဟ့ၣ်နၤခံဒုအပှ့ၤ တဲဝဲဒၣ်. ဖဲန့ၣ်ဘျီဒီး တံဝၣ်ဘျီန့ၣ် န့ၢ်ဘၣ်ဝဲဒၣ်ကဆီအပှ့ၤဒၣ်န့ၣ်နီၤ. မ့ၢ်တဲလၢကဆီဝဲခံဒုအပှ့ၤန့ၣ်နီၤ အဝဲန့ၣ်ဟ့ၣ်လီၤဝဲဒၣ်စ့ကဆီခံဒုန့ၣ်အပှ့ၤဆူကၠီထူၣ်ဂီၤအအိၣ်န့ၣ်လီၤ. ဒီးတံဝၣ်ဘျီန့ၣ် တဲဘၣ်ကၠီထူၣ်ဂီၤန့ၣ် တဲဝဲဒၣ် ခီဖျိလၢနၤလီၤနၤ မ့တမ့ၢ်ဘၣ်ဒီး ယကဆီသၢဒုအပှ့ၤဒုတန့ၢ်လၢၤဘၣ်. ဒီးတၢ်ဘျုးတၢ်ဖှိၣ်လီၤ တဲဝဲဒၣ်. ဒီးတကးဒံးဘၣ်န့ၣ်နီၤ တုၤမ့ၢ်လၢတံဝၣ်ဘျီန့ၣ် အဝဲန့ၣ် တုၤမ့ၢ်လၢအဝဲဟ့ၣ်လီၤဝဲဒၣ်စ့ဆူကၠီထူၣ်ဂီၤကဆီခံဒုအပှ့ၤဘျီန့ၣ်နီၤ ကၠီထူၣ်ဂီၤန့ၣ် အဝဲန့ၣ်ဟဲဃီၤဆူနီၢ်တဘံၣ်စ့အိၣ်န့ၣ် တဲဝဲဒၣ် ဒ့မုၣ်ဧၢ တဲဝဲဒၣ် နကက့ၤလၢနသဝီဧါ တဲဝဲဒၣ် နမ့ၢ်က့ၤလၢနသဝီန့ၣ် နက့ၤမ့ၢ်ဘၣ်န့ၣ် ယကလဲၤဆှၢနၤ တဲဝဲဒၣ်. ယကလဲၤဆှၢနၤဆူနသဝီ ယကလဲၤဆှၢနၤဒံးအတုၤလီၤ. မ့မ့ၢ်လၢ တချုးလၢယကလဲၤဆှၢနၤဒံးဘၣ်န့ၣ် ယကဆှၢဆိဝဲဒၣ် ယကဆှၢဆိဝဲဒၣ်ယသထ့ တဲဝဲဒၣ်. ယကဆှၢဆိယသထ့သ့ၣ်တဖၣ်တုၤလၢက့ၤလၢအတၢ်လီၢ်တၢ်ကျဲမ့ၢ်တုၤမ့ၢ်ဝံၤဘျီန့ၣ် ယကဟဲကဒါက့ၤဒီး ယကဟဲဆှၢက့ၤနၤ, လဲၤပိာ်အံၤခံဆူ တဲဝဲဒၣ်, အဝဲကညီကီၢ်လၢကီၢ်သူလ့ၤန့ၣ် တဲဝဲဒၣ်. ဖဲလီၤနီတဘ့ၣ်စ့န့ၣ်နီၤ အဝဲန့ၣ် အနၢ်ဟူဘၣ်ကီၢ်သူလ့ၤအမံၤလီၤနီၤ, ဘၣ်ဆၣ်သနာ်က့ အဝဲလဲၤတတုၤနီတဘျီဘၣ်နီၤ. အဝဲဒ်အမ့ၢ်ဝဲဒၣ်ကညီမုၣ်ဖိတဂၤအသိးန့ၣ်နီၤ အအဲၣ်ဒိးလဲၤဟးဘၣ်ဝဲတဘျီနီၤ. ဘျီန့ၣ် အတဲဝဲဒၣ် ကၠီထူၣ်ဂီၤန့ၣ် တဲဝဲဒၣ်သးကလဲၤပိာ်နခံ. ဖဲန့ၣ်ဘျီန့ၣ်ယၤ ယိၤသထ့ဂၤန့ၣ် ဖုးဘၣ်သးနီၤ. တမ့ၢ်လၢတၢ်မုၣ်ဂၤန့ၣ် ပိာ်လိာ်ဝဲဒၣ်ကၠီထူၣ်ဂီၤခံဂၤန့ၣ်နီၤ ယိၤသထ့ဂၤန့ၣ် ဖုးဘၣ်လိာ်သး. ပှၤယိၤသထ့ဒ်သိး ယိၤသထ့အပျဲၢ်ဖိပျဲၢ်လံၤဒိၣ်နာ်က့ ဖုးဘၣ်သးနီၤ. ယိၤသထ့အပျဲၢ်ဖိပျဲၢ်လံၤဒိၣ်န့ၣ် တဲဝဲဒၣ်, ပှၤတဂၤဒုး နမ့ၢ်မၤ, တမၤပှၤနီတမံၤဒီး မ့ၢ်မၤပှၤဒုး ပသံကၠီဝဲသု တဲဝဲဒၣ်. ပကျီသ့ၣ်တနုာ်, ပကျီသ့ၣ်ဖီၣ်ညါဒီကနၣ်ပၢပၢန့ၣ်နီၤ, ယူၢ်ထုးညါဒီကနၣ်ပှၢ် တဘၣ်နီတမံၤဒီး ယိၤသထ့ဂၤန့ၣ် ဖုးဘၣ်သးဖဲန့ၣ်နီၤ. တဘျီန့ၣ် ကၠီထူၣ်ဂီၤန့ၣ်ဒီး တံဝၢ်ဘျီဒီး အခ့အပှၤ ပှၤ 15 16 ဂၤဒီး နီတဘ့ၣ်စ့န့ၣ် ပိာ်ထီၣ်လိာ်သးခံလီၤ. ကၠီထူၣ်ဂီၤန့ၣ် က့ၤဆှၢဝဲဒၣ်သထ့တုၤလၢအအိၣ်ဆိးတၢ်လီၢ်န့ၣ်လီၤနီၤ. ကၠီထူၣ်ဂီၤတုၤမ့ၢ်လၢက့ၤဆှၢဝဲဒၣ်သထ့တံဝၢ်ဘျီ, အဝဲသ့ၣ်ခိၣ်တံဝၢ်ဘျီဖဲန့ၣ်ဝံၤလီၤန့ၣ် တံဝၢ်ဘျီနာ်က့ ဟ့ၣ်မၤစၢၤယ့ၣ်နီၤ တဲဝဲဒၣ်, တၢ်ဟ့ၣ်မၤစၢၤလၢစ့ယိၤန့ၣ် 150,000 ညါနီၤ. တဲဝဲဒၣ်ကၠီထူၣ်ဂီၤန့ၣ် န့ၢ်ဘၣ်စ့ 150,000, ဖဲန့ၣ်ကၠိန့ၣ် ကဆီတဒုမး 100,000 200,000 300,000 လၢသၢဆူၣ်ကတၢၢ်, တၢ်ဟ့ၣ်အီၤ 150,000 ညါနီၤ. အဝဲဒၣ်လၢ အဝဲသ့ၣ်ခိၣ်တံဝၢ်ဘျီန့ၣ် ဟ့ၣ်ဝဲဒၣ် အဝဲကၠီထူၣ်ဂီၤလၢစ့ 150,000 စ့ယိၤ 150,000 ညါနီၤ. ဖဲန့ၣ်န့ၣ် ကၠီထူၣ်ဂီၤန့ၣ် သးခုမးနီၤ. အဝဲန့ၣ်တဘျီန့ၣ်ဒီး ကၠီထူၣ်ဂီၤန့ၣ် အသ့ၣ်ခိၣ်န့ၣ် စံးဘျုးစံးဖှိၣ်အီၤနီၤ. ဘျီအသ့ၣ်ခိၣ်တဲအီၤ ပတူၢ်လိာ်မုာ်နၤထီဘိလီၤနီၤ. နမ့ၢ်လဲၤတပူၤဂ့ၤတပူၤဂ့ၤ နမ့ၢ်အဲၣ်ဒိးဟဲက့ၤမၤသကိးတၢ်ဒီးပှၤ နမ့ၢ်အဲၣ်ဒိးဟဲ လၢယတၢ်လီၢ်တၢ်ကျဲလၢယကဆီအကျါန့ၣ်နီၤ ယတူၢ်လိာ်မုာ်နၤထီဘိလီၤနီၤ. အသ့ၣ်ခိၣ်တဲအီၤလီၤဒီး မ့ၢ်ကၠီထူၣ်ဂီၤဒီးအဝဲန့ၣ်နီၤ အဝဲန့ၣ်က့ၤဆူအမိၢ်အပၢ်အိၣ်လီၤ. က့ၤဆူအမိၢ်အပၢ်လီၤန့ၣ် က့ၤဟ့ၣ်လီၤအမိၢ်အပၢ်ကျိၣ်စ့နီၤ. က့ၤဟ့ၣ်ဝဲဒၣ်ဒ်သိးလၢ အသ့ၣ်ခိၣ်တံဝၢ်ဘျီဟ့ၣ်အီၤ 150,000 န့ၣ်နီၤ. အဝဲဟ့ၣ်လီၤဆူအမိၢ်အပၢ်အိၣ် ဘျီန့ၣ် အပုၢ်ဝဲန့ၣ်သးခုဒိၣ်မးနီၤ. တၢ် 150,000 ခဲန့ၣ်ကၠိန့ၣ် တၢ်နပှ့ၤပနၢ်တဒုမးလၢ အပီၢ်လၢအမၢလီၤနီၤ. ဒ်သိးဆူၣ်ကတၢၢ် ပနၢ်ဖးတံၢ်ကျီၢ် ပနၢ်ဖးတံၢ်ဒ်သိး အကီၢ်ထီၣ်ပှဲၤကီၢ်ဘိနာ်က့သ့ၣ်နီၤ. ပနၢ်တဒုမးဆူၣ်ကတၢၢ် စ့ယိၤမး တမၢယဲၢ်ပီၢ် တမၢယဲၢ်ပီၢ်ဆူၣ်ကတၢၢ်လီၤနီၤ. တၢ်ဖဲန့ၣ်ကၠိန့ၣ် စ့လုၢ်ပှ့ၤဒိၣ်မးနီၤ. ဒီးမ့ၢ်ဘၣ်တဲန့ၣ် တုၤမ့ၢ်ဝဲဒၣ်လၢ တဲဝဲဒၣ်ကၠီထူၣ်ဂီၤန့ၣ် က့ၤတုၤလၢအမိၢ်ပၢ်အိၣ်ဘျီန့ၣ် အမိၢ်ပၢ်တဲအီၤဒီး ဖိခွါဒီး နဟဲက့ၤကွဲက့ၤဒီးမတၤတဂၤလဲၣ် တဲဝဲဒၣ်. တဲဝဲဒၣ် အယဟဲက့ၤကွဲဒီး ဒ့မုၣ်တဂၤန့ၣ် အဝဲအိၣ်လၢယိၤကီၢ်မး. တဲကၠီဝဲဒၣ်အမိၢ်ပၢ်လၢတၢ်ဂ့ၢ်တၢ်ကျိၤတဆီတဆီဘျီန့ၣ် နီတဘ့ၣ်စ့န့ၣ်နီၤ အဝဲလဲၤအိၣ်လၢပှၤကညီကီၢ်မုၢ်နီၤ. အဝဲလဲၤထံၣ်ဘၣ်ဒ်သိးလၢကညီကီၢ်လၢန့ၣ် နာ်က့ဒ်သိးလၢယိၤကီၢ်လၢအအိၣ်ဒုးအဒူသဝီယ့ၣ်လီၤနီၤ. ဘျီန့ၣ် အဝဲန့ၣ် ဒ်သိးလဲၤလုၢ်ထံလုၢ်နိထံခုၣ်နီၤ, ထံခုၣ်ညၣ်ရိၣ်တၢ်ဘၣ်အမုာ်နီၤ. အဝဲဘျီန့ၣ် အဝဲတဲဝဲဒၣ် ကၠီထူၣ်ဂီၤန့ၣ် တဲဝဲဒၣ်ကၠီ တဲဝဲဒၣ် ယကအိၣ်တ့ၢ်ဒီးနၤန့ၣ်ဧါ တဲဝဲဒၣ်. ကၠီထူၣ်ဂီၤဒီးတဲအီၤဒီး ဒ့မုၣ်ဒီး နအိၣ်တ့ၢ်ဒီးယၤမ့ၢ်လံ, ဒီးနကအိၣ်တ့ၢ်ဒီးယၤန့ၣ် နမိၢ်နပၢ်န့ၣ် ခဲကၢန့ၣ် နမိၢ်နပၢ်န့ၣ် တသ့ၣ်ညါနဂ့ၢ်နကျိၤလၢၤဘၣ်ဒီး ကလူၤဃုက့ၤနၤဒီး ကကဲတၢ်ကိၢ်တၢ်ဂီၤလၢနမိၢ်နပၢ်အဂီၢ်, ပကလဲၤဆိ ကၠီကလဲၤဆိ ကၠီကလဲၤဆိဆူ နအိၣ်တၢ်လီၢ်မ့ၢ်ဝံၤမး, နမ့ၢ်ဘၣ်သူၣ်ဘၣ်သး နကၠီတပှၢ်ကတၢၢ်လၢ တပှၢ်ကတၢၢ်န့ၣ်မး ပမ့ၢ်ဘၣ်တ့သးဖျီသးန့ၣ် ပကတ့သးဖျီသး တဲဝဲဒၣ်. ဖဲန့ၣ်ဘျီနီၤ တဲဝဲလၢ ကၠီထူၣ်ဂီၤန့ၣ်နီၤ ဘျီန့ၣ် အဝဲတဘျီန့ၣ် အဝဲလဲၤဝဲဒၣ်ဆူနီၢ်တဘ့ၣ်စ့အိၣ်တၢ်လီၢ်နီၤ. လဲၤတၢ်လၢနီၢ်တဘ့ၣ်စ့န့ၣ် အဝဲန့ၣ် ဟးတၢ်လီၢ်တၢ်ကျဲဒၣ် အဝဲတဲယိၤသ့ၣ်ဘၣ်နီၤ ဟးထီၣ်ဟးလီၤသ့ၣ် ဒ်သိးသ့ၣ်ညါကျဲသ့ၣ်ညါကပိၤယ့ၣ်နီၤ ဘျီဒီးဒ်သိး ဃုသ့ၣ်ညါစးပှၤကူပှၤကညီလီၤဒီး အဝဲန့ၣ် လ့ထီၣ်လ့လိၤ လဲၤထီၣ်လ့လိၤန့ၣ်က့ၤဝဲဖျိနီၤ. တဲဝဲနီၢ်တဘ့ၣ်စ့န့ၣ် အဝဲက့ၤလၢကျဲဆၢကတီၢ်ဒီး တဲဝဲ ကၠီထူၣ်ဂီၤန့ၣ် ကၠီထူၣ်ဂီၤန့ၣ် ကၠီစ့ကဆီခံဒုပှ့ၤညါနီၤ လၢအလိၤန့ၣ် အဝဲန့ၣ်ဒ်သိး အကၠီကဆီခံဒုပှ့ၤစ့န့ၣ်နီၤ ကဆီခံဒုပှ့ၤညါ အိၣ်တဘျုးကလးညါနီၤ ဆိကမိၣ် တဘျီန့ၣ် အဝဲန့ၣ်လဲၤလီၤနီၤ လဲၤပိာ်ဝဲဒၣ်နီၢ်တဘ့ၣ်စ့ခံန့ၣ်လဲၤလီၤ. ဒီးလဲၤမ့ၢ်ဘၣ်တဲန့ၣ် အဝဲလဲၤတုၤနီၤ လဲၤတုၤလၢနီၢ်တဘ့ၣ်စ့အိၣ်တၢ်လီၢ်ဝံၤဘျီန့ၣ် တဲဝဲဒၣ်နီၢ်တဘ့ၣ်စ့န့ၣ် က့ၤတဲက့ၤဝဲဒၣ်အမိၢ်အပၢ်လၢ ဟဲထံၣ်ဘၣ်ဝဲဒၣ် ကၠီထူၣ်ဂီၤန့ၣ် ကၠါန့ၣ်ကၠါန့ၣ် လီၤတၢ်မၤပူၤဖျဲးအီၤ ကၠါန့ၣ်ကၠါန့ၣ် ဒ်သိး ယိၤသထ့သ့ၣ် ဒ်သိးကဖီၣ်ဆူၣ်မၤတရီတပါအီၤန့ၣ် ယိၤသထ့သ့ၣ် တဖီၣ်ဆူၣ်မၤတရီတပါဘၣ်အီၤလၢၤဘၣ်. အဝဲအိၣ်မူဘၣ်က့ၤဒ်သိးကၠါန့ၣ် ဒ်သိးအိၣ်မူအိၣ်ခုၣ်ဘၣ်ဒ်သိး ခီဖျိလၢကၠီထူၣ်ဂီၤတဂၤမၤပူၤမၤဖျဲးအဃိန့ၣ်နီၤ. ဖဲန့ၣ်နီၢ်တဘ့ၣ်စ့န့ၣ် က့ၤတဲက့ၤအမိၢ်ပၢ်တၢ်ကၠါန့ၣ်ဝံၤဘျီန့ၣ်နီၤ နီၢ်တဘ့ၣ်စ့အမိၢ်အပၢ်နာ်က့ဒီးကဲပှၤကညီလီၤနီၤ. အီၣ်မ့ၤဝါထံဆှံတဲပှၤကူပှၤကညီကူကၤပှၤကညီကူကၤလီၤနီၤ သူၣ်ခုသးခုညါ တဲဝဲဒၣ်. ဖဲန့ၣ်နီၢ်တဘ့ၣ်စ့အမိၢ်အပၢ်န့ၣ် တဲဝဲဒၣ် ဖိမုၣ် မ့မ့ၢ်ပှၤကညီကၠါန့ၣ် မ့ၢ်မၤပူၤမၤဖျဲးနၤ ပှၤသူၣ်ဂ့ၤသးဝါယါန့ၣ်ဒုး နမ့ၢ်အဲၣ်အီၤဒုး နတဆိဘၣ် တဲဝဲဒၣ် နမ့ၢ်အဲၣ်အီၤန့ၣ် အဲၣ်အီၤ, နမ့ၢ်လဲၤအိၣ်ဘၣ်ဒီးအီၤဒၣ် နမ့ၢ်လဲၤအိၣ်ဒီးလၢ ကညီကီၢ်လၢကီၢ်သူလ့ၤဒၣ်လဲာ်န့ၣ် နလဲၤအိၣ်သ့ တဲဝဲဒၣ်. နမ့ၢ်တအဲၣ်ဒိးလၢနလဲၤအိၣ်ဘၣ်ဒီး နမၢအိၣ်ဒီးနၤဖဲန့ၣ်, ဒီးမ့ၢ်ဘၣ်တဲလၢလီၢ်ခံလၢအဖုၣ်ဘျီန့ၣ်နီၤ, ကၠီထူၣ်ဂီၤန့ၣ် အဝဲအဲၣ်လီၤက့ၤအသးဒီးနီတဘံၣ်စ့န့ၣ်လီၤနီၤ. တုၤမ့ၢ်လၢအအဲၣ်လီၤက့ၤသးဘျီန့ၣ် ကၠီထူၣ်ဂီၤန့ၣ် အဝဲန့ၣ် ဟဲက့ၤအိၣ်လၢ အအိၣ်တၢ်ဆိးတၢ်လီၢ်တဘျီဘျီ, ဒီးလဲၤအိၣ်ဝဲဒၣ်လၢ တဲဝဲဒၣ်နီတဘံၣ်စ့အိၣ်ဆိးတၢ်လီၢ်တဘျီဘျီနီၤ လ့ၣ်ထီၣ်လ့ၣ်လိၤဝဲဒၣ်န့ၣ်လီၤ. ဒီးတကးဘၣ်တုၤမ့ၢ်လၢအဝဲသ့ၣ်ထီၣ်ဖိထီၣ်လံၤဘျီန့ၣ်ယါနီၤ ဘၣ်တဘျီန့ၣ် ကၠီထူၣ်ဂီၤန့ၣ်နီၤ, အဝဲလဲၤအိၣ်လဲၤဆိးဖဲန့ၣ်န့ၣ် ပှၤကွၢ်တမုာ်ဘၣ်အိၣ်တဂၤဒံးတဲဝဲဒၣ်. ပှၤကွၢ်တမုာ်ဘၣ်န့ၣ် ပှၤကွၢ်တမုာ်ဘၣ်တဂၤန့ၣ် အကဲဝဲဒၣ်ပှၤကညီလီၤနီၤ. ပှၤကွၢ်တမုာ်ဘၣ်တဂၤန့ၣ် တၢ်ဒ်သိး ဘၣ်တနံၤန့ၣ်နီၤ, အဝဲန့ၣ် ကၠီထူၣ်ဂီၤန့ၣ် အဝဲန့ၣ် လဲၤလုၢ်ထံလဲၤဒၢၣ်အီထံနီၤ. လဲၤဒၢၣ်အီထံလီၤပှၤတဂၤန့ၣ် အဝဲဟဲက့ၤထီၣ်လၢကျဲန့ၣ် ပှၤကညီလီၤနီၤ ကွၢ်တမုာ်ဘၣ်နီၤ. ကွၢ်တမုာ်ဘၣ်ဒ်လဲၣ်န့ၣ် တဲဝဲဒၣ်အဝဲဒၣ်န့ၣ်နီၤ မ့ၢ်ဝဲဒၣ်နီတဘံၣ်စ့အတၢ်အဲၣ်တီလီၢ်လံၤနီၤ. ခီဖျိလၢနီတဘံၣ်စ့တအဲၣ်အီၤလၢၤဘၣ်အဃိန့ၣ်နီၤ အဝဲန့ၣ် ဒ်သိးကွၢ်ဝဲဒၣ်ကၠီထူၣ်ဂီၤတန့ၢ်ဘၣ်နၤဧၢ, အဲၣ်ဒိးစးဝဲဒီးကၠီထူၣ်ဂီၤနၤ. တဲဝဲကၠီထူၣ်ဂီၤဘၣ်တဟါခီန့ၣ် အဝဲလဲၤဒၢၣ်အီထံနီၤ, လဲၤဝံအီထံ ဟဲက့ၤဒၢၣ်အီထံဒီး ဟဲက့ၤလၢကျဲန့ၣ် တဲဝဲဒၣ် တဂၤဃီဝဲနီတဘံၣ်စ့အတၢ်အဲၣ်တီလီၢ်လံၤဒီးနီၤ, ဟဲဒီးတဲဝဲဒၣ်ဒီးဃဲၤမၤကူးတဘ့ၣ်နၤ, ဟဲဒီးဃဲၤဖးဒိၣ်တဘ့ၣ် ကျီဝဲဒၣ်ကၠီထူၣ်ဂီၤဒီး အဝဲကၠီထူၣ်ဂီၤအခီၣ်ဒ့ဒီးဃဲၤန့ၣ် ကျီ စုဒ့ခီၣ်ဒ့ကျီဝဲန့ၣ်, ကၠီထူၣ်ဂီၤထံတၢၢ်န့ၣ် တဲလီၤတဲာ်ကွံာ်, ကၠီထူၣ်ဂီၤထံတၢၢ်ပျံၤနၤထီၣ်တဲာ်နီၤ. တဘျီန့ၣ်န့ၣ် ပှၢ်တဲဝဲနီတဘံၣ်စ့ထံၣ်ချုးနၤဧၢ, နီတဘံၣ်စ့ကိးဃါထီၣ်ညါတၢ်န့ၣ် တဲဝဲဒၣ်, နမၤတၢ်ယါန့ၣ်ဘၣ်လဲၣ် မၤယါန့ၣ်တဂ့ၤ တဲဝဲဒၣ်. ဖဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်လီၤညါတၢ်ပှီၤပှီၤနီၤ, ပှၤဃါတံၢ်ဝဲဒၣ်နီတဘံၣ်စ့အတၢ်အဲၣ်တီလီၢ်လံၤန့ၣ် ပှၤတဲအီၤ နဟးမၤပှၤကူပှၤကညီန့ၣ်ဒ်လဲၣ်, ပှၤဖျီပှၤသးဝံၤဖဲမဟါန့ၣ် နကျီပှၤကညီဒီးဃဲၤတဒီန့ၣ် ပှၤကသံမီၢ်. ဖဲလီၤကၠီထူၣ်ဂီၤတဲဝဲဒၣ် တဘၣ်နီတမံၤဘၣ် တဲဝဲဒၣ် ကျီဒၣ်ဝဲ, တၢ်တသ့ၣ်ညါဘၣ်ဒီးယဂ့ၢ်ဘၣ်မး တဲဝဲဒၣ်. မ့ၢ်သ့ၣ်ညါဘၣ်ယဂ့ၢ်န့ၣ် တမ့ၢ်လၢကကျီယၤဘၣ် တဲဝဲဒၣ် ကျီယၤတဘူၣ်ဘၣ်ယဲ. ဝ့ၢ်ဖဲန့ၣ်နီၤ ပှၤသဝီဖဲန့ၣ်ဒီတဖျၢၣ်န့ၣ်နီၤ, ပှၤကၠီၣ်ထံလၢကၠီနၤ, ပှၤထံၣ်ဝဲဒၣ်လၢတဲဝဲနီတဘံၣ်စ့တၢ်အဲၣ်တီလီၢ်လံၤဒီးန့ၣ် ကျီဝဲဒၣ်ကၠီထူၣ်ဂီၤဒီးဃဲၤန့ၣ်နီၤ ဖူဖူလီၤနီၤ. ထံတၢၢ်န့ၣ် ထံတၢၢ်န့ၣ်နီၤ သဲၣ်ဖး ထံတၢၢ်ပျံၤန့ၣ်ထီၣ်တဲာ်, ကျီဝဲဒၣ်ကၠီထူၣ်ဂီၤဆ့ကၤန့ၣ်နီၤ ညါနီၤ. ဘၣ်ဆၣ်ကၠီထူၣ်ဂီၤန့ၣ် အမိၢ်ပှၢ်န့ၣ် တနုာ်နီတစဲးဘၣ်. စးထီၣ်ဖဲန့ၣ်ဝံၤဘျီန့ၣ် တဲဝဲဒၣ်နီတဘံၣ်စ့အမိၢ်အပၢ်န့ၣ်နီၤ ဟဲလီၤဃါထုးဒၣ်တပှၢ်တၢၢ်န့ၣ် ဒီးနီတဘံၣ်စ့ဝၢ်လီၤဃါဒၣ်န့ၣ် သဝီသးပှၢ်ဟဲလီၤသွါနီၤ. တမ့ၢ်လၢသဝီသးပှၢ်ဟဲလီၤသွါလီၤ သဝီသးပှၢ်တဲ ဟ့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 , နမၤန့ၣ်သ့ဝဲလဲၣ် တဲဝဲဒၣ်, နကျီပှၤညီဒီးဃဲၤန့ၣ် ပှၤမ့ၢ်ကျီကၢ်န့ၣ် နမ့ၢ်သံနာ်က့သ့ၣ်န့ၣ် တမ့ၢ်လၢကၠီထူၣ်ဂီၤတၢ်ကမၣ်ဘၣ် ကဲနတၢ်ကမၣ်လီၤ ဘၣ်မနုၤအဃိလဲၣ် နလဲၤကျီဒီးဃဲၤနီၤ. ဖဲန့ၣ်ကၠီထူၣ်ဂီၤတဲဝဲဒၣ် ယပျၢ်တၢ်ကမၣ်ကဲလီၤ, ယပျၢ်တၢ်ကမၣ်ကဲလီၤမး အဝဲတသ့ၣ်ညါဘၣ်လၢယဂ့ၢ်ယကျိၤဒံးဘၣ်အဃိန့ၣ်န့ၣ် ယပျၢ်တၢ်ကမၣ်ကဲလီၤနီၤ. စးထီၣ်ဖဲန့ၣ်လီၤန့ၣ် နီတဘံၣ်စ့န့ၣ် အဝဲန့ၣ်တဲစၢၤဘၣ်ဃးဝဲဒၣ်ပှၤဒူဖိသဝီဖိအဂ့ၢ်လၢ ဒူဖိသဝီဖိလၢကၠီထူၣ် အဝၤကၠီထူၣ်ဂီၤအဂ့ၢ်န့ၣ် တဲဒ်ဂီၤပှၤဒူဖိသဝီဖိဖုးဒီးသဝီတဲဝဲဒၣ်. ဖဲန့ၣ်မးန့ၣ်နီၤ ကၠီထူၣ်ဂီၤန့ၣ် အဝဲအိၣ်ဖဲယိၤကီၢ်ဖဲန့ၣ် တမုာ်လၢၤဘၣ်လီၤန့ၣ် အဝဲန့ၣ်ကွဲးဒီးနီတဘံၣ်စ့န့ၣ်နီၤ. တဲဘၣ် အတဲဘၣ်အမါန့ၣ် ဟဲက့ၤအိၣ်လၢကညီ လၢကညီကီၢ်တဲဝဲဒၣ်. ဒီးမုၢ်တနံၤဒုး ယမ့ၢ်အဲၣ်ဒိးဟဲအိၣ်က့ၤဒီးနၤ ယမ့ၢ်အဲၣ်ဒိးဟဲက့ၤအိၣ်ဒီးနၤသ့ၣ် ယဟဲက့ၤအိၣ်ဒီးနၤသ့လီၤတဲဝဲဒၣ်. ခံဂၤန့ၣ်အိၣ်ဆီတလဲအိၣ်လီၢ်နီၤ အိၣ်လၢကညီကီၢ်တဘျီ ယိၤကီၢ်တဘျီ ဘၣ်ဆၣ်နာ်က့လၢလီၢ်ခံဘျီန့ၣ်နီၤ ကၠီထူၣ်ဂီၤန့ၣ် အဝဲန့ၣ်သ့ၣ်နီၣ်ဘၣ်လၢ အသရၣ်ဖးဒိၣ်လၢ အသရၣ်ဖးဒိၣ်လၢတၢ်ဆဲးနီၣ်ကသံၣ်တဂၤန့ၣ်နီၤ. အသ့ၣ်နီၣ်ဘၣ်ဝဲလီၤဒီး အဝဲလဲၤဟးအိၣ်ကိးဝဲနီၤ. လဲၤဟးအိၣ်ကိးဝဲနာ်က့တဲဝဲစဲၤခံလံနီၤ. ဖုဖးဒိၣ်တဂၤန့ၣ်သံလံနီၤ တဘျီယါန့ၣ်. ဒီးတုၤမ့ၢ်လၢအဝဲလဲၤဟးအိၣ်ကိးဖုဖးဒိၣ်တဂၤန့ၣ် တုၤမ့ၢ်လၢဖုဖးဒိၣ်တဂၤန့ၣ် တအိၣ်လၢၤဘၣ်ဘျီန့ၣ် အဝဲန့ၣ်ဟဲက့ၤဟးအိၣ်ကိးဝဲဒၣ်တံၤကစဲန့ၣ်နီၤ. ဟဲက့ၤမံအိၣ်ကိးတံၤကစဲ တကးဒံးဘၣ်လီၤန့ၣ် တံၤကစဲန့ၣ်ထံၣ်ဒီးလၢသူၣ်ခုသးခုတဘျီန့ၣ်. လၢလီၢ်ခံနီၤ မ့ၢ်ဘၣ်တဲလၢ အဝဲကၠီထူၣ်ဂီၤန့ၣ်နီၤ အဝဲထီၣ်ဖိန့ၢ်မါ အထီၣ်ဖိဝဲဒၣ်အဖိန့ၣ်သၢဂၤနီၤ. အဖိန့ၣ်အိၣ်သၢဂၤ အဖိမုၣ်ခံဂၤဒီးအဖိခွါတဂၤနီၤ. ဒီးလၢလီၢ်ခံဘျီန့ၣ် အဝဲန့ၣ် အဟဲက့ၤအိၣ်ဝဲဒီးအမါလၢယိၤကီၢ်တကပၤလီၤနီၤ. ဒီးမ့ၢ်ဘၣ်တဲလၢကၠီထူၣ်ဂီၤအဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲလီၤ. ဘၣ်ဃးလၢအဂ့ၢ်အကျိၤလၢအဂၤန့ၣ်နီၤ တအိၣ်ဒ်သိးလၢအဂ့ၢ်အကျိၤထီထီၣ်ဒ်တအိၣ်လၢၤဘၣ်နီၤ အဂ့ၢ်အကျိၤကတၢၢ်ဝဲဒၣ်ဖဲလီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါဒၣ်သုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.